ကဲ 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 ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပၠး တမူတကိးမုၢ်ဂၤဖါတံၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖျၢၣ်န့ၣ် ကိးဝဲဒၣ်လၢနတဲ ဖိၣ်ဃဲတၢ်ဂီၤနီၤ, ဖိၣ်ဃဲတၢ်ဂီၤဒီးအဖံမုၣ်ကမဲ, ဒီးမ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤနီၤ ကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ, တမူတကိး မုၢ်ဂၤဖါတံၢ် ဖံဖံဖုဖု လၢဟဲဒိကနၣ်စၢၤပတၢ်လၢပျၢၤသ့ၣ်တဖၣ် ပဆိကမိၣ်န့ၣ်နီၤ ပတမၤယံာ် ပတမၤနီၣ်ပသးလၢၤဘၣ် ဒီးပကလဲၤညီနတဲ ဖိၣ်ဃဲတၢ်ဂီၤဒီးအဖံမုၣ်ကမဲအဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, သဝီန့ၣ်အိၣ်ဝဲဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးနတဲပှၤဒီဖံလံၤခံဂၤယဲနီၤ, တၢ်တဲဝဲဒၣ်လၢအလံၤခွါတဂၤနီၤ ဖဲန့ၣ်ဆၢကတီၢ်န့ၣ်ဒုး ကအိၣ်ဖဲနတဲ 2 နံၣ် 3 နံၣ်ဧါန့ၣ်နီၤ, အမိၢ်အပၢ်နီၤ သံသဒၣ်ကွံာ်အီၤလၢနတဲအနီၢ်ဆံးခါလံနီၤ, အဖံန့ၣ်ဘၣ်ကွၢ်ဒိၣ်ထီၣ်က့ၤဝဲအီၤန့ၣ်နီၤ, တၢ်လၢနတဲဖိၣ်ဃဲဒၣ်န့ၣ်နီၤ, ဖိၣ်ဃဲဒၣ်န့ၣ် ကိးန့ၢ်ဒၣ်မံၤလၢနတဲ ဖိၣ်ဃဲတၢ်ဂီၤနီၤ, ဖိၣ်ဃဲတၢ်ဂီၤ, အဖံန့ၣ်ဒုး ပှၤဘၣ်လုၢ်ဝဲဒၣ်နတဲ အလံၤခွါဖိၣ်ဃဲဖိတဂၤနီၤ, နတဲတနံၣ်ဘၣ်တနံၣ်နီၤ, တလါဘၣ်တလါ, အနံၣ်ယံာ်အလါအဝဲန့ၣ် ဒ်သိးလၢနတဲဖိၣ်ဃဲတၢ်ဂီၤန့ၣ်နီၤ, အသးနံၣ်ဒုးဘၣ်ဒီးကအိၣ်ညီလၢနတဲ 14 ဧါ 15 ဧါလံနီၤ, ဖဲအသးနံၣ်အိၣ် 14 15 ဆၢကတီၢ်န့ၣ်နီၤ, ဘၣ်ဖဲလၢနတဲဝဲဟးတူၢ်ငါသ့နီၤ, ဟးဖံးဟးမၤသ့လံနီၤ, ဘၣ်တနံၤန့ၣ် ဝဲတဲဝဲဒၣ်အဖံန့ၣ် ဖံဧၢနီၤ, တမ့ၢ်ဘၣ်တဲဝဲ, ယအိၣ်ယၤဒီးနီၤ တၢ်ကၢၣ်တၢ်ကျူယသးဒိၣ်မး တဲဝဲ, အအံၤဒီးဆိကမိၣ်သးလၢနီၤ ယကလဲၤဃုဘူးတူၢ်ငါတဲဝဲ, ယကလဲၤဖံးလဲၤမၤဝဲတၢ်ဒ်လဲၣ်နီၤ, ဒီးဖံစံးအီၤဒီး နကလဲၤမၤတၢ်ဖဲလဲၣ်နၤလံၤဖိၣ်ဃဲ ဒီးသ့ၣ်ညါနီၤ ယကလဲၤစံးပၠးဝဲဒ်သိးလၢ ဒူပူၤသဝီပူၤဒ်နီၤ, ပှၤလိၣ်ဘၣ်ဒ်သိး ပှၤဖံးဒၣ်ပှၤမၤတၢ်မ့ၢ်အိၣ်ဒီးခဲမုၢ်ဆ့ၣ်ဒီးနီၤ ယကလဲၤဖံးယကလဲၤမၤနီၤ, ဒ်သိးလၢနတဲဖိၣ်ဃဲတၢ်ဂီၤန့ၣ်နီၤ ဝဲစံၣ်လီၤဝဲဒၣ်န့ၣ်, ဝဲစံၣ်လီၤဝဲ, ဝဲစံၣ်လီၤဝဲဒၣ်ဒီး ဝဲလဲၤဝဲဒ်သိးလၢနတဲဒူပူၤသဝီပူၤန့ၣ်နီၤ, ဝဲလဲၤဝဲဒၣ်ဒ်သိးလၢဒူပူၤသဝီပူၤန့ၣ်ဒီး ပှၤနီၤ, အဝဲလဲၤစံးဝဲဒၣ်ဒ်သိးလၢမုၢ်ဂၤဖါတံၢ်ဧါန့ၣ်နီၤ, တမ့ၢ်ဘၣ် တဲဝဲမုၢ်ဂၤဖါတံၢ်တဲဝဲ, နအိၣ်ယၤဒီးတဲဝဲ နတၢ်ဖံးတၢ်မၤအိၣ်ယၤနီၤ, ယဲဒၣ်ဒုးယအိၣ်ဒီးယဖံနီၤ, လၢတဲဝဲ ယနီၢ်ဆံးဆံးခါလံနီၤ, ဒီးယဖံဒုးလုၢ်ဒိၣ်ထီၣ်ယၤ တုၤလၢယဒိၣ်ထီၣ်ဒီးခါကန့ၣ်ဒုးတဲဝဲ ယကလဲၤဖံး ယကလဲၤဖံး ယကလဲၤမၤနီၤ, ယကလဲၤဃုဘူးတူၢ်ငါယဲနီၤ, မ့ၢ်ဒ်သိးလၢနဒၣ်တဂၤဒီး မ့ၢ်လိၣ်ဘၣ်ပျဲၢ် လိၣ်ဘၣ်ဘီၣ်ယၤနီၤ, ဒ်သိးလၢမုၢ်ဂၤတဂၤန့ၣ် တၢ်တဲအီၤဒီး လိၣ်ဘၣ်မၢတဲဝဲ ဖိဒိၣ်ဖိၣ်ဃဲဒီး နမ့ၢ်လဲၤတလဲၤယၤ ခဲမုၢ်ဆ့ၣ်ဒီးလဲၤဒီးနီၤ, ဒ်သိးလၢနတဲဖိၣ်ဃဲတၢ်ဂီၤန့ၣ်နီၤ ဝဲလဲၤစံးမုၢ်ဂၤဝဲဒီးဝဲဟးက့ၤလီၤ. အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢအဒၢးန့ၣ်နီၤ, ဟးက့ၤတုၤလၢအဒၢးဒီးအဖံစံးအီၤဒီး တမ့ၢ်ဘၣ်တဲဝဲ အအံၤဒုးတဲဝဲလံၤဖိၣ်ဃဲ, နလဲၤလီၤလၢဒူပူၤသဝီပူၤဒီး နလဲၤဃုတၢ်ဖံးတၢ်မၤန့ၣ်ဘၣ်ယၤ ဒီးတဲဝဲဖံဧၢ, ဒီးတၢ်လဲၤစံးဒ်သိးလၢမုၢ်ဂၤတဂၤဒုး တၢ်လိၣ်ဘၣ်မၢအပျဲၢ်အဘီၣ် ဒုးအလိၣ်ဘၣ်ဝဲဒၣ်မၢတဂၤခံဂၤယဲမၢ, ဒီးခါကန့ၣ်ဒုးခဲမုၢ်ဆ့ၣ်န့ၣ်တဲဝဲ, မၢမၢယလဲၤဖံးလဲၤမၤတၢ်ဒီးမၢနီၤ, ဒ်သိးလၢတဲမုၢ်ဆ့ၣ်ထီၣ်ဒီးတဂီၤနီၤ, ဖိၣ်ဃဲတၢ်ဂီၤန့ၣ် အဖံန့ၣ်ဂဲၤဆၢထၢၣ် ဖီန့ၢ်အီၤမ့ၤဖိထံဖိန့ၣ် တၢ်အီၣ်တၢ်အီတမံၤလၢၤလံ. အဖံဖီန့ၢ်အီၤမံၤလၢာ်တထံၣ်ညါန့ၣ်နီၤ ပှၤဝဲအီၣ်မ့ၤအီထံဝံၤ, အီၣ်မ့ၤအီထံဝံၤဒီး ဝဲဘိၣ်ထီၣ်ဝဲဒၣ်တၢ်ဘူၣ်တၢ်စၢၤန့ၣ် ဘိၣ်ထီၣ်တၢ်ဘူၣ်တၢ်စၢၤဝံၤတထံၣ်ညါန့ၣ်နီၤ ဝဲလဲၤဝဲဒၣ်နီၤ ဝဲလဲၤလဲၤဒ်သိးလၢနတဲမုၢ်ဂၤတဂၤအိၣ်န့ၣ် ဝဲလဲၤတုၤဝဲန့ၣ်နီၤ မုၢ်ဂၤန့ၣ်ဒီးလဲၤဂုာ်ဝဲလၢအခုးလၢအသံန့ၣ်နီၤ လဲၤဖံးလဲၤမၤန့ၣ်နီၤ ပှၤကူပှၤကညီဒုးလဲၤညီဒီဒူၣ်ဒီထၢယဲနီၤ ပၢ်ဒီးမုၣ်ကနီၤဖိသၣ်ခွါဒီးအိၣ်ညီနတဲလၢလွံၢ်ဂၤယဲၢ်ဂၤ ဂၤလၢ 10 ယဲနီၤ ဖိၣ်ဃဲန့ၣ်နီၤ အဝဲဖံးဝဲမၤတၢ်ဖဲန့ၣ်နီၤ အဝဲဖံးဝဲမၤတၢ်ဒီး ဝဲတဲဒၣ်ဒ်သိးတမူတကိးမ့ၢ်ဂ့ၤနီၤ ဒ်သိးမုၣ်ခိၣ်မုၣ်ကနီၤမ့ၢ်ဂ့ၤ ပှၤကွၢ်တလီၤနီၤ ပှၤတတဲဒၣ်ဒီးဘၣ် တၢ်လၢဖိၣ်ဃဲဒၣ်န့ၣ် ဒီးဖိၣ်ဃဲဒုးဆိကမိၣ်ထီၣ်ဝဲဒၣ်လၢအသးပူၤဒုးကလဲၣ်နၤ ပှၤတဒူၣ်ဒီးယတဲဒၣ်ဒီးတတဲဒၣ်ဒီးယၤနီတဂၤနီၤ ပှၤနီၤ ဖိၣ်ဃဲဒုးနီၤ ဆးလီၤအသးတဘၣ်ဘၣ်နီၤ ဖဲန့ၣ်ဆၢကတီၢ်ဒီးဝဲစိလီၤခိၣ်ဒီးဝဲမၤနီၤ ဝဲမၤမၤတုၤလၢမုၢ်ဘၣ်တထံၣ်ညါနီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးတုၤဝဲဒၣ်လၢအဖံအိၣ်န့ၣ် ဟးက့ၤတုၤလၢအဖံအိၣ်န့ၣ်ဒီး ပှၤဝဲမဲာ်တမုာ်ဝဲနၢ်တမုာ်ဘၣ်နီၤ ဝဲဆိကမိၣ်ဒၣ်လၢအသးပူၤဒုးကလဲၣ်နီၤ ပကဲထီၣ်ပှၤကညီဖိဒ်သိးသိးဒီး ဝဲဒၣ်ဒီးပကဲထီၣ်လၢဖိၣ်ဃဲဆၢခိၣ်ဒီးနီၤ ပှၤကွၢ်တလီၤဒံးပှၤဒံး ပတဲဒၣ်ဒီးပှၤညီဒီးပှၤတတဲဒၣ်ဒီးပှၤနီၤ ကစၢ်ဒုးဆိကမိၣ်လီၤသးတဘၣ်ဘၣ်နီၤ ဝဲစံးဝဲဒၣ်ဖံန့ၣ် ဖံဧၢ ဒီးကလဲၣ်တဲဝဲ ပကဲထီၣ်ပှၤကညီဖိဒ်သိးသိးဒီးတဲဝဲ, ယလဲၤဖံးယလဲၤမၤလၢတဲဝဲဖဲမုၢ်ဆါန့ၣ်, ယတဲဒၣ်ဒီးတမူတကိးမ့ၢ်ဂ့ၤနီၤ, ဒီးမူခိၣ်မုၣ်ကနီၤမ့ၢ်ဂ့ၤတဲဝဲ, ပှၤတဒူၣ်န့ၣ်ဒီးဝဲကွၢ်လီၤဆီယၤနီၤ, ဝဲတအဲၣ်ယၤဝဲတကွံယၤဘၣ်နီၤ, ပှၤနီၤ ယၤဒုးနီၤ ယဆိကမိၣ်လိာ်သးတဘၣ်ဘၣ် တဲဝဲဖံဧၢ, အအံၤဒီးတဲဝဲ ပှၤတၢ်လၢပကဲထီၣ်ပှၤကညီန့ၣ်ဒီး ပကဲထီၣ်လၢပှၤနီၢ်ဖှီၣ်ပှၤနီၢ်ယာ်န့ၣ် ဘၣ်မနုၤဃိလၢပဘၣ်ကွၢ်တလီၤပှၤတဘၢဘၢညါလဲၣ် တဲဝဲဖံ, အဖံတဲအီၤတလိၣ်ဘၣ်, တၢ်လၢပကဲထီၣ်ပှၤကညီန့ၣ် ဒူလၢာ်ခိၣ်ဒီတဘ့ၣ်န့ၣ် ပှၤကူပှၤကညီန့ၣ်အိၣ်ဒီဒူၣ်ဒီထၢ, အိၣ်ဒီးကအဲၣ်နၤအိၣ်နီၤ, ကကွံနၤအိၣ်ဒီးတနီၤနီၤန့ၣ် ကသးဟ့နၤအိၣ်နီၤ, အဖံတဲအီၤန့ၣ် အတလိၣ်နီတမံၤဘၣ်နီၤ, မ့ၢ်တတဲဒၣ်ဒီးနၤဘၣ်ဆိ, မ့ၢ်တအဲၣ်နၤဘၣ်သ့ၣ်န့ၣ်ဒီး နတဘၣ်လိၣ်ဟံးန့ၢ်အတၢ်ကမၣ်ဘၣ်, ဒ်သိးလၢနတဲဖိၣ်ဃဲတၢ်ဂီၤန့ၣ်နီၤ, အဖံဟ့ၣ်ဂံၢ်ဟ့ၣ်ဘါယၤနီၤ, အဝဲသးဆူၣ်ထီၣ်ယဲနီၤ, ဒီးဒ်သိးယဖံတဲယၤအသိးဒ်မ့ၢ် တဲဝဲ, တဘၣ်တၢ်နီတမံၤနီၤ, ဖဲန့ၣ်ဆၢကတီၢ်န့ၣ်နီၤ, တၢ်တဲဒီးဝဲဒ်သိးလၢနတဲဖိၣ်ဃဲတၢ်ဂီၤန့ၣ်အီၤ, ဝဲတစး ဝဲတလဲၤဖံးလဲၤမၤဒ်သိးလၢနတဲပှၤအါကျါဘၣ်နီၤ, အဝဲအိၣ်က့ၤဝဲဒၣ်လၢနတဲလၢ အဒၢးလၢအလီၢ်ဒီးကစၢ်ဖံးတၢ်မၤတၢ်ဒုးတဂၤနီၤ, ဖံးတၢ်မၤတၢ်ဖဲန့ၣ်ဒီး အနံၣ်ယဲၢ်အလါအါယဲၢ် ဒ်သိးလၢနတဲ ဖိၣ်ဃဲတၢ်ဂီၤအဖံန့ၣ်ဒုးနီၤ, သးပှၢ်တဘျီညါဒီးတၢ်သံနီၤ, ပှၤတၢ်သံတထံၣ်ညါန့ၣ် ဖိၣ်ဃဲတၢ်ဂီၤဒုးဆိကမိၣ်လီၤသးတဘၣ်ဘၣ် ဒီးတၢ်ဒုးကလဲၣ်, ယအိၣ်ဒီးယဖံခံဂၤဒီးမုၢ်ဒံးဒီး ယဖံတဂၤဒီးသံသဒၣ်ကွံာ်ယၤဒီး, ဒီးယကဘၣ်လဲၤအိၣ်က့ၤညီဒီးမတၤတဂၤလဲၣ်နီၤ, ကစၢ်ဒုးဆိကမိၣ်ဒၣ်ဒီးနီၤ မဲာ်တမုာ်နါတမုာ်နီၤ, ပှၤကညီလၢကဟဲမၤစၢၤအီၤဒုးတအိၣ်ဘၣ်နီၤ, တၢ်လၢနတဲဖိၣ်ဃဲတၢ်ဂီၤတၢ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ်ဒီးနီၤ အဝဲမၤဂ့ၤမၤဝါက့ၤဒၣ်အဖံဒုးကနၤနီၤ, မၤဂ့ၤမၤဝါထီၣ်က့ၤဝဲဒၣ်ဝံၤလၢကကနၤနီၤန့ၣ်နီၤ, အဝဲဃိလီၤက့ၤဝဲဒၣ်လၢအဒၢးဖိလၢနီၤ, ဃိလီၤဝဲဒၣ်ဒီးဝံၤလၢာ်လံနီၤ, ဃိလီၤဝဲဒၣ်ဝံၤလၢာ်တထံၣ်ညါန့ၣ်ဒီး ပှၤနီၤ ကွၢ်ထီၣ်ဝဲဒၣ်ဒီးအဖံဒီးမဲာ်ထံလီၤနီၤ, ကစၢ်ဒုးမၤတဘၣ်ဘၣ် တၢ်လၢဖိၣ်ဃဲတၢ်ဂီၤနီၤ. ဖဲန့ၣ်ဆၢကတီၢ်ဒီး အဝဲဒွဲၣ်ထီၣ်ကွံာ်ဝဲဒၣ်နတဲအဒၢးဖျၢၣ်န့ၣ်နီၤ, အဖံအိၣ်လၢအပူၤန့ၣ်နီၤ, အဝဲဒွဲၣ်ထီၣ်ကွံာ်ဒၣ်ဝံၤတထံၣ်ညါန့ၣ်နီၤ, အဝဲအိၣ်ခိးအိၣ်ခိးလၢနတဲမ့ၣ်အူန့ၣ် လီၤပ့ၤလၢာ်လံနီၤ, တထံၣ်ညါန့ၣ် မ့ၣ်အူလီၤပ့ၤလၢာ်ဝဲန့ၣ်နီၤ, ကစၢ်ဒုးနီၤ အအံၤဒုးဘၣ်ဒီးဘၣ်ဃးလၢ တဲဝဲဒူပူၤသဝီပူၤဒုးနီၤ, ယကလဲၤပျးဝဲဒ်နီၤ, ယကဃ့အိၣ်ဒီးမုၢ်ဂၤဖါတံၢ်တဂၤဂၤဒုး, မ့ၢ်ယဃ့အိၣ်ကန့ၢ်ယၤနီၤ, ယဃ့အိၣ်မ့ၢ်တန့ၢ်ဘၣ်ဒုးတလိၣ်ဘၣ်နီၤ, တထံၣ်ညါကွၢ်လၢယခိၣ်ကတိၤနါကနၢ, ကွၢ်လၢဒ်သိးလၢယလဲၤကဘၣ်လီၤနီၤ, တထံၣ်ညါန့ၣ် ဝဲဘိၣ်ထီၣ်ဒီးတၢ်ဘိၣ်ဝဲန့ၣ် ဝဲလဲၤလီၤဝဲဒၣ်ဒ်သိးလၢသဝီပူၤန့ၣ်, ဝဲလဲၤလီၤဝဲဒၣ်ဒ်သိးလၢသဝီပူၤန့ၣ် အဝဲဟးဃ့အိၣ်ဒီးနတဲပှၤကညီတဂၤဘၣ်တဂၤနီၤ, တဂၤဘၣ်တဂၤ, ပှၤတအဲၣ်အီၤပှၤတကွံအီၤဘၣ်နီၤ, ပှၤကွၢ်တလီၤ ပှၤတဲအီၤ နကဲထီၣ်ဖိၣ်ဃဲလီၤမိၢ်, နမိၢ်တအိၣ် နပၢ်တအိၣ် နဖံတအိၣ် နဖုတအိၣ်လၢၤဘၣ်, အအံၤဒုး နကဟဲအိၣ်လၢဒူပူၤသဝီပူၤန့ၣ် မတၤလဲၣ်နီၤ ကတူၢ်လိာ်နၤဖိၣ်ဃဲတဲဝဲ, အအံၤဒုးတဲဝဲဘၣ်ဃးလၢသဝီတဖျၢၣ်အပူၤန့ၣ် နတဘၣ်အိၣ်ဘၣ်နီၤ, ဟးအိၣ်ကွံာ်လၢဃၣ်ဃၢၤန့ၣ်နီၤ, ပှၤဖိၣ်ဃဲဒုးနီၤ ကစၢ်ဒုး မဲာ်ထံလီၤနီၤ, တၢ်ဟဲဝံၤဒုးနီၤ အၢညီတမီၢ်န့ၣ်နီၤ တၢ်လၢဖိၣ်ဃဲဒၣ်နီၤ ကစၢ်ဒုးနီၤ မၤတသ့မၤတဘၣ်ဘၣ်, တၢ်ယကဲထီၣ်ယပှၤကညီတဂၤန့ၣ်နီၤ, ယမ့ၢ်သံဒံးဘၣ်ဒီးကဂ့ၤဒၣ်ဟီ, ယအိၣ်မူဒုးနီၤ ပှၤတဲယၤလၢအမျိုးမျိုးနီၤ, ကွၢ်လၢပှၤကဒုၣ်ဒွဲၣ်စံးအၢယၤန့ၣ်နီၤ, ယမၤတသ့ယမၤတဘၣ်ဘၣ်နီၤ, တထံၣ်ညါန့ၣ်အီၤဒီး ဝဲဃၣ်ခိၣ်ဒီးဝဲဟးထီၣ်ကွံာ်ဒၣ်လၢနတဲသဝီဖျၢၣ်အချၢန့ၣ်နီၤ, ဝဲဟးဟးတထံၣ်ညါန့ၣ်နီၤ မၤတသ့မၤတဘၣ်လၢၤဘၣ်, ကစၢ်ဒုးသးဒိၣ်ထီၣ်လီၤသးဒီး မ့ၢ်သံတဝံၤလီၤ, မ့ၢ်တမူဒုးအီၣ်လီၤနီၤ, တထံၣ်ညါဒီး ဝဲလဲၤလီၤဝဲဒ်သိးလၢနတဲပှၢ်ဖးဒိၣ်ပူၤနီၤ, ခီလီၤဝဲဒၣ်နတဲပှၢ်ဖးဒိၣ်ပူၤန့ၣ်နီၤ, လၢပှၤလဲၤတတုၤပှၤက့ၤတတုၤဘၣ်န့ၣ် ဖိၣ်ဃဲဒုးထွဲလီၤနီၤ, တပျံၤတၢ်နီတမံၤလၢၤဘၣ်နီၤ, မ့ၢ်တၢ်သူကွၢ်ဘီၣ်သိၣ်ကွၢ်နီၤ, ထိၣ်ဖိလံၣ်ဖိပှ့ၤသီၣ်န့ၣ်နီၤ, ပှၢ်နီၤ, လီၤသယုၢ်လီၤသညိက့ၤမးနီၤ, ဖိၣ်ဃဲန့ၣ်နီၤ, ကစၢ်န့ၣ်နီၤ သးဆံးလီၤသးယါဒုးထွဲလီၤနီၤ, ဝဲထွဲထွဲဒ်သိးလၢ ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်, ဝဲလဲၤဝဲဒၣ်န့ၣ်မုၢ်ဟါန့ၣ်အီၤ, မုၢ်ဟါန့ၣ်အီၤတထံၣ်ညါန့ၣ်ဒီး ကစၢ်န့ၣ်နီၤ မၤတသ့မၤတဘၣ်ဘၣ်, တအီၣ်ဘၣ်မ့ၤတအီၣ်ဘၣ်ထံယဲၢ်ဘၣ်နီၤ, ဝဲဃုန့ၢ်ဝဲယၤလၢခံဘ့ၣ်သၢဘ့ၣ်ဒီး ဒါလီၤဝဲဒၣ်လၢသ့ၣ်ခီၣ်ထံးဒီးဝဲမံဝဲန့ၣ်နီၤ, ဝဲမံမံမံဒ်သိးလၢမုၢ်နၤခီန့ၣ်နီၤ, တၢ်တဟဲမၤတၢ်နီတမံၤယဲၢ်ဘၣ် ဒ်သိးဖိၣ်ဃဲတဂၤန့ၣ် ဘၣ်ဒီးတၢ်ကွၢ်ယဲၢ်နီၤ, တၢ်အံးဆွဲတၢ်ကွၢ်ဆီယၤန့ၣ်, တၢ်တဟဲမၤဘံဘူနီတမံၤဘၣ်, ဝဲမံမံမုၢ်ဝါန့ၣ်နီၤ, ဝဲစဲးလဲၤဒီး အဝဲလဲၤလဲၤဒၣ်န့ၣ် လဲၤတုၤဝဲလၢ နတဲလ့ဖးဒိၣ်တဖျၢၣ်န့ၣ်နီၤ, တၢ်လၢလ့ဖးဒိၣ်တဖျၢၣ်န့ၣ်နီၤ, ပှၤမ့ၢ်ဘၣ်ဃးလၢလ့ခိၣ်လ့ဃၢၤန့ၣ်နီၤ, တၢ်ဖိတၢ်လံၤဒုးအိၣ်ညီအမျိုးမျိုးနီၤ, ဖိၣ်ဃဲလဲၤတုၤဖဲန့ၣ်ဝဲန့ၣ်နီၤ, ဟးစၢ်ကွၢ်တၢ်ဃဲဃဲဃဲနီၤ, ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်ဒီး ဘၣ်ဒီးပှၤကူပှၤကညီဒုးဟဲတုၤဘၣ်နီၤ, ဖိၣ်ဃဲဆိကမိၣ်ဝဲန့ၣ် အ့ဟ့ၣ်ဝဲကွၢ်တၢ်ဒ်သိးလၢလ့ခိၣ်လ့ဃၢၤ, ဘၣ်ဒီးယမ့ၢ်ဖဲးအီၣ်ခုး ယမ့ၢ်ဖဲးအီၣ်သံၣ်ဖဲဒီး ဘၣ်ဒီးအပိၢ်ကဘၣ်နၤတၢ်အံၤဒုး, ပှၤနီၤ တထံၣ်ညါန့ၣ် ဝဲဟးစၢ်ကွၢ်တၢ်ဃဲဃဲဃဲနီၤ, ဝဲအိၣ်ဝဲဒၣ်ဖဲနတဲလ့ခီၣ်ထံးန့ၣ် တ့ထီၣ်ဝဲဒၣ်ဒီးအဒဲဖိကၠီတဖျၢၣ်နီၤ, တၢ်ဒုးဘၣ်ဒီးယကဘၣ်ဆီလီၤဒီး ယလီၢ်ယကျဲယတၢ်အိၣ်တၢ်ဆိးလီၢ်ဖဲလီၤနီၤ, ပှၤကူပှၤကညီတဟဲအိၣ်ဘၣ်ဆိ, ယအိၣ်တဂၤဒုး ယအိၣ်ဘူးလီၤနီၤ, ယမ့ၢ်သံသ့ၣ်ဝံၤလီၤနီၤ, ကစၢ်ဒုးဆိကမိၣ်ဒၣ်ကန့ၣ်နီၤ. ဘၣ်တနံၤန့ၣ်နီၤ အဝဲတ့ထီၣ်ဝဲဒၣ်အဒဲဖိကၠီဖဲန့ၣ်ဒုးတ့ဒၣ်ဝံၤလံနီၤ. တ့ဝဲဒၣ်ဝံၤတထံၣ်ညါန့ၣ်ဒီး ဖဲအဝဲခုး ဖဲအဝဲသံန့ၣ်နီၤ, ဟးဝံဝဲဒၣ်ဒ်သိးလၢဘုချံအိၣ်တ့ၢ်လၢ အဒၢးလၢအလီၢ်န့ၣ် အိၣ်တ့ၢ်ညီနတဲ တပိၢ်ဖိနီၤ, ဟဲဝံဝဲဒၣ်န့ၣ်နီၤ, ဒီးဒ်ချံဧါနီၤ, ဒီးလူၢ်ချံဧါ ဒီးပထီၣ်ချံဧါ ဒီးဖိၣ်ဃဲန့ၣ်ဒုး မၤဝဲဒၣ်ကန့ၣ်နီၤ, သူအီၤဘျၢအီၤဝဲဒၣ်ဒ်သိးလၢဒ်ယဲ ပထီၣ်ယဲနီၤ, လူၢ်ခ့ယဲနီၤ, မၤဝဲဒၣ်ကန့ၣ်နီၤ, တုၤလၢအတၢ်ခါမ့ၢ်ဘၣ်ထီၣ်လၢ အသၣ်ထီၣ်တဘျီညါန့ၣ် ဖိၣ်ဃဲန့ၣ်နီၤ, ဒ်သိးလၢကဖီကတ့အီၣ်ဂီၢ်တၢ်န့ၣ်နီၤ, အံသၣ်ဆိကမိၣ်မးတအိၣ်ဘၣ်နီၤ, ဝဲဝံထီၣ်ဝဲဒၣ်နတဲဒ်သူဒ်သၣ်နီၤ, လူၢ်ခ့သူလူၢ်ခ့သၣ်ဒီးနီၤ, ဝဲလဲၤလီၤဝံဝဲဒၣ်ဒ်သိးလၢသဝီပူၤန့ၣ်, ဝဲလဲၤလီၤဝံဝဲဒၣ်ဒ်သိးလၢသဝီပူၤန့ၣ်ဒီး ပှၤကညီလၢအဲၣ်ဘၣ်ဖိၣ်ဃဲသ့ၣ်တဖၣ်န့ၣ်ဒီး ပှၤပှ့ၤအီၣ်စၢၤဝဲဖိၣ်ဃဲန့ၣ်နီၤ, ပှၤပှ့ၤအီၣ်လၢစ့မ့ၢ်တန့ၢ်ဘၣ်ဒီး ပှၤဟ့ၣ်အီၣ်ဝဲဒၣ်နတဲဖိၣ်ဃဲလၢအံသၣ်မိၢ်ဂ့ၤဒီး ဖိၣ်ဃဲန့ၣ်လဲၤအီၣ်ဝဲဒၣ်ကန့ၣ်နီၤ, တုၤလၢဖိၣ်ဃဲန့ၢ်အီၣ် နတဲအံသၣ်မိၢ်ဂ့ၤဝံၤအီၤန့ၣ် ဝဲဟးက့ၤထီၣ်ဒီးလၢတၢ်လီၢ်တၢ်ကျဲန့ၣ်နီၤ, ဖိၣ်ဃဲန့ၣ်ဒီးလူၢ်အီၣ်ဝဲဒၣ်သးသမူကန့ၣ်လီၤ. ကစၢ်ဒုးနီၤ မၤဝဲဒၣ်ကန့ၣ် အီၣ်ဝဲဒၣ်ကန့ၣ်နီၤ, ဘၣ်တနံၤန့ၣ်နီၤ, ဒ်သိးလၢဖိၣ်ဃဲန့ၣ်နီၤ, ဝဲအိၣ်တၢ်ဖဲနတဲဒဲခိၣ်ဒဲဃၢၤန့ၣ် အိၣ်ဘူးဒီးထံကျိတဘိယဲ, ဝဲကဖီအီၣ်မ့ၤဒီးထံဖိနိဖိဒုးတအိၣ်ဘၣ်နီၤ, ထံဖိနိဖိတအိၣ်ဘၣ်ဒီး တၢ်ဒုးနီၤ ဝဲမၤန့ၢ်ဝဲဒၣ်ဒ်သိးလၢ နတဲဝၣ်ကျုပီၤနီၤ, ပှၤကိးဝဲလၢထံတၢၢ်န့ၣ်နီၤ, တထံၣ်ညါန့ၣ် ဝဲဝံထီၣ်ဝဲဒၣ်ဒီးထံတၢၢ်ဒီး ဝဲလဲၤလီၤဝဲဒၣ်လၢထံကျိပူၤန့ၣ်နီၤ, ဝဲလဲၤလီၤဝဲဒၣ်လၢထံကျိပူၤအီၤန့ၣ်နီၤ, ပှၤဘၣ်ဒီး တၢ်လၢဖိၣ်ဃဲတဂၤန့ၣ်နီၤ, တၢ်ထံတၢ်တီကစၢ်န့ၣ်ကွၢ်လီၤယဲနီၤ, တၢ်ထံတၢ်တီအိၣ်လၢမူခိၣ်န့ၣ် ဒ်သိးလၢနတဲတကးမ့ၢ်န့ၣ်နီၤ, တၢ်ကွၢ်လီၤယဲ တၢ်ကွၢ်လီၤဒီးပှၤနီၤ, ဘၣ်ဒီးသူၣ်ကညီၤသးကညီၤဘၣ်ဝဲနတဲဖိၣ်ဃဲယဲနီၤ, တၢ်ဒုးဖိၣ်ဃဲတဂၤဒုးဘၣ်ဒီးယကဘၣ်မၤစၢၤအီၤ, ယမ့ၢ်တမၤစၢၤအီၤဘၣ်ဒုးတသ့ဘၣ်, တၢ်လၢပှၤတဂၤဒုးနီၤ, တၢ်ပှၤမၤနၢၤပှၤမၤကီၢ်လၢနီၤ အိၣ်ဒံးဒီးဖံခါလံဒီး ခါကန့ၣ်ဒီး ကအိၣ်လၢဒူပူၤသဝီပူၤဒီးပှၤတအဲၣ်ယဲဘၣ်, ကစၢ်ဒုးဘၣ်ဟးဃ့အိၣ်ဝဲဒ်သိးလၢ နတဲလ့ခါလးလ့ခီၣ်ထံးဒီးကစၢ်ဒုးအိၣ်ကနီၤ, တထံၣ်ညါန့ၣ်နီၤ တကးမ့ၢ်န့ၣ် ဝဲဟဲလီၤဝဲဒၣ်န့ၣ်, ဝဲဟဲလီၤဝဲဒၣ်ဒ်သိးလၢ နတဲဒူလၢာ်ခိၣ်န့ၣ်နီၤ, ဝဲဟဲလီၤဝဲဒၣ်ဒ်သိးလၢနတဲဒူလၢာ်ခိၣ်န့ၣ်နီၤ ဝဲလိၣ်ကဲထီၣ်သးလၢ နတဲဖုအသ့းန့ၣ်တပၤနီၤ, ဝဲလိၣ်ကဲထီၣ်သးလၢဖုအသ့းတပၤန့ၣ်နီၤ ဝဲမၤထီၣ်ဒီးနတဲဒီးထံတၢၢ်ခံဖျၢၣ်ယဲနီၤ ဖုအသ့းတဂၤန့ၣ်, ဝဲဟဲလီၤဝဲဒၣ်န့ၣ်နီၤ, ဝဲဟဲလီၤဟဲလီၤဒီး ဝဲတိညီလၢနတဲဖိၣ်ဃဲနီၤ, ဖိၣ်ဃဲတိအီၤသ့ၣ် ဖိၣ်ဃဲန့ၣ်ဖုးအံၤနီၤ အ့ဟ့ဒီးမ့ၢ်ဝဲလဲၣ်, ယအိၣ်တၢ်ဖဲလ့ခိၣ်လ့ဃၢၤလၢညါဒီး ယဟဲလီၤဒၢထံ ယဟဲလီၤဒၢနိဒီး ယတထံၣ်ဒ်သိးပှၤကူပှၤကညီဒ်သိးဖုအသ့းသ့ၣ်အိၣ်နီတဘျီဒီး, ဒီးတၢ်တဘျီညါဒုးဒီး ထံၣ်မးလၢဖုအသ့းတပၤအံၤဒုး မ့ၢ်အအိၣ်ခီၣ်ထံးခီၣ်ဘိဖဲလဲၣ်ဒုးနီၤ, တၢ်ဒုးနီၤ တဲဝဲသးတယာ်ဘၣ်ဘၣ်လဲၣ်နီၤ, တထံၣ်ညါန့ၣ်နီၤ ဝဲစံးဝဲဖုအသ့းန့ၣ်, ဒီးဖုဧၢ, ဒီးယဟဲအိၣ်မးလၢခံလၢညါလံတဲဝဲ, ယဟဲဒၢၣ်မ့ၢ်ထံ ယဟဲဒၢၣ်မ့ၢ်နိ, ယတထံၣ်မးနဟဲဒၢၣ်ထံနဟဲဒၢၣ်နိနီတဘျီ, လၢတၢ်တဘျီညါဒီး ယတိၢ်နီၣ်မးလၢနၤ ဒီးနအိၣ်တၢ်လီၢ်တၢ်ကျဲဖဲလဲၣ်နၤ, တဲဝဲဖုအုဒုးဖုအိၣ်လၢတဲဝဲ လၢတၢ်လူဖျၢၣ်န့ၣ်အခိၣ်န့ၣ်လီၤမၢ်တဲဝဲ, ဒီးတဲဝဲယဟဲဖဲတမီၢ်လံဘၣ်ဖု, ယတထံၣ်နၤနီတဘျီယဲဘၣ်, ဒီးယဲဒၣ်သ့ၣ်နီၤ ယဟဲဒၢၣ်ထံဖဲမးမးအံၤလၢယတိၢ်ဒီးနၤနီတဘျီယဲဘၣ် တဲဝဲလံဖိၣ်ဃဲဧၢ, ပှၤနီၤတထံၣ်ညါန့ၣ် ဝဲတဲပျးဘၣ်ဝဲဒ်သိးလၢ တဲဖုအသ့းန့ၣ် ဖုဧၢ တမ့ၢ်ဘၣ်ယဲဒၣ်ဒုး, ယအိၣ်လၢညါဒုးလၢဒ်သိးလၢဒူပူၤသဝီပူၤန့ၣ်တဲဝဲ, ယအိၣ်လၢညါဒ်သိးလၢဒူပူၤသဝီပူၤန့ၣ်နီၤ ပှၤနီၤ ယအိၣ်အိၣ်တုၤလၢယဖံန့ၣ်သံသဒၣ်ယၤ, ယဖံန့ၣ်သံသဒၣ်ကွံာ်ယၤတထံၣ်ဃီန့ၣ်နီၤ ယကုဒၣ်က့ၤယဖံဝံၤအီၤန့ၣ်, ယဟဲလီၤစးဒ်သိးလၢနတဲဒူပူၤသဝီပူၤန့ၣ်နီၤ, ယဟဲဃ့အိၣ်ဒီးပှၤဒူဖိပှၤသဝီဖိန့ၣ်, ဒူဖိသဝီဖိန့ၣ် တအဲၣ်ယၤတကွံယၤဘၣ်အခိၣ်ဃိန့ၣ်နီၤ ယဘၣ်ဟဲအိၣ်ဖဲလ့ဖျၢၣ်အခီၣ်ထံးလီၤနီၤ, ဒီးယဘၣ်လုၢ်အီၣ်ယသးသမူလၢ ယဘၣ်ဖဲးအီၣ်ခုး ယဘၣ်ဖဲးအီၣ်သံဒီး ယဘၣ်သူၣ်အီၣ်ဘျၢအီၣ်တၢ်ဒိးတၢ်လၣ်နီၤ တၢ်သူတၢ်သၣ်ယၤလီၤနီၤ. ပှၤနီၤ ဖဲန့ၣ်ဆၢကတီၢ်ဒီးဖုအသ့းကွၢ်ဃီဒီးနီၤ ဖုအသ့းန့ၣ် သးကညီၤဘၣ်ယဲနီၤ ဖုအသ့းတဲအီၤ အံၤတၢ်လံၤဖိတဲဝဲ, နတဘၣ်လိၣ်သူၣ်ဆံးသးဆံးဘၣ် နတဘၣ်လိၣ်သးဟးဂီၤဘၣ်, တၢ်သ့ၣ်တဖၣ်န့ၣ်ဒုးဖုမၤစၢၤနၤသ့လီၤ. အအံၤဒုးတဲဝဲ ဖုဒုးကဟ့ၣ်နၤတၢ်တမံၤနီၤ, ဒီး နတဲဖိၣ်ဃဲတၢ်ဂီၤန့ၣ် စံးဝဲဒီးဖုဧၢ နကဟ့ၣ်ယၤမတၤဒုလဲၣ်. တဲဝဲဖုဟ့ၣ်နၤဒုးအိၣ်လံနီၤ, တထံၣ်ညါန့ၣ်နီၤ ဖုအသ့းနီၤ မၤန့ၢ်ဝဲဒၣ်လၢ နတဲလံာ်တဘ့ၣ်နီၤ, လံာ်တဘ့ၣ်န့ၣ်နီၤ အကိာ်ပူၤန့ၣ် အိၣ်ဝဲဒၣ်ဒီးတၢ်ဂီၤလၢပှၤမုၣ်ကနီၤဃံဃံလၤလၤလၢဒိၣ်တၢ်ဂ့ၤသံဝါဂီၤတဂၤလီၤနီၤ. တထံၣ်ညါန့ၣ် ဝဲဟ့ၣ်လီၤဝဲဒၣ်နတဲဖိၣ်ဃဲန့ၣ်, ဝဲဟ့ၣ်လီၤဝဲဒၣ်ဖိၣ်ဃဲန့ၣ်ဒီး အအံၤတဲဝဲလံာ်ဖိၣ်ဃဲဧၢနီၤ ဖုဒုးဟ့ၣ်နၤလၢတၢ်ဂုၤတၢ်ဂၤဒုးတအိၣ်ဘၣ်နီၤ, ဖုဒုးဟ့ၣ်နၤလၢလံာ်တဘ့ၣ်တဲဝဲ, လံာ်တဘ့ၣ်န့ၣ်နီၤ နက့ၤမ့ၢ်တုၤဒ်သိးလၢတဲဝဲလၢနဒဲးမးကုၢ်ဒီး, နက့ၤမ့ၢ်တတုၤဘၣ်ဒုးနီၤ ကုၢ်ဒီးတဂ့ၤတဲဝဲ. အဟဲဒုးနီၤ ဒ်သိးလၢဖုမၢလီၤနၤဒုးနီၤ နမၤဆွဲမ့ၢ်န့ၢ်ဒုးနီၤ ခါဆူညါဒုးတဲဝဲ နတဘၣ်လိကိး နဘၣ်လိဂီၤလၢၤဘၣ်နီၤ. နမ့ၢ်ကုၢ်ထီၣ်နီၤ ဘၣ်သ့ၣ်သ့ၣ်ဒုးနီၤ ဝဲအိၣ်ဒီးနၤဒုးတသ့ဘၣ်နီၤ. နမ့ၢ်တကုၢ်ထီၣ်ဘၣ်ဒုးနီၤ ဝဲကအိၣ်ဒီးနၤဖျိကၠိဒုးနီၤ ဝဲအိၣ်ဒုးကသ့တဲဝဲ. အၢဒီးနီၤ ဒ်သိးလၢဖုအ့သ့းတဲအီၤနီၤ ဖိၣ်ဃဲဒုးနီၤ ဝဲတိၢ်န့ၢ်ဝဲဒၣ်နီၤ ဝဲတကုၢ်ထီၣ်ဘၣ်နီၤ ဝဲကနၣ်ဝဲဒ်သိးလၢဖုအ့သ့းတဲအီၤန့ၣ်နီၤ. တထံၣ်ညါန့ၣ်နီၤ ဝဲတဲဒၣ်ဒီးဖုအ့သ့းဒုးဝံၤလံနီၤ ဖုအ့သ့းတဲအီၤ အအံၤ တၢ်လံၤဖိနီၤ ဖုဒုးကဘၣ်က့ၤထီၣ်ဒီးလၢဖုလီၢ်ဖုကျဲလီၤနီၤ. တထံၣ်ညါန့ၣ်နီၤ ဖုအ့သ့းန့ၣ်နီၤ ဝံထီၣ်ဝဲဒၣ်ဒီးထံတၢခံဖျၢၣ်ဒီးပထီၣ်ဝဲလၢတၢ်လူၢ်န့ၣ်နီၤ. ထီၣ်ထီၣ်တၢ်လူၢ်ဒီးခံတဒၢနီၤ မ့ၢ်လဲၤတုၤဖဲလဲၣ်က့ၤတုၤဖဲလဲၣ်နီၤ ဖိၣ်ဃဲတၢ်ဂီၤန့ၣ်နီၤ ကွၢ်ဆွဲခံနီၤ တထံၣ်ဝဲဒၣ်လၢနီၤ ပှၢ်နီၤ တထံၣ်ညါဖိၣ်ဃဲတၢ်ဂီၤန့ၣ်နီၤ ဝဲဝံထီၣ်ဝဲဒၣ်ဒီးထံတၢခံဖျၢၣ်, ဝဲဝံထီၣ်ဝဲဒၣ်ဒီးထံတၢခံဖျၢၣ်ဒီး အလံၤတဘ့ၣ်န့ၣ်နီၤ ဝဲဟးက့ၤထီၣ်ဝဲဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢအဒဲန့ၣ်နီၤ. ဟးက့ၤတုၤဝဲဒၣ်လၢအဒဲတထံၣ်ညါန့ၣ်နီၤ ဝဲပာ်လီၤက့ၤဝဲဒၣ်လၢ နတဲအထံတၢခံဖျၢၣ်န့ၣ်ဃဲနီၤ. တၢ်ဟဲဒုးနီၤ ဒ်သိးလၢဖုအ့သ့းတဲယၤအသိးဒုးဘၣ်ဒီးပှၢ်နီၤ ယဟးက့ၤတုၤလၢဒဲလံနီၤ ဆိကမိၣ်ဒီးယကုၢ်ထီၣ်ဒီးကန့ၢ်လီၤနီၤ. တထံၣ်ညါန့ၣ် ဝဲကုၢ်ထီၣ်ဝဲဒၣ်န့ၣ် ဝဲကုၢ်ထီၣ်ဝဲတထံၣ်ဃီန့ၣ် ဝဲကွၢ်လီၤန့ၣ်အ့ဒီး ဝဲဖုးဘၣ်ညီအသး အ့ဟ့ဒီးတဲဝဲ ပှၤပိာ်မုၣ်တဂၤဒုးဒိၣ်တၢ်ဂ့ၤသံဝါဂီၢ်နီၤ ဒိၣ်တၢ်ဒုးတလီၤဆီဒီးမုၢ်ဃးမုၢ်ဖိဘၣ်. တၢ်အံၤဒုးနီၤ မ့ၢ်ပှၤတဂၤဒုးနီၤ အုအနီၢ်ကစၢ်မ့ၢ်အိၣ်ဒုး တၢ်ဒုးမ့ၢ်ဝဲအဲၣ်ယၤကကဲယၤဒုးနီၤ ယဆိကမိၣ်နီၤ အဲၣ်ယၤတကဲဘၣ် တၢ်ယၤဒုးနီၤ ယဒိၣ်ဒၣ်ဖိၣ်ဃဲယလီၤမိၢ်နီၤ လၢအပူၤကွံာ်မး ပှၤပိာ်မုၣ်ဒုးဒိၣ်တၢ်တဂ့ၤယၤဒီး တကျ့ၣ်ဘူးယၤနီတဂၤဒီး မ့မ့ၢ်ဒ်သိးလၢတၢ်ဂီၤတဘ့ၣ်အဂီၤဒုးနီၤ ဝဲဒုးတဘၣ်လိၣ်တဲလၢၤဘၣ်နီၤ တမ့ၢ်လၢ အတၢ်ကကျ့ၣ်ဘူးယၤလၢၤဘၣ်နီၤ. တထံၣ်ညါန့ၣ် ဝဲထူတကံၤထီၣ်ဝဲဒၣ်ဃဲနီၤ ဝဲထူတကံၤထီၣ်ဝဲဒၣ်ဝံၤတထံၣ်ညါန့ၣ်နီၤ ဝဲဖီအီၣ်ဝဲမ့ၤ ဝဲဖီအီၣ်ဝဲထံန့ၣ် ဖီအီၣ်မ့ၤဖီအီၣ်ထံဝံၤတထံၣ်ညါန့ၣ်နီၤ ဖိၣ်ဃဲန့ၣ် ဝဲအီၣ်ဝဲဒၣ်မ့ၤန့ၣ် ဝဲအီၣ်ဝဲဒၣ်မ့ၤအီၤန့ၣ်နီၤ ဝဲမံနီၤဝဲဒၣ်လၢ နတဲသၣ်လၢပူၤနီၤ ပိာ်ထီၣ်စုလၢအခိၣ်လိၤနီၤ ဆိကမိၣ်ဒၣ်ဃဲ ဃဲဃဲနီၤ တၢ်ဒုးပှၢ်တၢ်ဒုး ပှၤပိာ်မုၣ်တဂၤဒုး ဒ်သိးလၢဖုအ့သ့းတဲယၤန့ၣ်ဒုး ပှၤမ့ၢ်ကဲထီၣ်တပှၢ်တၢၢ်ဒုးနီၤ ဘၣ်သူၣ်ဘၣ်သးဒုးကမၢနီၤ. ပှၤနီၤ ဝဲဆိကမိၣ်ဆိကမိၣ်ဒၣ်ဒီး ဝဲမံကမၣ်ဘၣ်ဝဲသးန့ၣ်နီၤ ဝဲမံကမၣ်ဘၣ်သးဝဲန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ ဖိၣ်ဃဲန့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်ဒုးဝံၤလံနီၤ. ဖီအီၣ်တ့ၤအီၣ်ဝံၤတထံၣ်ညါန့ၣ်ဒီး အီၣ်မ့ၤအီထံဒုးဝံၤလံ အီၣ်မ့ၤအီထံဝံၤလံနီၤ. တထံၣ်ညါန့ၣ်ဝဲန့ၣ် ဝဲလဲၤဝဲဒၣ်လၢအခုးလၢအသံၣ်န့ၣ်နီၤ လဲၤကျီဝဲဒၣ်နီၣ်န့ၣ် ဝဲကျီကျီနီၣ်ဒီးပှၤနီၤ မုၢ်ဘၣ်န့ၢ်အီၤတုၤလၢမုၢ်ဘၣ်န့ၢ်အီၤတထံၣ်ညါနီၤ ဝဲဟးက့ၤ ဒ်သိးလၢနတဲတၢ်ဂီၤတဘ့ၣ်နီၤ ဖုအသ့းဟ့ၣ်အီၤန့ၣ် ကဲဝဲတၢ်ဂီၤလၢအသူအပူၤအံၤလီၤနီၤ. လၢနတဲတၢ်ဂီၤအနီၢ်ကစၢ်န့ၣ်နီၤ တၢ်မုၣ်ဖိတဂၤန့ၣ် နတဲဖိၣ်ဃဲဘူးကဟးက့ၤဝဲန့ၣ်နီၤ ဝဲဖီန့ၢ်ဝဲဖိၣ်ဃဲတၢ်အီၣ်တၢ်အီနီၤ မ့ၤဖိထံဖိဒုးနီၤ မံလၢနီၤ ပှၢ်နီၤ တထံၣ်ညါဒီးဖိၣ်ဃဲဒုးဟးက့ၤလံ. ဖိၣ်ဃဲဟးက့ၤဟးက့ၤဒီးပှၢ်နီၤ ဖိၣ်ဃဲဒုးလဲၤအီလုၢ်ထံအီလုၢ်နိဒီးဝံၤလၢာ်လံနၤနီၤ. အီလုၢ်ထံအီလုၢ်နိဝံၤတထံၣ်ညါဒီးဟးက့ၤဒီးကဖီအီၣ်မ့ၤဒီးနီၤ ကုၢ်ထီၣ်ဝဲဒၣ်မ့ၤခိၣ်ဒီးအ့ၣ်ဟ့ဒီးမ့ၤဒီးမံ ကသူဒီးမံ အ့ၣ်ဒီးတၢ်တခါဒုးတၢ်လၢ်လဲၣ်နၤ မ့ၢ်ယမရၤဟဲဖီန့ၢ်ဒီးယမ့ၤယထံတဂၤလဲၣ်. တၢ်ဒုးယအိၣ်မးလၢခံလၢညါဒီး ပှၤတဖီန့ၢ်ယၤမ့ၤ ပှၤတဖီန့ၢ်ယၤထံနီတဂၤဒီး ပှၢ်နီၤ ဖိၣ်ဃဲဒုးနီၤ ဆိကမိၣ်ဝဲဒၣ် တၢ်ဒုးယကဘၣ်အီၣ်လီၤဒီးယလီၤဘဲယၤဒုးယဖီထီၣ်တမုာ်လၢၤဘၣ်နၤ. ယမ့ၢ်သံဒီးသံဒၣ်ဝဲတဲဝဲ ယမိၢ်တအိၣ်ဘၣ် ယပၢ်တအိၣ်ဘၣ် ယၤယအိၣ်တဂၤလီၤ ယမ့ၢ်သံယမ့ၢ်က့ၤပျးယဖံခံဒုးမုာ်ဒၣ်ဟီနီၤ. တထံၣ်ညါန့ၣ် ဖိၣ်ဃဲန့ၣ် ပအီၣ်ဝဲပိာ် နတဲပအီၣ်ဝဲမ့ၤန့ၣ်နီၤ အီၣ်ဝဲမ့ၤပိာ်ပိာ်လဲၣ်နီၤ. ပှၢ်နီၤ တထံၣ်ညါဒုးအီၣ်မ့ၤအီထံဒုးဝံၤနီၤ အီၣ်မ့ၤအီထံဝံၤတထံၣ်ညါန့ၣ် ဝဲမံနီၤအိၣ်ဘှံးအသးန့ၣ်နီၤ မံနီၤအိၣ်ဘှံးအသးဒီး ဝဲမံကမၣ်ဘၣ်လိာ်သး ဝဲမံမံဒီးအ့ၣ်ဟ့ဒီး ဝဲနီၢ်သးလၢမုၢ်ဝါ မ့ၢ်ဝဲလဲၣ် ယအီၣ်တၢ်မဟါတလိၣ်ဒုးဘၣ်ဒီး တမ့ၢ်ပှၤဟဲဘုၣ်သံယၤဘၣ်. မ့မ့ၢ်ပှၤဘုၣ်သံယၤဘၣ်ဒုး ဘၣ်ဒီးမုၢ်တဝါဘၣ် တၢ်တမ့ၢ်ပှၤဘုၣ်သံယၤဘၣ်နီၤ ကစၢ်ဆိကမိၣ်ထီၣ်ဝဲဒၣ်လၢသးပူၤတဃဲနီၤ. နတဲတထံၣ်ညါန့ၣ်နီၤ ဝဲဖီအီၣ်တ့ၤအီၣ်ဒီးဝဲမ့ၤဖိထံဖိနီၤ အီၣ်မ့ၤအီထံဝံၤဒီး ဝဲလဲၤဒီးဝဲဒၣ်လၢအဃုာ်န့ၣ် ဝဲလဲၤဒီးဝဲဒၣ်လၢအဃုာ်န့ၣ်နီၤ ဝဲကျီဝဲဒၣ်နီၣ်န့ၣ် ကျီကျီနီၣ်ဒီးမုၢ်ဘၣ်နီၤ မုၢ်ဘၣ်ဒီးလၢန့ၣ်ဟီဒီး ပှၤတၢ်မုၣ်ဖိလၢဒိၣ်တၢ်ဃံဃံလၤလၤန့ၣ် တၢ်ဖီန့ၢ်ဒီးမ့ၤဖိထံဖိဒုးမံဒီးလံနၤနီၤ အ့ၣ်ဟ့ ဝဲဟးက့ၤတုၤဒီးဝဲကွၢ်ဒၣ်ဒီးမ့ၤဖိထံဖိဒုးမံဒီးလၢကၠီနၤနီၤ. ပှၢ်နီၤ တၢ်ဒုးနီၤ လီၤတိၢ်လီၤဆီဘၣ်ယၤဒိၣ်လဲၣ်နၤ. ပှၢ်နီၤ ဖိၣ်ဃဲန့ၣ်နီၤ တယာ်တၢ်ခိၣ်တၢ်ခံတဘၣ်ဘၣ်နီၤ ဝဲအီၣ်ဝဲဒၣ်မ့ၤထံဝံၤအီၤန့ၣ် ဝဲမံနီၤ ဝဲဆိကမိၣ်ဒၣ် တၢ်ဒုး ခဲမုၢ်ဆ့ၣ်ဒီး ယကဘၣ်လဲၤညီလၢဖုသ့ၣ်အိၣ်ထံၣ်ဧါဒီးနီၤ ယမ့ၢ်တလဲၤဘၣ်ဒုးတသ့ဘၣ်နီၤ မ့ၢ်ယမတၤဒုးကဲထီၣ်သးဒီးယၤကါအံၤလဲၣ်နၤ. ခီမ့ၢ်လၢဖုအသ့ဒီး အဝဲဟ့ၣ်လီၤယၤ လံာ်က့တၢ်ဂီၤတဘ့ၣ်ဝံၤတထံၣ်ညါန့ၣ်ဒီးနီၤ ယလဲၤဖံးယလဲၤမၤဒီးမ့ၤဖိထံဖိဒီးမံညီမးမးဒီး လီၤတိၢ်လီၤဆီဘၣ်ယၤဒိၣ်လဲၣ်နၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲတၢ်ဂီၤန့ၣ်နီၤ ဖိၣ်ဃဲတၢ်ဂီၤန့ၣ် အီၣ်ဝဲဖီအီၣ်ဝဲမ့ၤဖီအီၣ်ဝဲထံနီၤ အီၣ်မ့ၤအီထံဝံၤအီၤန့ၣ်နီၤ တၢ်ဒုး ယကဘၣ်လဲၤဃုဖုအသ့တဂၤလီၤနီၤ. တထံၣ်ညါနီၤ ဝဲဝံထီၣ်ဝဲဒၣ်ဒီးအဃဲၤတဘ့ၣ်နီၤ ဒီးအထၢၣ်ဖိတဖျၢၣ်ဒီး ဝဲစံၣ်လီၤဝဲဒၣ်န့ၣ် ဝဲစံၣ်လီၤဝဲန့ၣ် ဝဲလဲၤဝဲဒၣ်လၢနတဲပှၤဖးဒိၣ်ပူၤ ဝဲကွၢ်ဒၣ်လၢဖုအသ့က့ၤထီၣ်လီၢ်န့ၣ်နီၤ ဝဲလဲၤလဲၤလဲၤပှၤနီၤ ဟးဃုဝဲဒၣ်ဖုအသ့ဒုးနီၤ မုၢ်ထူလံန့ၣ်နီၤ အ့ဟ့ဒီးဖုအသ့ဒၣ်ဒုး မ့ၢ်အိၣ်တၢ်လီၢ်တၢ်ကျဲဖဲလဲၣ်နၤ ဃုဒုးဃုဘၣ်ဘၣ်လဲၣ်နၤနီၤ. တထံၣ်ညါန့ၣ်ဒုး ဝဲစဲးဃုဒီးနီၤ ဝဲဃုဃုနီၤ မုၢ်ဘၣ်န့ၢ်အီၤနီၤ မုၢ်ဘၣ်န့ၢ်အီၤတထံၣ်ညါန့ၣ်နီၤ ပှၤနီၤ ဖုအသ့ဒုးနီၤ ဃုဝဲတဘၣ်ဘၣ်နီၤ ပှၤတကါမ့ၢ်ကွၢ်လီၤဝဲဒၣ်ဒုး တၢ်လၢတကါမ့ၢ်ဒီးဖုအသ့အတဂၤဃီလီၤနီၤ. ပှၤဖုအသ့ကွၢ်လီၤတၢ်ဒုး ယကဘၣ်လဲၤလိၣ်ဖျါသးလၢမဲာ်ညါလီၤ ပှၤဒုး အတၢ်လိၣ်အတၢ်ထါဒီးယၤဒုးကဘၣ်အိၣ်တမံၤမံၤဒၣ်ဟီ ခါန့ၣ်ဒီးဟးဃုယၤဒီးမုၢ်ဘၣ်လံဒီးတထံၣ်ယၤဒုးနီၤ. တထံၣ်ညါန့ၣ်နီၤ ဖုအသ့န့ၣ် ဟဲလိၣ်ဖျါသးလၢအမဲာ်ညါန့ၣ် ဖုအသ့ဟဲလိၣ်ဖျါသးလၢအမဲာ်ညါန့ၣ်ဒီး ပှၤနီၤ ဝဲထံၣ်ထီၣ်ဝဲဖုအသ့တထံၣ်ညါန့ၣ် ဝဲချံးလီၤဝဲဒၣ်အခီၣ်နီၤ ဒဲးဘံထီၣ်ဝဲဒၣ်စုန့ၣ် ပှၤဖုဧၢ တမ့ၢ်ဘၣ်တဲဝဲ ယဟးဃုမၤနၤဒုးဒီဒီနံၤလီၤ တဲဝဲဒီးမုၢ်ဘၣ်လါဘၣ်လံ တဲဝဲ ဒီးနအိၣ်တၢ်လီၢ်တၢ်ကျဲဒုးအိၣ်လီၤဖဲလဲၣ်နၤ တဲဝဲ ဒီးဖုဒီးဖုအိၣ်မးဖဲလီၤမး တဲဝဲ တမ့ၢ်မးဖုအိၣ်မးလၢဃၣ်ဃၢၤမး ကဲ အဒုးတဲဝဲမုၢ်ဟါလါဟါလံ တၢ်လံၤဖိ တဲဝဲ ကဲပျၢ်ဖုခံနီၤ. တထံၣ်ညါန့ၣ်နီၤ ဝဲပျၢ်ထီၣ်ဝဲဒၣ်နတဲဖုအသ့ခံန့ၣ် ဝဲပျၢ်ထီၣ်ဝဲဒၣ်ဖုအသ့ခံန့ၣ်ဒီး ပှၤနီၤ ဝဲ လဲၤတုၤလၢဖုအသ့အတၢ်လီၢ်တၢ်ကျဲဝဲန့ၣ်ဒီး ဖီအီၣ်တ့ၤအီၣ်န့ၢ်ဖုအသ့တၢ်အီၣ်တၢ်အီဒုးမံလၢာ်လံနီၤ. ဖီအီၣ်တ့ၤအီၣ်မံလၢာ်တထံၣ်ညါန့ၣ်ဒီး ပှၤအီၣ်မ့ၤအီထံန့ၣ်နီၤ အီၣ်မ့ၤအီထံဝံၤအီၤန့ၣ် ကးဒၣ်ဖုအသ့န့ၣ် တမ့ၢ်ဘၣ်အံၤ ဖုဧၢ တဲဝဲ ပှၤတၢ်ဒုးလီၤတိၢ်လီၤဆီရၤလဲၣ်နၤ တဲဝဲ အအံၤဒုးတဲဝဲ တမ့ၢ်ဘၣ်အံၤ ခီမ့ၢ်လၢနဟ့ၣ်လီၤယၤလံာ်တက့န့ၣ်ဝံၤန့ၣ် ယလဲၤလၢတီၤလၢဒဲမ့ၢ်ဂ့ၤနီၤ ယဟးက့ၤန့ၣ် မ့ၤဖိထံဖိနီၤ မံပာ်မးမးန့ၣ် တၢ်န့ၣ်မ့ၢ်အလိၣ်ယဲၢ်ကလဲၣ် လၢခိၣ်တီန့ၣ်ဒုး ယအီၣ်ဒုးတဘူၣ်ဘၣ် အ့ဟ့ ယဆိကမိၣ်ထီၣ်ဒုးယၤဒုး ယအိၣ်ညီတဂၤလီၤ ယအီၣ်တ့ၢ်တ့ၢ်လီၤ ယမ့ၢ်သံဒီးဝံၤလီၤ ယမ့ၢ်တမူဒုးယအီၣ်လီၤနီၤ ဒီးတၢ်န့ၣ်ဒုးအလီၤတိၢ်လီၤဆီကလဲၣ်နၤဖု နတဲပျးဝဲယၤတထံၣ်ဧဲ ပှၤနီၤ တထံၣ်ညါန့ၣ်နီၤ ဝဲကးဒၣ်ဖုသ့အီၤဒုးနီၤ ဖုသ့န့ၣ် တၢ်တဲပျးန့ၣ် တဒံးဘၣ်ဂၤဘၣ်အံၤ တၢ်လံၤဖိ တဲဝဲ အအံၤဒုးတဲဝဲ ပှၤဒ်သိးလၢဖုဟ့ၣ်နၤလံာ်က့တက့န့ၣ် အကိာ်ပူၤန့ၣ်အိၣ်ဒီးတၢ်ဂီၤမ့ၢ်ဧါ တဲဝဲ အကိာ်ပူၤန့ၣ်အိၣ်ဒီးတၢ်ဂီၤတဲဝဲ တၢ်လၢတၢ်ဂီၤတဘ့ၣ်န့ၣ်နီၤ ကဲဝဲဒၣ်ပှၤပိာ်မုၣ်လၢဒိၣ်တၢ်ဂ့ၤဂ့ၤတၢ် ကဲဝဲဒၣ်တၢ်သူတၢ်ပိာ်မုၣ်လီၤတဲဝဲ အအံၤနီၤ နမ့ၢ်အဲၣ်ဒိးလၢဝဲအိၣ်ဃုာ်ဒီးနၤ ဆိဃုာ်ဒီးနၤဖဲန့ၣ်နီၤ ခဲမုၢ်ဆ့ၣ်ကီးန့ၣ် တဲဝဲနမ့ၢ်က့ၤန့ၣ် တဲဝဲ နက့ၤမုၢ်မ့ၢ်ဘၣ်အီၤန့ၣ်နီၤ တလိၣ်မၤလၢၤဘၣ်မး လၢမုၢ်ဆ့ၣ်ထီၣ်ဒီးတဂီၤတဲဝဲ ဘၣ်ဃးလၢနဖီအီၣ်တ့ၤအီၣ်လၢမုၢ်အခီန့ၣ် နဖီအီၣ်တ့ၤအီၣ်မ့ၢ်မံလၢာ်န့ၣ် တဲဝဲ ထံဖိနိဖိန့ၣ် လူၤယီၤခဲလၢာ် မ့ၢ်တပၢၤန့ၣ်နီၤ ဘၣ်ဃးလၢမ့ၤမ့ၢ်အိၣ်တ့ၢ်န့ၣ်နီၤ ဒုးအီၣ်က့ၤထိၣ်ဒုးအီၣ်က့ၤဆီန့ၣ် တဲဝဲ အအံၤဒီးတဲဝဲပှၤ နလဲၤတၢ်န့ၣ် ဘူးဒီးလၢမုၢ်မ့ၢ်ကဘၣ်ထီၣ်န့ၣ် ဟးက့ၤအီၤတဲဝဲ ဟးက့ၤန့ၣ် နဟးက့ၤဆီကွၢ်ဝဲ နတိၢ်နီၣ်အီၤလီၤ နမ့ၢ်တိၢ်နီၣ်အီၤန့ၣ်နီၤ ဖီၣ်န့ၢ်လၢလံာ်တဘ့ၣ်န့ၣ် လံာ်တဘ့ၣ်န့ၣ်နီၤ ထူတကံထီၣ်က့ၤအီၤလၢကကနၤနၤနီၤ ထူတကံထီၣ်မ့ၢ်ဝံၤအီၤန့ၣ်နီၤ ပာ်ခူသူၣ်အီၤ မ့ၢ်မၤဒ်သိးလၢဖုတဲတၢ်န့ၣ် ဝဲက့ၤဝဲနုာ်မ့ၢ်တသ့လၢၤဘၣ်တပှၢ်တၢၢ်န့ၣ်နီၤ ဝဲကဘၣ်အိၣ်ဒီးနၤဖဲန့ၣ်လီၤ. ပှၤနီၤ ဖိၣ်ဃဲတၢ်ဂီၤဒီးကနၣ်ဝဲဃဲ ဒ်သိးလၢဖုတဲပျးယၤအသိးဒုးနီၤ ပှၤယမၤမ့ၢ်န့ၢ်ဒုးဘၣ်ဒီးကကဲထီၣ်ဧါဒီးနီၤ ပှၤတထံၣ်ညါန့ၣ် ဝဲတိၢ်န့ၢ်ပာ်ဒၣ်ဃဲနီၤ ဝဲတိၢ်န့ၢ်ဃာ်ဝဲဒၣ်ဝံၤတထံၣ်ညါန့ၣ် ဝဲမံအိၣ်တကိးဝဲနတဲဖုသ့ၣ်ဖဲန့ၣ်တနၤနီၤ ဝဲမံအိၣ်တကိးဝဲဒၣ်ဖုသ့ၣ်ဖဲန့ၣ်တနၤအီၤန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲဂဲၤဆၢထၢၣ်ဖီၣ်န့ၢ်ဖုသ့ၣ်နီၤ မ့ၤဖိထံဖိဒီးဝံၤလၢာ်လံနီၤ ကးလီၤဝဲဒၣ်ဖုသ့ၣ်ဒီး ဒီးမ့ၤခိၣ်ထံခိၣ်ဒီးကနၤနီၤ ပှၤတထံၣ်ညါန့ၣ် ဖုသ့ၣ်အီၣ်ဝံၤအီၤန့ၣ် ဖိၣ်ဃဲတၢ်ဂီၤန့ၣ် ဝဲအီၣ်ဝဲဒၣ် အီၣ်ဝံၤတထံၣ်ညါန့ၣ်နီၤ ဝဲဒဲးဘံထီၣ်ဝဲဒၣ်စုန့ၣ် ဖုဧၢနီၤ ဘၣ်ဒီးဒုး ယကဘၣ်က့ၤဒီးလီၤတဲဝဲ အအံၤဒုးတဲဝဲ ပှၤ ယကဘၣ်က့ၤကွၢ်တၢ်လၢ တဲဝဲသးတီၤသးဒဲယဲတဲဝဲ ဒီးအဖုတဲအီၤဒ်သိးလၢ ဖုမၢလီၤပာ်နၤန့ၣ်အီၤတဲဝဲ နမၤဆွဲမ့ၢ်န့ၢ်ဒုး ပှၤတလိၣ်ဘၣ်တဲဝဲ နမၤဆွဲမ့ၢ်န့ၢ်ဒုးနီၤ ကကဲဘျုးလၢ ဒ်သိးလၢနဂီၢ်ဒုးလီၤစိၤလီၤတဲဝဲ နမၤဆွဲမ့ၢ်တန့ၢ်ဘၣ်ဒုး ပှၤဘၣ်ဒီးကအိၣ်ဒီးနၤကါအံၤလီၤတဲဝဲ ဒီးတဲဝဲ ဒ်သိးလၢနတဲယၤအသိးဒုးနီၤ ယကမၤလၢပှဲၤဒၣ်ဝဲ တဲဝဲ ဖုတဘၣ်လိၣ်ကိၢ်တဘၣ်လိၣ်ဂီၤဘၣ်တဲဝဲ တထံၣ်ညါန့ၣ် ဝဲဘါလီၤဝဲဒၣ်ဖုသ့ၣ်သၢထံၣ်အီၤန့ၣ်နီၤ ဝဲဟးက့ၤဝဲဒၣ်န့ၣ် ဖုသံးအီၤန့ၣ် တထံၣ်ညါန့ၣ်နီၤ ဝဲက့ၤထီၣ်ကဒါက့ၤလၢမူခိၣ်န့ၣ်နီၤ လိၣ်ကဲထီၣ်က့ၤဝဲဒၣ်အသးလၢနတဲတကၢ်မ့ၢ်ဒ်သိးလီၢ်လီၢ်န့ၣ်နီၤ တၢ်လၢနတဲဖုသံးတဂၤန့ၣ်နီၤ ဝဲကဲဝဲဒၣ်ဒ်သိးတကၢ်မ့ၢ်လီၤနီၤ ဝဲကွၢ်ထီၣ်ဝဲဒၣ်နတဲဖိၣ်ဃဲတၢ်ဂီၤန့ၣ်နီၤ လၢပှၤမၤအၢမၤသီန့ၣ်နီၤ ဝဲသူၣ်ကညီၤဝဲသးကညီၤဘၣ်ဝဲဒၣ်ခိၣ်ဃိန့ၣ် ဝဲဟဲလီၤလၢဒူလၢၢ်ခိၣ်ဒီးဟဲမၤစၢၤဝဲဒၣ်နီၤ တထံၣ်ညါန့ၣ် ဖိၣ်ဃဲတၢ်ဂီၤန့ၣ် ဝဲဟးက့ၤဒီးဟးက့ၤနီၤ ဟးက့ၤဒီးဟးက့ၤနီၤ ပမ့ၢ်တဲဒီးလၢအဖုၣ်န့ၣ်နီၤ ဝဲဟးက့ၤတုၤဝဲဒၣ်လၢအဒၢးလၢအလီၢ်န့ၣ်နီၤ လၢအဒဲန့ၣ် ဝဲဟးက့ၤတုၤတထံၣ်ညါန့ၣ်နီၤ ပှၢ်နီၤ ဝဲဟးက့ၤမံနီၤ အိၣ်ဘှံးအိၣ်သါဃဲဃဲဃဲနီၤ အိၣ်ဘှံးအိၣ်သါဝံၤတထံၣ်ညါန့ၣ်နီၤ ဖီအီၣ်ဝဲမ့ၤဖီအီၣ်ဝဲထံန့ၣ် ဖီအီၣ်မ့ၤဖီအီၣ်ထံဝံၤတထံၣ်ညါန့ၣ်နီၤ ပှၢ်နတဲ အီၣ်ဝဲမ့ၤန့ၣ်နီၤ အီၣ်ဝဲမ့ၤဝဲန့ၣ်နီၤ ဝဲမံနီၤ အိၣ်ဘှံးအိၣ်သါဝဲဒီး ဝဲမံကမၣ်ဘၣ်လိာ်အသး လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲဖီအီၣ်တ့ၤအီၣ်ဒီးမံလၢာ်လံ ဝဲဖီအီၣ်တ့ၤအီၣ်မံလၢာ်လံဒီး ကွၢ်ဒၣ်လၢထံတၢၢ်ပူၤန့ၣ်နီၤ ထံအိၣ်တ့ၢ်ဒံးသ့ၣ်တဖၣ်န့ၣ်နီၤ ဝဲကျၢၢ်ဝဲဒၣ်ဘျ့နီၤ ဝဲကျၢၢ်ဝဲဒၣ်ဘျ့ ဝဲလူဝဲဒၣ်စ့နီၤ မ့ၤအိၣ်ဆူၣ်အိၣ်ဆါ နတဲဖိၣ်ဃဲတၢ်ဂီၤန့ၣ် ဒုးအီၣ်က့ၤဝဲ နတဲဒ်သိးလၢနတဲထိၣ်ဖိဆီဖိန့ၣ်လၢပျီနီၤ ပှၢ်နီၤ တထံၣ်ညါနီၤ ဝဲကျၢၢ်ခိၣ်လီၤလးဝဲထံတၢၢ် မ့ၢ်ကပၢၤလၢခိၣ်လီၤလးတထံၣ်ညါန့ၣ် ဝဲဝံထီၣ်ဝဲဒၣ်ဒီးအဃဲၤတဘ့ၣ်ဒီး ဝဲထွဲဝဲဒၣ်နီၤ ဝဲထွဲထွဲတုၤဝဲဒၣ်လၢအဃုာ်န့ၣ် ဝဲထွဲတုၤဝဲဒၣ်လၢအဃုာ်တထံၣ်ညါန့ၣ်နီၤ ဝဲကျီဝဲဒၣ်နီၣ်န့ၣ်နီၤ ဝဲကျီတကျီ ကျီတကျီနီၤ ပှၢ်နီၤ ဝဲကျီနီၣ်န့ၣ်နီၤ သ့ၣ်ညါဒၣ်လၢဖုသံးတဲအီၤဒီးမုၢ်ကဘၣ်ထီၣ်လီၤနီၤ တထံၣ်ညါန့ၣ်ဝဲက့ၤနီၤ ဝဲက့ၤဒ်သိးလၢနတဲတၢ်ဂီၤ တဲတၢ်သူတၢ်ပိာ်မုၣ်ဒီး ဝဲဟူးထီၣ်ဒီးလံနီၤ ဝဲဟူးထီၣ်ဒီးကဖီအီၣ်မ့ၤကဖီအီၣ်ထံဒီးနီၤ ဝဲကွၢ်ဒၣ်လၢထံတၢၢ်ပူၤဒီးထံတအိၣ်လၢၤ အ့ဟ့နီၤ တၢ်ဒုးယကဘၣ်လဲၤဒၢထံဝံၤမး ယကဘၣ်ဖီအီၣ်မ့ၤ ခဲကီးဒုး ကၠီဖိၣ်ဃဲတၢ်ဂီၤဒီးဟးက့ၤကချုးန့ၢ်ဒီးယၤ တထံၣ်ညါန့ၣ် ဝဲဝံဝဲဒၣ်ဒီးထံတၢၢ်ခံဖျၢၣ်နီၤ ဝဲဝံထီၣ်ဝဲဒၣ်ဒီးထံတၢၢ်ခံဖျၢၣ်နီၤ ဝဲလဲၤလီၤဝဲဒၣ်ဒ်သိးလၢ နတဲ ဖိၣ်ဃဲလဲၤဒၢၣ်ညီနုၢ်ထံလီၤန့ၣ်နီၤ ဝဲလဲၤဒၢၣ်ဝဲဒၣ်ထံန့ၣ်နီၤ ဝဲဒၢၣ်ဒၢၣ်ထံဝံၤအီၤန့ၣ် ဝဲဟးက့ၤဒီးလံ ဖိၣ်ဃဲဒုးနီၤ ဝဲဟးက့ၤတုၤသွါနၤနီၤ ဝဲဟးက့ၤတုၤသွါနီၤ ဝဲစံၣ်အိၣ်ခိးသူၣ်ဝဲဃဲနီၤ ဝဲစံၣ်အိၣ်ခိးသူၣ်ဝဲအီၤန့ၣ်နီၤ ဒ်သိးလၢတၢ်သူတၢ်ပိာ်မုၣ်ဒၣ်န့ၣ် တၢ်တထံၣ်အီၤယ့ၢ်ဘၣ် တထံၣ်ညါန့ၣ် တၢ်ဟးက့ၤပာ်လီၤထံတၢၢ်ဝဲန့ၣ် တၢ်ဖီအီၣ်ဝဲမ့ၤ တၢ်ဖီအီၣ်ဝဲထံန့ၣ်နီၤ တၢ်ဖီအီၣ်ဝဲမ့ၤ တၢ်ဖီအီၣ်ဝဲထံ တၢ်တုၤအီၣ်ဝံၤနတဲဖိၣ်ဃဲဒၣ်ဒုးဝံၤလံနီၤ လၢဝံၤန့ၣ် ဖိၣ်ဃဲန့ၣ်နီၤ ဝဲဟးက့ၤထီၣ်ဝဲဃီရီၤရီၤနီၤ ပှၢ်နီၤ တၢ်သူတၢ်ပိာ်မုၣ်ဒီးကွၢ်ဃီၤဝဲဒၣ်အံၤ ဒီး တထံၣ်ညါဒုးဖိၣ်ဃဲတၢ်ဂီၤဒုးချုးန့ၢ်ယၤလံနီၤ တထံၣ်ညါဖိၣ်ဃဲတၢ်ဂီၤက့ၤထီၣ်ဝဲဒၣ်လၢနတဲဒၢးပူၤနီၤ ပျ့ၤန့ၢ်ဝဲဒၣ်နတဲတၢ်ဂီၤတဘ့ၣ်န့ၣ်နီၤ ထူတကံၤဒၣ်ဝဲတထံၣ်ညါဆူနၤဒၣ်လၢထၢၣ်ပူၤန့ၣ်ဃဲနီၤ ပှၢ်နီၤ ဒ်သိးလၢနတဲတၢ်သူတၢ်ပိာ်မုၣ်န့ၣ် အတၢ်တဲအီၤ ဒီးခွါဖိၣ်ဃဲဧၢ တဲဝဲမၤယၤကၢ်ရံၣ်မး တဲဝဲ အပှၢ်တဲဝဲ ဘၣ်မၤနၤကၢ်ဝဲ တဲဝဲ နဲဒၣ်တဂၤဒီး နမ့ၢ်ပာ်လီၤသးလၢနီၤ နဟဲအိၣ်ဒီးပှၤတဲဝဲ နသူၣ်အိၣ်သးအိၣ်ပှၤဒီးတဲဝဲ အအံၤဒီးတဲဝဲပှၤလိၣ်ဖျါထီၣ်ဝဲနသးယံမး တၢ်နမၤယၤဒုးတဲဝဲနဖီန့ၢ်ဒီးပတၢ်အီၣ်တၢ်အီ ဒီးပမ့ၢ်ဖိထံဖိဒုးနီၤ မံညီလၢပျီဒီးပဟးက့ၤဒုးနီၤ ပတယာ်တၢ်ခိၣ်တၢ်ခံတဘၣ် မ့ၢ်ယ့ၢ်မတၤဟဲဖီန့ၢ်ပှၤ တၢ်အံၤမ့ၢ်ယ့ၢ်ပှၤဟဲဘုၣ်သံပှၤဒီးပတယာ်တဘၣ်ဒီး နဲဒၣ်တဂၤဒုး နတလိၣ်က့ၤဝဲနုာ်လၢၤဘၣ် တဲဝဲ နအိၣ်က့ၤဒီးယၤဖဲန့ၣ်ဝံၤလီၤနီၤ ဒီးယအိၣ်ဒီးနၤဖဲဒုးကသ့ယၤ တဲဝဲ ခွါဖိၣ်ဃဲဧၢ အတဲဝဲဘၣ်လဲၣ်တသ့ ယဲဒၣ်ဒီးယအိၣ်လၢဒဲတဖျၢၣ်တဂၤလၢာ်ဒီး နအိၣ်ဒီးယၤတသ့ဘၣ်လဲၣ်နီၤ တထံၣ်ညါန့ၣ်နီၤ တၢ်သူတၢ်ပိာ်မုၣ်ဒၣ်နီၤ မၤဝဲတသ့မၤဝဲတဘၣ်လၢၤဘၣ်နီၤ ကၠီဖိၣ်ဃဲန့ၣ် ပာ်ခူသူၣ်ကွံာ်ဒၣ်လံၤတဘ့ၣ်န့ၣ်ဝဲန့ၣ်နီၤ ကစၢ်နီၤ သူၣ်ဟးဂီၤသးဟးဂီၤယဲနီၤ ပှၤတထံၣ်ညါဒုး တၢ်သူတၢ်ပိာ်မုၣ်န့ၣ် ဆိကမိၣ်ဒၣ်ဝဲဒၣ် ယမ့ၢ်ဘၣ်အိၣ်ဒီးဖိၣ်ဃဲဖဲယအိၣ်ဒၣ်ဝဲနီၤ တထံၣ်ညါန့ၣ်ဝဲန့ၣ် ဖိၣ်ဃဲဝဲန့ၣ် ဝဲအိၣ်ဝဲဒၣ်ဒီးနတဲဒီးတၢ်သူတၢ်ပိာ်မုၣ်န့ၣ် အိၣ်ဝဲဒၣ်ဖဲန့ၣ်ဒုးထီၣ်ဘးတနွံယဲနီၤ အ့ဟ့ဒီးဖိၣ်ဃဲတယာ်ဝဲတၢ်ဒီးအိၣ်ဒီး အိၣ်ခံဂၤဒီးတၢ်အံၤဒုး အိၣ်ဒီးထီၣ်ဘးဒီနွံလံတၢ်အံၤ ဘၣ်ဃ့ကးအဲၣ်လိာ်ဒ်နီၤ ဘၣ်ဃးဒီးတၢ်သူတၢ်ပိာ်မုၣ်ဒၣ်န့ၣ်နီၤ ပှၤတထံၣ်ညါန့ၣ်နီၤ ဖိၣ်ဃဲန့ၣ်ဒီး ဃ့ကးဝဲဒၣ်လၢတၢ်သူတၢ်ပိာ်မုၣ်န့ၣ် တၢ်သူတၢ်ပိာ်မုၣ်ဒၣ်မ့ၢ်ပှၤလၢသူၣ်ဂ့ၤသးဝါဒီးနီၤ ဝဲအၢၣ်လီၤဝဲဒၣ်နတဲဖိၣ်ဃဲအံၤလီၤနီၤ ဝဲအၢၣ်လီၤဝဲဒၣ်ဖိၣ်ဃဲတထံၣ်ညါဝဲန့ၣ် ဝဲအိၣ်ဃုာ်ဆိဃုာ်ဝဲဒၣ်န့ၣ်နီၤ ပှၤဒ်သိးလၢနတဲဖုအသံးလၢနတဲဟဲ နတဲတကးမ့ၢ်လၢ ဟဲလိၣ်ကဲထီၣ်သးလၢဖုအသံးအကွၢ်လီၤဝဲဒၣ်န့ၣ်နီၤ ကၠီဖိၣ်ဃဲဒုးနီၤ မ့ၢ်ပှၤတဂၤလၢ မ့ၢ်ပှၤတဂၤလၢသူၣ်ဂ့ၤသးဝါနီၤ လၢဒိကနၣ်ယကလုၢ်ဒီးခါကန့ၣ်ဒုး အဲၣ်ဘၣ်ဒီးတၢ်သူတၢ်ပိာ်ဖိမုၣ်လံနီၤ ပှၤတကးမ့ၢ်န့ၣ်နီၤ ဒ်သိးလၢနတဲဖိၣ်ဃဲတၢ်ဂီၤန့ၣ် ကမၤတၢ်ဖဲလဲၣ်ဖဲလဲၣ်န့ၣ် ဝဲအိၣ်လၢဒ်သိးလၢမူခိၣ်န့ၣ်နီၤ ကွၢ်လီၤဝဲဒၣ်န့ၣ်နီၤ ထံၣ်ဒီးသ့ၣ်ညါဝဲဒၣ်ခဲလၢာ်လီၤနီၤ တထံၣ်ညါန့ၣ် ဝဲအိၣ်ဃုာ်ဆိဃုာ်ဒီးထီၣ်ဘးညါလၢနတဲ တနံၣ်ဧါတနံၣ်ဘျဲၣ်ဧါယဲနီၤ ဒ်သိးလၢတၢ်သူတၢ်ပိာ်မုၣ်နီၤ ဝဲထီၣ်ပှၢ်ဝဲဒၣ်ဒ်သိးလၢနတဲဖိၣ်ဃဲတၢ်ဂီၤန့ၣ်နီၤ, အဖိန့ၣ်အိၣ်ဒီးဝဲတဂၤယဲနီၤ, အဖိန့ၣ်အိၣ်ဒီးတဂၤန့ၣ် အဖိန့ၣ်ပိာ်ခွါဖိနီၤ, ပှၤတထံၣ်ညါန့ၣ် တုၤလၢဖိၣ်ဃဲန့ၣ် တုၤလၢအဖိအိၣ်ပိာ်ခွါတဂၤဝဲန့ၣ်နီၤ, တထံၣ်ညါန့ၣ် တဲဝဲအမါန့ၣ်, အအံၤ တဲဝဲပှၤမုၣ်ပှၢ်ဧၢ, တဲဝဲနဲဒၣ်ဒီးနအိၣ်လၢဒၢးနအိၣ်လၢလီၢ်န့ၣ် တဲဝဲ အံးဆွဲကွၢ်ဆွဲဒီးနဖိမ့ၢ်ဂ့ၤနီၤ, ဘၣ်ဃးလၢတၢ်ဖံးတၢ်မၤလၢခုးပူၤလၢသံၣ်ပူၤန့ၣ် တဲဝဲ ယကမၤဒၣ်ဝဲနီၤ, ဖိၣ်ဃဲန့ၣ်နီၤ, လဲၤမၤဒၣ်လၢခုးပူၤလၢသံၣ်ပူၤန့ၣ် မ့ၢ်ဟးက့ၤန့ၣ်နီၤ, မ့ၢ်ဖိထံဖိတမံလၢပှဲၤနီၤ, မ့ၢ်ထံၣ်ဘၣ်ဒီးအဖိမဲာ်န့ၣ်နီၤ, တၢ်တဘှံးအသးလၢၤဘၣ်, ဖံးတၢ်မၤတၢ်ဒီးနီၤ သူၣ်ခုသးခုဒိၣ်မးနီၤ. ဒ်သိးလၢနတဲတၢ်သူတၢ်ပိာ်န့ၣ် ကွၢ်ဝဲဒၣ်အဖိခွါဖိတၢ်န့ၣ်ဒီး အနံၣ်ယဲၢ်လါအါယဲနီၤ, တုၤလၢအနံၣ်ယဲၢ်လါအါဝဲန့ၣ်နီၤ တၢ်ဒိၣ်ထီၣ်လံ, အတၢ်ဒိၣ်ထီၣ်ဒီး ဒ်သိးလၢမၤလိမၤဒိးတၢ်ဒုးသ့လံ, တထံၣ်ညါန့ၣ် အမါန့ၣ် တၢ်တဲအီၤ တမ့ၢ်ဘၣ်, အဒုးတဲဝဲ ပှၤတဲဝဲပှၤဖုပှၢ်ဧၢနီၤ, တမ့ၢ်ဘၣ်တဲဝဲ, ပဖိဒုးအိၣ်တဂၤလီၤတဲဝဲ, အအံၤဒီးပကဘၣ်ဒုးထီၣ်လၢတၢ်မၤလိတၢ်မၤဒိးအပူၤယါဒီး, ဒီးတမ့ၢ်ဘၣ် ပှၤမုၣ်ပှၢ်ဧၢ, နကလဲၤဒုးထီၣ်တၢ်မၤလိဖဲလဲၣ်, ဘၣ်ဃးလၢပအိၣ်ဒၣ်ဒီးလၢပှၢ်ခိၣ်လၢပှၢ်ပူၤဒီးတဲဝဲ, ပကလဲၤဒုးထီၣ်လၢတၢ်မၤလိဒုးအိၣ်လၢဖဲလဲၣ်နၤတဲဝဲ, တလိၣ်ဘၣ်တဲဝဲ, လၢကၠိလၢကီၢ်မ့ၢ်တအိၣ်ဘၣ်သ့ၣ်နီၤ, ဒ်သိးလၢတၢ်သ့ၣ်ညါကအိၣ်နီၤ သူၣ်ကဖးသးကဖးအဂီၢ်န့ၣ်နီၤ, ပကလဲၤဒုးထီၣ်ဒ်သိးလၢတဲဝဲ ကၠိလၢဖၠါန့ၣ် တဲဝဲ ပကလဲၤပာ်လၢဖၠါန့ၣ်နီၤ, ဒီးနီၤ ဒ်သိးလၢဖိၣ်ဃဲအီၤန့ၣ် ဒ်သိးလၢအမါတဲအီၤန့ၣ်နီၤ အဝဲတတဲပိၢ်တဲအါဘၣ်, နမ့ၢ်လဲၤပာ်ဒီးလဲၤပာ်ယၤနီၤ, တထံၣ်ညါန့ၣ်နီၤ ဘၣ်တနံၤန့ၣ် ဒီဖိမိၢ်ဒီဖိပၢ်သၢဂၤန့ၣ် ပလဲၤလီၤဝဲဒၣ်လၢသဝီပူၤန့ၣ်နီၤ, လဲၤလီၤဝဲဒၣ်လၢသဝီပူၤန့ၣ်နီၤ လဲၤထီၣ်ဝဲဒၣ်လၢဖၠါန့ၣ်, လဲၤထီၣ်ဝဲဒၣ်လၢဖၠါန့ၣ်နီၤ လဲၤတုၤလၢတဲဖုသီခါဖးဒိၣ်တၢ်အိၣ်န့ၣ်နီၤ, ပှၤလဲၤတုၤဝဲန့ၣ် ဘါလီၤဝဲဒၣ်လၢကနၤ, ဘါလီၤဝဲဒၣ်န့ၣ် တမ့ၢ်ဘၣ် အအံၤဒုးတဲဝဲ ဖုဧၢနီၤ, ဘၣ်ဃးလၢယလံၤ, ဘၣ်ဃးလၢတဲဝဲယဖိခွါဖိတၢ်ဒုးနီၤ ပှၤ အအံၤဒီးတဲဝဲကစၢ်ဒုးနီၤ တထီၣ်ဘၣ်ကၠိတထီၣ်ဘၣ်ကီၢ်ဘၣ်နီၤ, ဒီးဆိကမိၣ်သးဒီး ယကဟဲဒုးအိၣ်ဝဲလၢဖၠါဒီး မၤလိဒၣ်ဝဲတၢ်ကူၣ်ဘၣ်ကူၣ်သ့တစဲးတမှဲၤမးနီၤ, ဒီးနီၤ ဖုသီခါန့ၣ် တၢ်တဲအီၤတလိၣ်ဘၣ်နီၤ, နဟဲပာ်ဖဲဖၠါသ့ၣ် နဟဲပာ်သ့လီၤတဲဝဲ, တနွံတဘျီဒီး နဟဲကွၢ်ဆွဲခံ, မ့မ့ၢ်ဘၣ်ခံနွံတဘျီဒီး နဟဲကွၢ်ဆွဲဒီးခံယဲ, ဝဲမ့ၢ်ပှၤတဂၤလၢ အနီၢ်ဆံးဒ့လီၤ, ဒီးနဘၣ်ဟဲကွၢ်ဆွဲဒီးအခံဒုးမးမးလီၤ တဲဝဲ, တလိၣ်ဘၣ်တဲဝဲ, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ယမ့ၢ်ဘၣ်ဟဲကွၢ်ဆွဲဒီး ယဟဲကွၢ်ဆွဲဒၣ်ဝဲ, ဝဲပာ်တ့ၢ်က့ၤဝဲဒၣ်တဲအဖိခွါဖိတဂၤန့ၣ် ဝဲဟးက့ၤဝဲန့ၣ်တဲဒီမိၢ်ဝၤခံဂၤန့ၣ်နီၤ, ဟးက့ၤဝဲဒၣ်ဒီမိၢ်ဝၤခံဂၤန့ၣ်ဒုး ပှၤဟးက့ၤတုၤလၢဒၢးဒီးမုၢ်ဆ့ၣ်ထီၣ်ဒီးလဲၤမၤတၢ်လၢခုနီၤ, လုၢ်အီၣ်ဝဲဒၣ်ဒီးအသးသမူဒုးကန့ၣ်နီၤ, ပှၤဖံးတၢ်မၤတၢ် ပှဲၤထီၣ်ညီတနွံယၤခံနွံယၤဒုး ဝဲလဲၤဒီးလၢအဖိခွါအိၣ်န့ၣ်နီၤ, လဲၤဝဲဒၣ်လၢအဖိခွါဒီးလဲၤကွၢ်ဆွဲဒီးအဖိခွါခံတဘျီတဘျီနီၤ, ဟးက့ၤမၤတၢ်လၢခုးလၢသံၣ်တဘျီဘျီမၤဝဲဒၣ်ကန့ၣ်နီၤ, ဘၣ်တနံၤန့ၣ်နီၤ ဒ်သိးလၢဝဲလဲၤဟးလၢအဖိခွါအိၣ်န့ၣ်ဒီး ဝဲလဲၤဟးလၢအဖိခွါအိၣ်န့ၣ်ဒီး ပှၤဘၣ်လၢအဖိခွါန့ၣ်ဒုး တၢ်မၤလိတၢ်မၤဒိးဒုးတအိၣ်ဘၣ်နီၤ, ဘၣ်လၢပှၤအိၣ်ဘှံးအိၣ်သါယဲနီၤ, ဘၣ်လၢပှၤအိၣ်ဘှံးအိၣ်သါတထံၣ်ညါန့ၣ်နီၤ, အဖိခွါန့ၣ်တၢ်တဲအီၤ, မိၢ်ပၢ်ဧၢ, အအံၤဒုးဘၣ်ဒီးယကဘၣ်က့ၤပၠးနခံတဲဝဲ, ဒီးခါကန့ၣ်ဒုး ဘၣ်ဃးလၢတၢ်မၤလိတၢ်မၤဒိးဒီးတဲဝဲ ပှၤနီၤ တအိၣ်ဒံးဘၣ်တဲဝဲ, ပှၤအိၣ်ဘှံးတသီခံသီ, ဒီးခါကန့ၣ်ဒုးတဲဝဲ ယက့ၤပၠးလိာ်နခံယဲ, ဒီးအမိၢ်တဲအီၤဒီး နမ့ၢ်က့ၤပၠးဒီးက့ၤပၠးယၤဖိခွါ တဘၣ်တၢ်နီတမံၤဘၣ်, တထံၣ်ညါန့ၣ် ဝဲဟးက့ၤဝဲန့ၣ်တဲ ဒီဖိမိၢ်ဒီဖိပၢ်သၢဂၤန့ၣ်နီၤ, ဟးက့ၤဟးက့ၤဒီးတုၤဝဲဒၣ်လၢအဒၢးန့ၣ်နီၤ, တၢ်တဲဝဲလၢဖိၣ်ဃဲတၢ်ဂီၤဖိခွါတဂၤနီၤ, မ့ၢ်ပှၤတဂၤလၢနီၤ သူၣ်ဆးသးဆးနီၤ, မ့ၢ်ပှၤတဂၤလၢနီၤ သူၣ်ဂ့ၤသးဝါယဲလီၤနီၤ, ဘၣ်တနံၤန့ၣ်နီၤ အမိၢ်ဒီးအပၢ်န့ၣ် လဲၤကျီဝဲဒၣ်နီၣ်န့ၣ်, အမိၢ်ဒီးအပၢ်လဲၤကျီဝဲဒၣ်နီၣ်န့ၣ်နီၤ, ဝဲအိၣ်ဝဲဒၣ်လၢ တဲအမိၢ်လီၢ်အပၢ်လီၢ်ခံန့ၣ်နီၤ, ဝဲယီၢ်ဝဲဘု ဝဲယီၢ်ဝဲဟုဒီးမၤဒၣ်ယၤန့ၣ် ထိးလီၤဝဲဒၣ်တဲဒဲပူၤန့ၣ်နီၤ, ဝဲထိးထိးဒဲဒီး ဝဲထံၣ်ဝဲဒၣ်လၢနတဲ အမိၢ်တၢ်ဂီၤတဘ့ၣ်န့ၣ်ဒီး ပှၤနီၤ ဝဲထိးထိးတၢ်ဘၣ်ကၠီၣ်လၢပျီၢ်နၤ တၢ်ဂီၤတဘ့ၣ်န့ၣ် ဝဲထုးတလၢ်ဝဲဒၣ်ဃဲနီၤ, ဝဲထုးတလၢ်ထီၣ်ဝဲဒၣ်တထံၣ်ညါဒီး ဝဲဘျးလီၤကဲဒၣ်ဃဲ လၢမုၢ်ဘၣ်လါဘၣ်အီၤန့ၣ်နီၤ, နတဲဒ်သိးလၢ အမိၢ်ဒီးအပၢ်ဒီးဟးက့ၤလံနီၤ, အမိၢ်ဒီးအပၢ်ဟးက့ၤတထံၣ်ညါနီၤ, အမိၢ်ဒုးပှၤဝဲဟးက့ၤတုၤဒုးဝဲသ့ၣ်ညါဝဲဒၣ်နီၤ, ဒ်သိးလၢအဖိခွါန့ၣ် ဝဲထုးတယၢ်လီၤဝဲဒၣ်နတဲတၢ်ဂီၤတဘ့ၣ် ပှၤအိၣ်တကၠိဖိန့ၣ်နီၤ, အမိၢ်တဂၤန့ၣ် ဝဲက့ၤဝီလီၤလၢနတဲတၢ်ဂီၤတဘ့ၣ်န့ၣ် အကိာ်ပူၤန့ၣ်ဃဲနီၤ, ဝဲက့ၤဝီလီၤဝဲဃဲနီၤ, ပှၤနီၤ တထံၣ်ညါန့ၣ်ဒုး ဖိၣ်ဃဲဒုးနီၤ ဟးလူၤဃုဝဲဒၣ်အမါလံနီၤ, အံၤဟ့ဒီး တဲဝဲမ့ၢ်ယမါတဂၤဒုးလဲၤဖဲလဲၣ်နီၤ, ဒီးဖိခွါတဲဝဲနမိၢ်မၢ်တဲဝဲ, ဒီးသ့ၣ်ညါဝဲလဲၣ် တဲဝဲယမိၢ်ဒီး ဒီးဖဲမုၢ်ကီၢ်ဒီးဝဲဟဲက့ၤပၠးမနခံမၢပၢ်တဲဝဲ, အံၤဟ့တၢ်ဒုးမ့ၢ်ဝဲလဲၣ်နီၤ, ပှၤနီၤ မုၢ်ဟါတၢ်ခံးဒုးဟးဃုဝဲဒီးဟးဃုဝဲဒၣ်လၢယံၤတဘူၣ်ဘၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤနီၤ တၢ်ဒုးနီၤ ဝဲဟးကးဝဲဒၣ်ဒ်သိးလၢနတဲဒူပူၤသဝီပူၤန့ၣ် ဖိၣ်ဃဲနီၤ, အီၣ်မ့ၤအီထံဒုးတဝံၣ်လၢၤဘၣ်နီၤ, အဝဲတနီၤကွၢ်ဒ်သိးလၢတၢ်ဒူၣ်ကပၤဖိခွါကျါလီၤဝဲဒၣ်ယဘၣ်နီၤ. တထံၣ်ညါန့ၣ်နီၤ အီၣ်မ့ၤအီထံတဝံၣ်လၢၤဘၣ် ဟးဃုဝဲဒၣ်အမါန့ၣ်, ဟးဃုဟးဃုဒ်သိးလၢဒူပူၤတဝီပူၤဒုးနီၤ, ဟးဃုဝးလၢာ်လံဒီးတထံၣ်အမါဒီး ပှၤနီၤ ကစၢ်နီၤ သူၣ်ဟးဂီၤသးဟးဂီၤယဲနီၤ, ဟးဃုဟးဃုတဘၣ်လၢၤဘၣ်ဒုး ကအီၣ်မ့ၤအီထံတဝံၣ်လၢၤဘၣ် အဖိခွါဒၣ်သ့ၣ်နီၤ တထံၣ်ဘၣ်မိၢ်ဘၣ်နီၤ သူၣ်ဟးဂီၤသးဟးဂီၤယဲဒီး တၢ်ဒုး မၤထီၣ်ဒ်လဲၣ် ဖိခွါဧၢ, ဒီးနမိၢ်တၢ်ဒုးမ့ၢ်လဲၤအိၣ်က့ၤအိၣ်ဖဲလဲၣ်နၤတဲဝဲ. ပှၤနီၤ တထံၣ်ညါနီၤ တၢ်ထံတၢ်တီတကၢ်မ့ၢ်တကွၢ်လီၤဒီးလံနၤ, အ့ ဒီးပှၤတၢ်ဒုးလူၤဃုမၤမါတဘၢ, တထံၣ်ညါန့ၣ်နီၤ တၢ်ဟဲလိာ်ကဲအသးလၢ နတဲ ဖုသံးဒီးလံနီၤ တၢ်ဟဲလီၤလၢဒူလၢၢ်ခိၣ်န့ၣ်, တၢ်ဟဲဝဲလၢအအိၣ်န့ၣ်နီၤ, ဖုသံးန့ၣ်ဟဲဝဲလၢအအိၣ်န့ၣ်ဒီး ပှၤနီၤ တထံၣ်ညါဝဲထံၣ်ထီၣ်ဝဲဒၣ်ဖုသံးန့ၣ်, ပှၤဖုဧၢ တဲဝဲ နဟဲထီၣ်လၢယဒဲပူၤတထံၣ်ဧါတဲဝဲ, ယတၢ်လိၣ်တၢ်တဲဒၣ်ဒီးနၤဒုးအိၣ်ညီတစဲးဖိဧါ, ဒီးတၢ်လိၣ်တၢ်တဲအိၣ်ညီမနုၤလဲၣ်နၤတဲဝဲ. အ့ တဒံးဘၣ်အဂၤဘၣ်အံၤနီၤ ခီမ့ၢ်လၢယမါတၢ်ဒီး ဒ်သိးလၢနတဲယၤအသိးဒီး ပှၤဝဲအိၣ်ဒီးယၤမးမးဒီး တုၤလၢယဖိအိၣ်တဂၤဒီးတၢ်တနံၤန့ၣ် ဒီးယလဲၤဖံးယလဲၤမၤတၢ်ဒီးတဲဝဲ, ယဟးက့ၤဒီးဟးက့ၤပျးယခံဒီး ဟးက့ၤတုၤလၢဒဲဒီးအိၣ်ညီတကၠိဖိလီၤဒီး အ့ ဒီးမ့ၢ်အတၢ်လဲၤအိၣ်က့ၤဖဲလဲၣ် တၢ်က့ၤအိၣ်က့ၤဖဲလဲၣ်ဒုးနီၤ သးတယာ်ဘၣ်ဘၣ်လဲၣ်နၤတဲဝဲဖု, ဒီးအဒုးမၤသ့မၤတဘၣ်ဘၣ်တဲဝဲ. တၢ်လံၤဖိတဲဝဲ, မ့ၢ်ဘၣ်ဃးလၢနဒဲပူၤန့ၣ် နဟးကွၢ်နဝးလံဧါတဲဝဲ, ဒီးဒဲပူၤဒုးနီၤ မတၤဒုးအိၣ်လဲၣ်တဲဝဲ တၢ်တအိၣ်နီတမံၤဒီး, အအံၤ ဒ်သိးလၢတၢ်တနံၤန့ၣ်တဲဝဲ နပာ်တ့ၢ်နဖိခွါန့ၣ်န့ၣ် လၢဒၢးတဂၤလီၤမ့ၢ်ဧါတဲဝဲ, အၢ ဒီးတၢ်တနံၤန့ၣ်တဲဝဲ ယဖိခွါန့ၣ်ဒုး ယပာ်တ့ၢ်အီၤလၢဒၢးဒုးတဂၤလဲၣ်တဲဝဲ. ဒီးနဖိခွါအိၣ်လၢဒၢးန့ၣ် တဲဝဲထိးလီၤဝဲဒၢးထိးလီၤဝဲလီၢ်တဲဝဲ, ယီၢ်ဝဲဘုယီၢ်ဝဲဟုန့ၣ် ဝဲထိးဝဲဒၢးန့ၣ် ဝဲထိးဝဲဒၣ်ဘၣ်လၢနတဲ ဒ်သိးလၢနပာ်ခူသူၣ်တၢ်ဂီၤတဘ့ၣ်န့ၣ်တဲဝဲ, ဝဲထိးဝဲဒၣ်ဘၣ်တထံၣ်ညါန့ၣ် ဝဲထုးတယၢ်ထီၣ်ဝဲဒၣ်န့ၣ် ဝဲလိသူဒၣ်ဝဲဒၣ်ဒီးဘျးလီၤဝဲဒၣ်မၢလၢဒၢးကိးပူၤန့ၣ်တဲဝဲ. အခိၣ်ဃိန့ၣ် နမါန့ၣ်ဒီး ဝဲဟးက့ၤဒီး ဝဲသ့ၣ်ညါဝဲဒၣ်လၢ ပှၤထုးတယၢ်လီၤတၢ်ဂီၤတဘ့ၣ်န့ၣ် အခိၣ်ဃိန့ၣ် တဲဝဲအအံၤဒုးတဲဝဲ ဝဲက့ၤဝဲနုာ်ဝဲဒၣ်န့ၣ် ဒီးဒ်သိးလၢဝဲကစံၣ်ထီၣ်အဂီၢ်ဒုးနီၤ, အအံၤဒုး နကစၢ်ဒုးကဘၣ်ဃုထၢက့ၤလီၤ, ဒ်သိးလၢဖုဒုးနီၤ ဖုမၤစၢၤနၤတသ့လၢၤဘၣ်, တထံၣ်ညါန့ၣ် ဖုအသံးတၢအဝံၤအီၤန့ၣ်နီၤ ဖုအသံးဒီးပက့ၤဝဲဒၣ်န့ၣ်နီၤ, ပှၤနီၤ တထံၣ်ညါန့ၣ်ဝဲန့ၣ် ဒ်သိးလၢနတဲဖိၣ်ဃဲတၢ်ဂီၤန့ၣ် ဝဲက့ၤကွၢ်ဝဲဒၣ်လၢဒၢးပူၤနီၤ မ့ၢ်ညီတပှၢ်တၢၢ်နၤ, အဖိခွါဒုးနီၤ ထုးတယၢ်လီၤဝဲနတဲတၢ်ဂီၤတဘ့ၣ်န့ၣ်ဃဲ တၢ်ဒုးကမၣ်လံဧါဒီးနီၤ, ပှၤတဲဝဲဖိခွါဧၢ, နၤဒုးပှၤတဲဝဲမၤတသ့မၤတဘၣ်လၢၤဘၣ်, အအံၤဒုးနမိၢ်တၢ်ဒုးနီၤ, မ့ၢ်ကဟဲအိၣ်ပှၤတဘျီဘျီဒံး တဲဝဲတမ့ၢ်လၢအသံဘၣ်တဲဝဲ, အအိၣ်ဒီးအိၣ်ဝဲဒၣ်လၢတၢ်ဂီၤတဘ့ၣ်န့ၣ်အကိာ်ပူၤန့ၣ်နီၤ ဒ်သိးလၢအဖိခွါန့ၣ်နီၤ ကလဲၤဖံးလိမၤလိဘၣ်ဒီး ကလဲၤဃုတၢ်ကူၣ်ဘၣ်ကူၣ်သ့န့ၣ်သ့ၣ်ဒုး လဲၤဝဲတမုာ်လၢၤယဲၢ်ဘၣ်နီၤ. တၢ်အိၣ်က့ၤဒီဖိပၢ်ခံဂၤဒီးအိၣ်လၢသူၣ်ဃၢသးဃၢန့ၣ်နီၤ, တထံၣ်ညါန့ၣ် ဝဲတဲဒၣ်ပၢ်န့ၣ် ပၢ်ဧၢ, နက့ၤဖီၣ်န့ၢ်ယၤတၢ်ဂီၤတဘ့ၣ်န့ၣ်ထံၣ်တဲဝဲ. တထံၣ်ညါန့ၣ် အပၢ်န့ၣ်က့ၤဖီၣ်န့ၢ်ဝဲန့ၣ်, အပၢ်က့ၤဖီၣ်န့ၢ်ဝဲန့ၣ် အပၢ်ဟဲပာ်လီၤန့ၢ်န့ၣ်အံၤတဲဝဲ, နမိၢ်ဒုးတဲဝဲတၢ်တဂၤလီၤ တဲဝဲအံၤ. ပှၤနီၤ တထံၣ်ညါန့ၣ် ဝဲကွၢ်လီၤဝဲဒၣ်အမိၢ်ဝဲန့ၣ်နီၤ, မိၢ်ဘၣ်လဲၣ်တဲဝဲ, နဘၣ်အိၣ်ဖးသးဒီးယၤအံၤနီၤ, ယအိၣ်တ့ၢ်က့ၤဒီးယပၢ်ဒုးယအိၣ်မုာ်နီၤ, မ့ၢ်အိၣ်ဒ်သိးလၢယမိၢ်တဂၤဒုးဘၣ်ဒီးယအိၣ်ဒုးကမုာ်ဒိၣ်ဒံးနီၤ. တထံၣ်ညါန့ၣ် ဝဲကွၢ်လီၤဝဲဒၣ်တၢ်ဂီၤတဘ့ၣ်န့ၣ် ဒီးဝဲဟီၣ်ဝဲဒၣ်န့ၣ် ဟီၣ်ဒီးဟီၣ်, ကလဲၤမၤလိတၢ်ဒီးလဲၤဝဲတမုာ်လၢၤ. တထံၣ်ညါန့ၣ် အဝဲဟီၣ်ဟီၣ်ဒီးဟီၣ်ဟ့သးဝဲဒၣ်တဂၤန့ၣ်, ဝဲဟီၣ်ဒီးမဲာ်ထံန့ၣ်လီၤတဲာ်ညီလၢ နတဲအမိၢ်တၢ်ဂီၤခိၣ်န့ၣ်နီၤ, အမိၢ်ဒုးနီၤ သူၣ်ကညီၤသးကညီၤဘၣ်ဝဲနတဲအဖိခွါယဲနီၤ, သူၣ်ကညီၤသးကညီၤဘၣ်ဝဲအဖိခွါဒုးနီၤ မၤတသ့မၤတဘၣ်ဘၣ် တၢ်ဒုး, ယဖိခွါဒုးနီၤ ပှၤယမ့ၢ်တအိၣ်ဒီးဘၣ်ဒုး ဘၣ်ဒီးသူၣ်ကဟးဂီၤသးကဟးဂီၤနီၤ. တထံၣ်ညါန့ၣ်နီၤ ဝဲဟီၣ်ဟီၣ်ဝဲဒုးမဲာ်ထံလီၤလီၤဝဲန့ၣ်, အမိၢ်ဒုးတူၢ်တန့ၢ်ခီၣ်တကဲလၢၤဘၣ်, အမိၢ်န့ၣ်ဟဲလိာ်ဖျါထီၣ်ဝဲသးန့ၣ်နီၤ, အမိၢ်ဟဲလိာ်ဖျါသးလၢအမဲာ်ညါတထံၣ်ညါန့ၣ်နီၤ ပှၤနီၤ ဝဲဖီၣ်ဟုတံၢ်ဝဲဒၣ်အဖိခွါန့ၣ်နီၤ, ဖီၣ်ဟုတံၢ်ဝဲဒၣ်အဖိခွါန့ၣ် ပှၤမ့မ့ၢ်လၢအဖိခွါပန့ၢ်ထီၣ်ဝဲနတဲတၢ်ဂီၤတဘ့ၣ် ပာ်ကွံာ်ဃီၤဒၣ်န့ၣ်နီၤ, ကွံာ်ဃီၤဝဲဒၣ်ဒီးဘၣ်ဒီးလၢအပၢ်န့ၣ်ဟးက့ၤထီၣ်ဒီး အပၢ်န့ၣ်ကွၢ်လီၤဝဲဒၣ်အံၤ ဒီးတၢ်တဘ့ၣ်ယမါဂီၤဝဲထူတကံထီၣ်ဝဲဒၣ်ဒီးပာ်ခူသူၣ်ဒၣ်ဃဲနီၤ, ဝဲကွၢ်ဒၣ်လၢန့ၣ် အမါဒီးအဖိဒုးနီၤ ဖီၣ်ဟုလီၤသးဃဲဃဲဃဲ မိၢ်ဘၣ်လဲၣ်တဲဝဲ, နဘၣ်အိၣ်ယၤန့ၣ်တဲဝဲ, အအံၤဒုးတဲဝဲ တဘၣ်လိၣ်က့ၤအိၣ်လၢၤဘၣ်နီၤ. တထံၣ်ညါန့ၣ် မိၢ်ဟီၣ်ဟီၣ်ဖိဟီၣ်ဟီၣ်န့ၣ်နီၤ, ပှၤအအံၤဒုးတဲဝဲ နမ့ၢ်တအိၣ်လၢၤဘၣ်ဒီး ဘၣ်ဃးလၢတၢ်မၤလိတၢ်မၤဒီပူၤဒုး ယလဲၤတမုာ်လၢၤယဲဘၣ်နီၤ. ခါကန့ၣ်ဒုးတဲဝဲ ပှၤမ့မ့ၢ်လၢအပၢ်န့ၣ် ထံၣ်ထီၣ်က့ၤဝဲဒၣ်အမါတထံၣ်ညါန့ၣ် ဟးက့ၤဖီၣ်ဟုဒၣ်န့ၣ် ပှၤမုၣ်ပှၢ်ဧၢဒီး နၤတဂၤဒုး တဲဝဲ မ့ၢ်ယဲနမၤယဲနသးယါဘၣ်လဲၣ်နၤတဲဝဲ, နဖိခွါဒုးနီၤ ပှၤဆိကမိၣ်နၤအီၣ်မ့ၤအီထံဒုးတဝံၣ်လၢၤဘၣ်တဲဝဲ, လဲၤဖံးလိလဲၤမၤလိဒၣ်ဒီးတမုာ်လၢၤဘၣ်တဲဝဲ. အအံၤဒုးနီၤ ဘၣ်ဃးလၢလ့ၤတဘ့ၣ်အကိပူၤဒုးနီၤ နတဘၣ်လိၣ်က့ၤလီၤအိၣ်လၢၤဘၣ်တဲဝဲ, နကဘၣ်အိၣ်က့ၤကၢ်လီၤတဲဝဲ, နကဘၣ်အိၣ်က့ၤဖဲဒုးတုၤလၢပသးပှၢ်တုၤလၢပခိၣ်ဝါတုၤလၢပမဲာ်ပိာ်တုၤလၢပသံလီၤတဲဝဲ. ပှၤတထံၣ်ညါန့ၣ်နီၤ အမါန့ၣ်အၢၣ်လီၤလံနီၤ, အမါအၢၣ်လီၤဝဲန့ၣ် ပှၤသူၣ်ခုသးခုနီၤ အဖိခွါနီၤ ဖဲန့ၣ်ဆၢကတီၢ်နီၤ လဲၤဖံးလိလဲၤမၤလိတၢ်လၢကၠီလၢဖၠါဒီးမုာ်ဂ့ၤမး, အိၣ်က့ၤဝဲဒၣ်နတဲဒီမိၢ်ဝၤခံဂၤဒီးအဖိခွါတဂၤန့ၣ်နီၤ အိၣ်က့ၤဝဲဒၣ်လၢတၢ်အဲၣ်တၢ်ကွံနီၤ လၢတၢ်ဃူတၢ်ဖိးအပူၤန့ၣ်နီၤ. ပှၤတုၤလၢထံၣ်ဘၣ်က့ၤအမါဝဲန့ၣ်နီၤ သူၣ်ခုသးခုနီၤ, အဖိခွါန့ၣ် တုၤလၢထံၣ်ဘၣ်က့ၤအမိၢ်ဝဲန့ၣ် သူၣ်ခုသးခု, ပှၤဖီဟုဖီလၢာ်လီၤဝဲသးဒီး အိၣ်ဃူအိၣ်ဖိးက့ၤဝဲဒၣ်ဖဲန့ၣ်ဒီးနီၤ ဖိၣ်ဃဲတၢ်ဂီၤနီၤ လၢအဲၣ်အမါလၢတၢ်သူၣ်တၢ်ပှီၤဒီးနီၤ အဂ့ၢ်အကျိၤကတၢၢ်ဖဲလီၤနီၤ, တမူတကိးမုၢ်ဂၤဖးတံၢ် ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ, ဖဲတၢ်တသီခံသီတီၢ်ပူၤဒီး ပှၤတမူတကိးမုၢ်ဂၤဖးတံၢ်ဖံဖံဖုဖုနီၤ, တၢ်တဲဒုးနီၤ အါတက့ၢ်လၢအဖုၣ် တၢ်ပှၤဆှၢန့ၢ်ဝဲတုၤနီၤ ပဘၣ်တဲတုၤအံၤလီၤနီၤ. ဒီးတၢ်တဲဖိတဖျၢၣ်အံၤနီၤ မ့ၢ်ဖုၣ်သနာ်က့ဒီးနီၤ တမံၤတမံၤဂ့ၤ ဒီးပကစးတဲအီၤလၢဘၣ်ဃးဒီးလၢ တၢ်တဲဒီးလၢအသီတဖျၢၣ်ဒီးနီၤ, ဒီးတၢ်တဲလၢအသီတဖျၢၣ်န့ၣ် ယမံၤလၢနတဲနီၤ ဖိၣ်ဃဲထိၣ်ဒံးနီၤ, ဖိၣ်ဃဲထိၣ်ဒံး လၢအဲၣ်ဘၣ်ဒီးတၢ်သူတၢ်ပှီၤမုၢ်နီၤနီၤ, တၢ်လၢနတဲဖိၣ်ဃဲထိၣ်ဒံးနီၤ အဲၣ်ဘၣ်ဒီးတၢ်သူတၢ်ပှီၤမုၢ်တဖျၢၣ်ဒီးနီၤ အဂ့ၢ်အကျိၤတခီန့ၣ်နီၤ ကမၤသး ကလဲၣ်ကလီၢ်န့ၣ်ဒီး ပတသ့ၣ်ညါယဲၢ်ဘၣ်နီၤနီၤ, ဒီးတမံၤဂ့ၤတမံၤဂ့ၤ ပဆိကမိၣ်န့ၣ်ဒီးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤဧၢ, ပကလဲၤညီလၢဘၣ်ဃးလၢတဲနၤ ဖိၣ်ဃဲထိၣ်ဒံးနၤနီၤ, လၢအဲၣ်ဘၣ်ဒီးနတဲနၤ တၢ်သူတၢ်ပှီၤမုၢ်န့ၣ်နီၤ အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, သဝီဆံးဆံးဖိန့ၣ်အိၣ်ဝဲဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်ဒုး ပှၤဟံၣ်ခိၣ်န့ၣ်ကအိၣ်ညီလၢတဲ 10 ယၤ 20 ယၤယဲနီၤ, တၢ်တဲဒီးဝဲဖဲသဝီပူၤန့ၣ်န့ၣ် အိၣ်ဒီးဝဲဒၣ်ဒီးပှၤဒီဖံလံၤခံဂၤယဲနီၤ, တၢ်လၢပှၤဒီဖံလံၤခံဂၤန့ၣ် အဒၢးန့ၣ်နီၤ အိၣ်ဝဲဒ်သိးလၢတဲတၢ်ခိၣ်တၢ်ဃၢၤန့ၣ်တစဲးဖိနီၤ, အိၣ်ဒီးဝဲဒၣ်ဒီးအလံၤခွါဖိန့ၣ်တဂၤယဲ, အလံၤခွါဖိတဂၤန့ၣ် အမိၢ်အပၢ်ဒုးတအိၣ်လၢၤဘၣ်လၢတဲလၢအနီၢ်ဆံးခါလံ, အဖံမုၣ်ကမဲန့ၣ်ဒုးနီၤ ဘၣ်ကွၢ်ဒိၣ်ထီၣ်က့ၤဝဲအီၤန့ၣ်နီၤ, တၢ်လၢနတဲ အလံၤခွါဖိၣ်ဃဲတဂၤန့ၣ် ကိးန့ၢ်ဝဲဒၣ်မံၤလၢနတဲ ဖိၣ်ဃဲထိၣ်ဒံးနီၤ, ဖိၣ်ဃဲထိၣ်ဒံး, တၢ်တဲဝဲဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖိၣ်ဃဲထိၣ်ဒံးန့ၣ်နီၤ, အသးနံၣ်န့ၣ်ဘၣ်ဒီးကအိၣ်ဝဲဒၣ်ဖဲနတဲ 5 နံၣ်ဧါ 6 နံၣ်ဧါန့ၣ်နီၤ, အဖံမုၣ်ကမဲန့ၣ် ဘၣ်ကွၢ်ဒိၣ်ထီၣ်က့ၤဝဲအီၤနတဲ တနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ်, တုၤလၢအနံၣ်ယံာ်အလါအါတဘျီယၤန့ၣ် အဖံ ဒ်သိးလၢအဖံန့ၣ်နီၤ သူၣ်က့သးပှၢ်ဒုးဒိၣ်ထီၣ်မးဒိၣ်ထီၣ်နီၤ, မ့မ့ၢ်လၢနတဲဖိၣ်ဃဲထိၣ်ဒံးအီၤန့ၣ်နီၤ, တထံၣ်ညါန့ၣ်နီၤ ဖိသၣ်ခွါထီၣ်လံနီၤ, တုၤလၢဖိသၣ်ခွါထီၣ်တထံၣ်ညါန့ၣ်နီၤ ပှၤနီၤ အဖံတဲအီၤနီၤ တမ့ၢ်ဘၣ် လံၤဖိၣ်ဃဲထိၣ်ဒံးဧၢ, နဲဒၣ်တဂၤဒုးခါကန့ၣ်ဒုး နဒိၣ်တုာ်နခိၣ်ပှဲၤလံနီၤ, တဲဝဲ ဒ်သိးလၢဖံနီၤ ဖံသူၣ်က့ဖံသးပှၢ်လံနီၤ, ဖံဖံးဖံမၤဒုးတကဲအါလၢၤဘၣ်, ဒီးခါကန့ၣ်ဒုးတဲဝဲဒ်သိးလၢဒၢးပူၤလၢလီၢ်ပူၤဒီးတဲဝဲ ပှၤနီၤ ပကအီၣ်မ့ၤပကအီၣ်ထံအဂီၢ်ဒုး တၢ်အီၣ်တၢ်အီဒုးတအိၣ်နီတမံၤဘၣ်နီၤ, ဖံဒုးပှၢ်သးပှၢ်ထီၣ်လံ, ဖံအဲၣ်ဒိးအီၣ်ဒ်သိးလၢနီၤ ကသူလၢအဝံၣ်နီတဘျီယဲနီၤ, အဝဲတဲဝဲဒၣ်ဖံန့ၣ်တလိၣ်ဘၣ်နီၤ ဖံဧၢ ဒုးတလိၣ်ဘၣ်, ယကလဲၤဃုအီၣ်ညၣ်နီတနံၤနီၤ, ယကလဲၤဒိးလီၤကါ ယကလဲၤဒိးဘၢနီၤ ဒ်သိးလၢထံကျိတဘိပူၤန့ၣ်, မ့မ့ၢ်တၢ်တနံၤညါန့ၣ် ဆိကမိၣ်သးလၢယကလဲၤကျီန့ၢ်ဝဲ လၢဝၣ်နီၣ်တဘိခံဘိ, ယလဲၤကျီန့ၢ်ဝၣ်မ့ၢ်ဟးက့ၤဝဲန့ၣ်နီၤ ယကထံၣ်န့ၢ်ညီလၢဘၢနီၣ်တဖျၢၣ်ခံဖျၢၣ်, ဒီးကါတဖျၢၣ်ခံဖျၢၣ်ဧါ, ဝံၤဒီးယကလဲၤဒိးလၢထံကျိပူၤန့ၣ်တဲဝဲ, ဒီးဖံတဲအီၤဒီးကွၢ်လၢနၤလီၤနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤနတဲဒ်သိးလၢနတဲဖိၣ်ဃဲထိၣ်ဒံးန့ၣ်နီၤ, ဝဲဟူးထီၣ်ဝဲဒၣ်န့ၣ် အီၣ်မ့ၤအီထံဝံၤတထံၣ်ညါန့ၣ်ဒီး ဝဲတဲဝဲဖံဧၢ အဒုးတနံၤညါန့ၣ်နီၤ ယကလဲၤကျီဝၣ်လီၤနီၤ. ဖဲန့ၣ်ဆၢကတီၢ်ဒီးဝဲစံၣ်လီၤဒီးဝဲလဲၤဝဲန့ၣ်, ဝဲလဲၤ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 ဝဲတုၤဝဲဒ်သိးလၢ နတဲ ပှၤဖးဒိၣ်ပူၤန့ၣ်နီၤ ဟးကွၢ်ဝဲတၢ်ဃဲဃဲဃဲနီၤ, ပှၤဝဲဟးစၢ်ကွၢ်စၢ်ကွၢ်ဒီးဝဲလဲၤထံၣ်ဝဲဒ်သိးလၢ နတဲဝၣ်တလူၢ်နီၤ, ပှၤတၢ်လၢဝၣ်တလူၢ်ဒုးနီၤ ဘျၢတ့ၢ်တဘိဘိလၢဖးဒိၣ်နီၤ, ပှၤတထံၣ်ညါန့ၣ် ဒ်သိးလၢနတဲဖိၣ်ဃဲထိၣ်ဒံးန့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲကျီဝဲဒၣ်ဝၣ်န့ၣ် ဝဲကျီဝၣ်အိၣ်တကၠိ ဖိဒီးနီၤ လီၤဂာ်မးဒ်သိးလၢတၢ်ဟဲတဲတၢ်သီၣ်တမံၤဒၣ်နီၤ. အ့ဟ့နီၤ ပှၤတၢ်ဒုးမ့ၢ်ယမ့ၢ်တၢ်ဒုးဟဲတဲဒၣ်လဲၣ်နီၤ ဖိၣ်ဃဲထိၣ်ဒ့ၣ်န့ၣ်ကနၣ်ဝဲ ဝဲကနၣ်ကနၣ် ပှၤနီၤ အိၣ်တကၠိဖိန့ၣ် ဒ်သိးလၢ တၢ်တဲဝဲဒ်သိးဝၣ်ကစၢ်သ့ၣ်ကစၢ်န့ၣ်နီၤ တၢ်ဟဲလိၣ်ဖျါသးလၢမဲာ်ညါန့ၣ် ပှၤ ဖိၣ်ဃဲထိၣ်ဒ့ၣ်ကွၢ်ဝဲအ့ၣ် ဒီးမ့ၢ်ယမတၤဒု အကဲမတၤဒုတဒုလဲၣ်နၤတဲဝဲ တထံၣ်ဘၣ်နီတဘျီလဲၣ်နၤ တၢ်ကၢ်အံၤ ဝဲကွၢ်ထံကွၢ်ထံ ပှၤနီၤ ဒ်သိးလၢနတဲသ့ၣ်ကစၢ်ဝၣ်ကစၢ်န့ၣ်နီၤ တၢ်တဲအီၤ တမ့ၢ်ဘၣ် အအံၤဒုးတၢ်လံၤဖိတဲဝဲ နဟဲကျီသ့ၣ် နဟဲကျီဝၣ်အံၤနီၤ ဘၣ်လၢတဲဝဲသးတၢ်လီၢ်သးတၢ်ကျဲ အအံၤဒုးနီၤ နတဘၣ်လိၣ်ကျီလၢၤဘၣ် တဲဝဲ ဘၣ်ဃးလၢတၢ်လီၢ်တလီၢ်အံၤတဲဝဲ နကျီတန့ၢ်လၢၤဘၣ်နီၤ ပှၤနီၤ ဖဲန့ၣ်ဆၢကတီၢ်ဖိၣ်ဃဲထိၣ်ဒ့ၣ်နီၤ မၤတသ့မၤတဘၣ်နီတမံၤဘၣ် ဒီးကျီမ့ၢ်တန့ၢ်ဘၣ်ဒီးတဘၣ်နီတမံၤဘၣ် တဲဝဲသးတကျီလၢၤဘၣ်နီၤ ဝဲကျီတန့ၢ်လၢၤဘၣ်နီၤ ထံၣ်ညါန့ၣ်ဝဲန့ၣ် ဝဲဟးက့ၤဝဲန့ၣ် ဝဲဟးက့ၤဟးက့ၤဒီးပှၤဝဲလဲၤဒီးဒ်သိးလၢတၢ်လူလၢအဂၤတလိၣ်ဒီးပှၢ်လၢအဂၤတဘ့ၣ်ဒီးနီၤ ဝဲလဲၤလဲၤလဲၤဒီး လဲၤတုၤဝဲဒၣ်ဖဲပှၢ်တဘ့ၣ်န့ၣ်အပူၤဒီး ပှၢ်နီၤ ဒ်သိးလၢနတဲ သ့ၣ်ဖိဝၣ်ဖိဒီး အိၣ်ဒီးအါမးနီၤ သ့ၣ်ဖိဝၣ်ဖိဒီးဂ့ၤမး ဝဲဟးစၢ်ကွၢ်တၢ်ဃဲ ဃဲဃဲနီၤ ပှၤ တဲဝဲဝၣ်တလိၣ်ဒီး ဖးဂ့ၤညါ ယကကျီန့ၢ်ညီဖဲလီၤ ကျီ လၢဝဲတလိၣ်ဒီးဘၣ်ဒီးလၢနတဲသ့ၣ်ကစၢ်ဝၣ်ကစၢ်တၢ် ကကျီန့ၢ်ဒီးဖဲတလိၣ်ဒီး ဖဲန့ၣ်ဆၢကတီၢ်န့ၣ်ဒီး ဝဲ ဝဲထုးထီၣ်ဃဲဒီး ဝဲကျီဝဲဒၣ်န့ၣ် ဝဲကျီကျီအိၣ်တကၠိဖိဒီး တၢ်ဟဲတဲတၢ်သီၣ်ဒီးနၤ အ့ဟ့ဒီးမ့ၢ်ဝဲလဲၣ်နၤတဲဝဲ ကျီတလိၣ်လိၣ်ဒီးတၢ်တဲတၢ်သီၣ် ကျီခံလိၣ်လိၣ်ဒီးတၢ်တဲတၢ်သီၣ် တၢ်ဒုးနီၤတယာ်ဘၣ်ဘၣ်လဲၣ်နၤနီၤ ပှၤထံၣ်ညါန့ၣ် ဝဲကျီကျီအိၣ်တကၠိဖိနီၤ ဒ်သိးလၢနတဲဖုသးပှၢ်ဒုးနီၤ ဟဲလိၣ်ဖျါထီၣ်သးဒီးလံနီၤ တၢ်တဲဝဲနီၤ အအံၤတၢ်လံၤဖိ တဲဝဲနဟဲကျီတၢ်ဒုးဘၣ်လၢဖုတၢ်လီၢ်တၢ်ကျဲ ဘၣ်လၢဖုသ့ၣ်ဖုဝၣ် အအံၤဒုးကျီလၢာ်တဂ့ၤနီၤ ပှၤနီၤ ဖဲန့ၣ်ဆၢကတီၢ်ဖိၣ်ဃဲထိၣ်ဒ့ၣ်ဒီးတယာ်တၢ်ခိၣ်တၢ်ခံတဘၣ်လၢ ကၢ်လဲၣ်နၤ တဲဝဲပှၢ်တဘ့ၣ်ဒီး အိၣ်ထဲအကစၢ်လဲၤလဲၤတၢ်ဒုးသးကြၢးဘၣ်ဘၣ်လဲၣ်နီၤ ပှၤတထံၣ်ညါန့ၣ်ဒုးမၤသ့မၤတဘၣ်လၢၤဘၣ်နီၤ ဝဲပျၢ်စုပျၢ်ခီၣ်ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးဟးက့ၤတုၤဝဲလၢအဖံအိၣ်န့ၣ်နီၤ ဟးက့ၤတုၤလၢအဖံအိၣ်ဒီးအဖံစံးဒီးတမ့ၢ်ဘၣ်အံၤနၤ ဖိၣ်ဃဲထိၣ်ဒ့ၣ်ဧၢ နဲဒၣ်တဂၤဒီးတဲမ့ၢ်လၢနလဲၤကျီဝၣ် အအံၤဒီးနလဲၤကျီဝၣ်ဒီဒီနံၤညါတထံၣ်လၢနဟးက့ၤကၠီၤဝၣ်နီတဘိလဲၣ်နၤတဲဝဲ ပှၤဖံဧၢ ဒီးဆိကမိၣ်သးကလဲၤကျီဝၣ်တဲဝဲ ကကျီလီၤဒီးဒ်သိးလၢ သ့ၣ်ကစၢ်ဝၣ်ကစၢ်နီၤ ပှၤဟဲလိၣ်ဖျါထီၣ်သး မၤတသ့မၤတဘၣ်နၤတဲဝဲ ကျီဒီးတဲဝဲလၢတအဲၣ်ဝဲဒၣ်ဘၣ်ဒီးကျီတသ့ဘၣ်နီၤ ပှၤနီၤ ဖဲန့ၣ်ဆၢကတီၢ်ဒီးအဖံဒုးမၤတဘၣ်ဘၣ် တလိၣ်ဘၣ်ဖံ လၢခဲမုၢ်ဆ့ၣ်မး ယမ့ၢ်ဘၣ်လဲၤကျီဒီး ယကလဲၤကျီဒီးနီၤတဲဝဲ တထံၣ်ညါဝဲန့ၣ် အဖံန့ၣ် ဖီအီၣ်တ့ၤအီၣ်ဂုၤအတၢ်မံအီၤဒီး ဖိၣ်ဃဲထိၣ်ဒ့ၣ်န့ၣ် အီၣ်ဝဲမ့ၤန့ၣ်နီၤ အီၣ်မ့ၤအီထံဝံၤအီၤန့ၣ် ပှၤနီၤ လၢနတဲမုၢ်ဆ့ၣ်ထီၣ်ဒီးတဂီၢ်န့ၣ်ဒုး ဝဲဟိးထီၣ်ဒီးလံ ဝဲဝံၤထီၣ်ဒီးဃဲဖံဧၢ အအံၤဒုးယကလဲၤဃုကျီဝၣ်ဒီးလီၤတဲဝဲ တၢ်ဒုးလဲၤကျီမဟါဒီးဘၣ်ဒီးလၢ နတဲသ့ၣ်ကစၢ်ဝၣ်ကစၢ်မၤတဘၣ်ဘၣ် မ့မ့ၢ်တၢ်တနံၤညါအံၤဒုး ယကလဲၤဃုကျီဒီးလၢတၢ်လီၢ်လၢအဂၤတတီၤဒီး ဖဲန့ၣ်ဆၢကတီၢ်ဒီး ဝဲစံၣ်လီၤဒီးဝဲလဲၤ ဝဲလဲၤလဲၤဒီးလဲၤတုၤဒီးဝဲလၢ ပှၤဖးဒိၣ်တၢ်လီၢ်တၢ်ကျဲတလိၣ်ဒီးနီၤ တထံၣ်ညါဒီး ပှၤမုၢ်ဟဲထီၣ်ဒီးဖးထီလံဒီးနီၤ ဖိၣ်ဃဲထိၣ်ဒ့ၣ်န့ၣ်နီၤ ထုးထီၣ်ဝဲဃဲၤဒီးကွၢ်ဝဲအ့ဟ့ဒီးဝၣ်တလိၣ်ဒီးကနၣ်နီၤ အအံၤဒုးယကဘၣ်မၤန့ၢ်ဖဲလီၤ ထံၣ်ညါဒီးဝဲထုးထီၣ်ဃဲၤဒီးဝဲကျီဝဲဒၣ် ဝဲကျီကျီကျီဒီးန့ၣ်ညီတဘိဧါခံဘိဧါလံနီၤ အ့ဟ့ တၢ်ဟဲတဲတၢ်သီဒံးနၤ တၢ်တခါဒုးတၢ်လးလဲနၤ ဒ်သိးလၢနတဲဖိၣ်ဃဲထိၣ်ဒ့ၣ်န့ၣ်တဲဝဲ တၢ်တခါဒုးပှၤနီၤ မ့ၢ်ဝဲလဲၣ် ယဟးကျီတၢ်လီၢ်တၢ်ကျဲသ့ၣ်တဖၣ်ဒီးသ့ၣ်န့ၣ်အိၣ်ဒီးကစၢ်ဝၣ်န့ၣ် အိၣ်ညီဒီးကစၢ်ခဲလၢာ်လီၤနီၤ အိၣ်တကၠိဖိနီၤ တၢ်ဟဲလိၣ်ဖျါထီၣ်သးလံနီၤ တၢ်ဟဲလိၣ်ဖျါထီၣ်သးတဘျီညါန့ၣ်နီၤ တၢ်တဲအီၤတၢ်လံၤဖိဒီး နၤဒုးပှၤယတဲနၤလံဒီး ဘၣ်ဃးလၢယတၢ်လီၢ်တၢ်ကျဲတလိၣ်ဒုးနီၤ ကျီတဂ့ၤ ကျီတဂ့ၤနၤဒုး ယတဲအီၤဒီးနၤဒုးနၢ်ပူၤနၢ်တ့ၤတအိၣ်ဘၣ် စးထီၣ်လၢနကျီ ဘၣ်ဃးလၢပှၢ်နီၤ တၢတၢတဘ့ၣ်န့ၣ် ကဲသးတၢ်လီၤယဲလီၤတဲဝဲ, ဖဲခံဘ့ၣ်တဘ့ၣ်ဒီးကဲသးတၢ်လီၤယဲလီၤ, တၢ်တလိၣ်သ့ၣ်သးတၢ်လီၤလီၤတဲဝဲ, ခါကန့ၣ်ဒုးကျီလၢာ်တဂ့ၤတဲဝဲ, ဆူမဲာ်ညါန့ၣ်ဒုး ယမ့ၢ်ထံၣ်လၢနဟဲကျီန့ၣ်ဒုး နၤဒုးယကမၤသံကွံာ်နၤလီၤ ဒီးယကအီၣ်ဝံၤနၤလီၤနီၤ. ဝ့ၢ်နီၤ နတဲဖိၣ်ဃဲထိၣ်ဒံၣ်န့ၣ် ကနၣ်ထံထီၣ်လံ, အ့ဟ့ဒီးတၢ်တခါဒုးတၢ်လၢ်လဲၣ်. ပှၢ်နီၤ ဖဲန့ၣ်ဆၢကတီၢ် တဘၢရၢတဘၢဆၢလၢၤဘၣ်, ဝဲဟူးထီၣ်ဒီးဝဲက့ၤ, အဝဲဟးက့ၤဟးက့ၤလၢ ဝဲဟးက့ၤတုၤလၢကျဲဖးဖီတကုာ်ဖိယဲနီၤ, ဝဲဟးက့ၤတုၤလၢကျဲဖးဖီတကုာ်ဖိဒီး ဝဲထံၣ်ဝဲလၢဝၣ်တခိၣ်နီၤ, ဝၣ်တခိၣ်န့ၣ်ဒုး မ့မ့ၢ်တၢ်မံၤကဲဝဲဝၣ်သူဝၣ်ပှၤဒီးနီၤ, ဝၣ်တခိၣ်န့ၣ် အိၣ်ညီခံဘီသၢဘီတလဲၤလဲၤလီၤနီၤ. ပှၢ်နီၤ တထံၣ်ညါဒီး ဖိၣ်ဃဲထိၣ်ဒ့ၣ်န့ၣ် ကွၢ်ဝဲ တၢ်တခါဒီးကဲလံ, ဝဲဒုးဘီၣ်လၢယဘၣ်လဲၤကျီလၢဃါဃၢၤ ယကမၤန့ၢ်ညီဖဲအံၤလီၤနီၤ. တထံၣ်ညါန့ၣ်ဒီး ပှၢ်နီၤ ဝဲထုးထီၣ်ဝဲအဃဲၤလၢဘၣ်ဘၣ်န့ၣ် ဝဲကျီဝဲဝဲန့ၣ်နီၤ, ဝဲကျီကျီကျီဒီး ပှၤလၢကျီဝဲတဲာ်န့ၣ်နီၤ, ဝၣ်တဘိန့ၣ်နီၤ တထံၣ်ညါန့ၣ် ဝဲကျီဝဲတဲာ်ဝဲန့ၣ်နီၤ ကဖီၣ်ကကွံာ်ဝဲဒၣ်ဒီး ဝၣ်တဘိန့ၣ် တၢ်ထီၣ်လၢတၢ်ဖးဖီန့ၣ် ထီၣ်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 ဒီးတၢ်လီၤမၢ်နီၤ. အ့ဟ့ၣ်ဒီးဖိၣ်ဃဲထိၣ်ဒ့ၣ်ကွၢ်ဝဲ, ဝၣ်တခါဒီးဝၣ်လၢအလဲၤနၤနီၤ. ပှၢ်နီၤ တထံၣ်ညါဝဲကွၢ်ဆွဲဝဲဒၣ်ခံဒီးလီၤမၢ်, ပှၢ်တၢ်ဒုးအိၣ်တ့ၢ်က့ၤခံဘိလီၤဒီး တၢ်မ့ၢ်ကျီဒီးကမၤသးဒီးကလဲၤနၤနီၤ. တထံၣ်ညါန့ၣ် ဝဲထုးထီၣ်ဒီးဝဲဃဲၤန့ၣ်, ဝဲထုးထီၣ်ဒီးဃဲၤန့ၣ် ဝဲကျီဒီးဝဲန့ၣ် ဝဲကျီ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  အတၢ်တဲာ်ဝဲနီၤ, တၢ်လီၤဆဲးလၢနတဲဟီၣ်ခိၣ်န့ၣ်, တၢ်လီၤဆဲးလၢဟီၣ်ခိၣ်န့ၣ်ဒီး ပှၤဒ်သိးလၢဟီၣ်ခိၣ်န့ၣ် ယူၢ်ဝဲဒၣ်နီၤ, ဟီၣ်ခိၣ်န့ၣ်ယူၢ်ဝဲဒၣ်ဒီး တၢ်လီၤတကုာ်တကုာ် ပှၢ်ဖိၣ်ဃဲထိၣ်ဒ့ၣ်န့ၣ် ထုးဒီးထုး ထုးဒီးထုး ပှၢ်ထုးတန့ၢ်ဘၣ်နီၤ, တၢ်လီၤတကုာ်တကုာ်အလီၤမၢ်ဆၢဘၣ်အ့ တၢ်တခါဒုးဘၣ်ထံၣ်ဘၣ်နီတဘျီလဲၣ်နၤ, ဘၣ်ယၤဝၣ်ဒီးပကျီဒီး တအိၣ်ကၢအံၤနီတဘျီဒီး တၢ်တခါဒုးလီၤတိၢ်လီၤဆီရၤလံနၤ, ဝဲဒုးအိၣ်တ့ၢ်က့ၤတဘိလီၤနီၤ. တထံၣ်ညါန့ၣ်နီၤ ပှၢ်နီၤ ဝဲလဲၤဃုန့ၢ်ဝဲဒၣ်ဒီး နတဲဒီးသ့ဃံၣ်နီၤ ခံဘိသၢဘိ, ဝဲကဲတံၢ်ဝဲနတဲဝၣ်တဘိန့ၣ် လၢဃ့ဃ့န့ၣ်နီၤ ဝဲကဲတံၢ်ဝံၤဒၣ်ဒီးသ့ၣ်န့ၣ်နီၤ, ဝဲကဲတံၢ်ဝံၤအီၤန့ၣ် ဝဲကျီဝဲဒၣ်န့ၣ် ဝဲကျီကျီတုၤလၢတၢ်တဲာ်ဝဲဒၣ်နီၤ. ဒ်သိးလၢဝၣ်တဘိန့ၣ်နီၤ လဲၤတဘၣ်က့ၤတဘၣ်နီၤကၠိနီၤ အိၣ်ဝဲဒၣ်ဖဲန့ၣ်, တထံၣ်ညါန့ၣ် ဝဲကျီတဲာ်ဝဲဒၣ်အခိၣ်အခံကနၤနီၤ, ကျီတဲာ်ဝဲဒၣ်အခိၣ်အခံဝံၤတဘျီန့ၣ်နီၤ ဝဲဃိးဒၣ်ဒီးဝဲဟးက့ၤဝဲန့ၣ် ဝဲဟးက့ၤဟးက့ၤဒီးဟးက့ၤတုၤဝဲလၢအဖံအိၣ်န့ၣ်, ဟးက့ၤတုၤလၢအဖံအိၣ်ဒီးအဖံထံၣ်ထီၣ်ဒီးတမ့ၢ်ဘၣ်အံၤ နဖိၣ်ဃဲထိၣ်ဒံၣ်, နဲဒၣ်တဂၤဒီးနလဲၤကျီဝၣ်ဒီဒီနံၤညါဒီးနဟးက့ၤကၠီၤညီတဘိလၢ်. ပှၢ်ဖံဧၢ ကတဲနၤလိၤလိၤလီၤတဲဝဲ, အအံၤဒုးတဲဝဲကျီဒုးကျီညီ ခံဘိသၢဘိညါ တဲဝဲန့ၢ်တဘိလီၤ, တမ့ၢ်ဘၣ်အံၤနၤ နဲဒၣ်တဂၤဒီးနဒိၣ်ထီၣ်သီဒီးနဂံၢ်ပှဲၤနဘါပှဲၤဒီးနကျီထီၣ်ဒီးဝၣ်ဖိၣ်ဃဲတဘိဒီးနကမၤကၢ်လဲၣ်နၤ ဖိၣ်ဃဲထိၣ်ဒံၣ်ဧၢ တဲဝဲနၤတဂၤအံၤ, ဖံတလိၣ်ဘၣ်တဲဝဲသးမၤဘၣ်လီၤ. တထံၣ်ညါန့ၣ် ဝဲဟဲက့ၤကၠီၤတုၤဝဲန့ၣ် ဝဲထိၣ်လီၤဝဲဒၣ်လၢဘၣ်ဘၣ်န့ၣ်, ဝဲကိးတဲဖးဝဲနီၤ ဝဲဘျၣ်ဝဲဒၣ်, ဝဲဘျၣ်န့ၢ်ဝဲဒၣ်နတဲလၢကထ့ဘၢကထ့ကါဂီၢ်န့ၣ်နီၤ, ဝဲဘျၣ်ဘျၣ်ဝံၤအီၤန့ၣ် ဖိၣ်ဃဲထိၣ်ဒံၣ်န့ၣ် ဝဲထံထီၣ်ဝဲနတဲ ဒ်သိးလၢနတဲကးခံဖျၢၣ်သၢဖျၢၣ် ဘၢခံဖျၢၣ်သၢဖျၢၣ်န့ၣ် ထ့ဝဲဒၣ်တဝံၤလံနီၤ, ထ့ဝဲဒၣ်ဝံၤလၢတထံၣ်ညါန့ၣ် တဲဝဲဒၣ်ဖံန့ၣ်, အံၤ တဲဝဲဖံဧၢ, ခဲမုၢ်ဆ့ၣ်ဒုးတဲဝဲပှၤယကလဲၤဃုအီၣ်ဂုာ်နၤဒ့ၣ် ယကလဲၤဃုအီၣ်ဂုာ်ညၣ်လီၤ. မ့မ့ၢ်ဒ်ဒီးပှၤတဲဝဲနတအီၣ်ဘၣ်ဒ့ၣ် နတအီၣ်ဘၣ်ညၣ်ထီၣ်ထီၣ်လၢၤဘၣ်, ကမ့ၢ်ကျီဝၣ်ဒီးတံာ်တာ်ညီခံသီသီသီညါ, ဒီးဖံတဲအီၤဒီး နဘၣ်လဲၤဃုဖးယံာ်လံ တဲဝဲလံအီၤဒုး, ပှၤမုၢ်သးအီၣ်ကသူတကဲလၢၤလံဒီးတဲဝဲ အလံၤဖိၣ်ဃဲထိၣ်ဒံၣ်အီၤန့ၣ် တဲအီၤတဘၣ်လိၣ်ကိၢ်ဘၣ်, အဒုးယကလဲၤဃုအီၣ်ဂုာ်နၤလီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲထိၣ်ဒံၣ်န့ၣ် ဝံၤဒီးဝဲဒၣ်ဒီးအဘၢခံဖျၢၣ်သၢဖျၢၣ်ဒီးအကါခံဖျၢၣ်သၢဖျၢၣ်နီၤ, ပထွဲဝဲန့ၣ် ပထွဲလီၤဝဲဒ်သိးလၢ နတဲထံကျိပူၤန့ၣ်နီၤ, ထွဲလီၤဝဲဒၣ်လၢထံကျိပူၤဒီး ပဒိးလီၤဝဲဒီးအကါဒီးအဘၢနီၤ, ဒိးလီၤဝဲဒၣ်ဝံၤတထံၣ်ညါန့ၣ် ဝဲဟးက့ၤဝဲဒၣ်န့ၣ် ဝဲဟးက့ၤဟးက့ၤတုၤဝဲလၢအဒၢးန့ၣ်နီၤ, ဟးက့ၤတုၤလၢအဒၢးအီၤန့ၣ်နီၤ, မုၢ်ဆ့ၣ်ထီၣ်ဒီးန့ၣ် ဝဲလဲၤကွၢ်ဒီး, ဝဲလဲၤကွၢ်လဲၤကွၢ်ပှၢ်နီၤ တဘၣ်တၢ်နီတမံၤဘၣ်နၤ, အ့ဟ့နီၤ တၢ်အံၤဒုး မၤသးကၢ်လဲၣ်နီၤ, ဝဲကွၢ်ဒီးအဘၢန့ၣ် တၢ်တဘၣ်ဘၣ်. ပှၤယတဲလၢယကဃုအီၣ်ဂုာ်ယဖံအကသူဟီၣ်ဘီဒီးဒုး ဒီးအီၣ်ဂုာ်အကါဒီးတဘၣ်နီတဘျီလီၤ. ပှၤနီၤ တထံၣ်ညါဒုးမၤသ့မၤဘၣ်ဘၣ် အိၣ်တကၠိဖိန့ၣ်နီၤ ဒ်သိးလၢနတဲ ထံကစၢ်နီၤ ထံကစၢ်မုၢ်န့ၣ်နီၤ တၢ်ဟဲလိၣ်ဖျါထီၣ်သးလၢအမဲာ်ညါန့ၣ်, တၢ်ဟဲလိၣ်ဖျါထီၣ်သးလၢအမဲာ်ညါန့ၣ် ခိၣ်ဝါဟၢနီၤ တၢ်တဲအီၤတၢ်လံၤဖိနီၤ, ဘၣ်ဃးလၢနီၤ ထံကျိတဘိဒုးနီၤ နဃုအီၣ်ဒ့ၣ်ဃုအီၣ်ညၣ်တဘၣ်ဘၣ် တဲဝဲ, နတဘၣ်လိၣ်ဃုအီၣ်ဒ့ၣ် နတဘၣ်လိၣ်ဃုအီၣ်ညၣ်ဘၣ်နီၤ, တမ့ၢ်လၢနကအီၣ်ဘၣ်ဘၣ်နီၤ. ယမ့ၢ်တဒုးအီၣ်နၤဘၣ်ဒုးလံတက့ၢ် တဲဝဲ နတအီၣ်ဘၣ်ဘၣ်. ပှၢ်နီၤ ဖိၣ်ဃဲထိၣ်ဒံၣ်ကနၣ်ထံဒၣ် အ့ဟ့ဒီး မ့ၢ်ဝဲလဲၣ်နၤ တၢ်ဒုး ပှၢ် တလိၣ်လိၣ်ဒီးကါအံၤ ခံလိၣ်လိၣ်ဒီးကါအံၤဒုးနၤ ပှၢ်တထံၣ်ညါန့ၣ်ဒုး ဖိၣ်ဃဲထိၣ်ဒံၣ်န့ၣ် ကနၣ်ထံဒၣ် ပှၢ်တၢ်ဒုးဘၢရၢဘၢဆၢဘၣ်မုာ်လဲၣ်လဲၣ်နၤနီၤ. တကၠိဖိဝဲဟံးထီၣ်က့ၤအဘၢဒီးအကါဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤဝဲဒၣ်လၢ နတဲ ချၢၣ်ဖးဒိၣ်တထူၣ်န့ၣ်ခီၣ်ထံးန့ၣ်နီၤ, အဝဲဟးက့ၤတုၤဝဲဒၣ်လၢချၢၣ်ဖးဒိၣ်တထူၣ်န့ၣ်ခီၣ်ထံးအီၤန့ၣ် ဝဲထုးထီၣ်ဝဲဒၣ်ဒီးအကါတဖျၢၣ်ဘၣ်ပိာ်တဲဝဲ, ကါတကါဒိးလၢထံကျါဒီး ဒိးတဘၣ်တဲဝဲ, တၢ်ဒုးကိၢ်လိာ်လီၤဒိၣ်လဲၣ်နီၤ. တထံၣ်ညါန့ၣ် ဝဲထီၣ်ညီလၢနတဲချၢၣ်ခံနီၤ, ဝဲဆဲးလီၤဝဲဒၣ်အကါတဖျၢၣ်န့ၣ်နီၤ, ဝဲဆဲးလီၤဝဲဒၣ်အကါတဖျၢၣ်န့ၣ်ဃဲနီၤ, ဝဲဆဲးလီၤဝဲဝံၤဒီးဝဲဟးက့ၤလီၤဝဲန့ၣ်, အဝဲဟးက့ၤလီၤဟးက့ၤလီၤတုၤညီလၢသ့ၣ်ခီၣ်ထံးဝဲန့ၣ် ဝဲက့ၤ အဝဲက့ၤက့ၤဒီးက့ၤဝဲတုၤလၢအဖံအိၣ်န့ၣ်နီၤ, က့ၤဝဲတုၤလၢအဖံအိၣ်န့ၣ်ဒီးအဖံကးဖၢလီၤ, ဒီးတၢ်လံၤဖိ နတဲမ့ၢ်နလဲၤဃုအီၣ်ဂုာ်ယၤဒ့ နလဲၤဃုအီၣ်ဂုာ်ယၤညါဒီးတထံၣ်နၤက့ၤကၠီၤတၢ်နီတမံၤလဲၣ်. ပှၢ်ဖံဧၢ တမိၣ်သးတဲဃုာ်တဲဂီၢ်လၢၤဘၣ်နီၤ, ဃုအီၣ်ဃးအီၣ်ဒီးတဲဝဲတဘၣ်တပူၤနီတမံၤဘၣ်တဲဝဲ, အအံၤဒုးတဲဝဲ ပှၢ်လဲၤဒိးအီၣ်ညၣ်ဒီးတဘၣ်ဘၣ်, မၤတဘၣ်နီတပူၤဘၣ်နီၤ. ဖံတၢ်ဧၢ တဘၣ်တၢ်နီတမံၤဘၣ်နီၤ. ဖဲလၢဝဲလဲၤဒိးလီၤနတဲကါတခိၣ်န့ၣ်လၢချၢၣ်ခံနီၤ, ထိၣ်ဖးဒိၣ်န့ၣ်အိၣ်ဒီးတဘ့ၣ်ယဲနီၤ. ထိၣ်ဖးဒိၣ်တဘ့ၣ်န့ၣ်နီၤ ပှၤဝဲဟးက့ၤကၠီလီၤဖဲန့ၣ်ဒီး ဝဲကွၢ်ဒီးအ့ဟ့ဒီး ပှၤဟဲတ့ထီၣ် ပှၤဟဲပာ်ထီၣ်တၢ်တလိၣ်ဒီးအပိၢ်ဘၣ်နၤဝဲဒီး ယမ့ၢ်တ့ထီၣ်လၢယကသွံဒုး ပှၤတထံၣ်ညါန့ၣ်ထိၣ်ဖးဒိၣ်တဘ့ၣ်နီၤ. ဝဲဟးအ့န့ၣ်ဝဲနတဲသ့ၣ်လၣ်ဒီး ဝၣ်လၣ်ဒီး မၤထီၣ်ဝဲဒၣ်ကသွံဖဲန့ၣ်နီၤ, မၤထီၣ်ဝဲဒၣ်ကသွံတီတီ နတဲ ဖိၣ်ဃဲထိၣ်ဒ့ၣ်အကါပူၤန့ၣ်နီၤ. တထံၣ်ညါန့ၣ်ဒီး အဝဲမၤထီၣ်ကသွံဖဲန့ၣ်နီၤ ဝဲဒံးဝဲဒၣ်နီၤ. ဝဲဒံးလီၤဝဲဒၣ်ဝံၤအီၤဒုးလၢမုၢ်ဆ့ၣ်ထီၣ်ဒီးတနံၤဒီး ထိၣ်ဖးဒိၣ်တဘ့ၣ်န့ၣ် ဝဲဟးဃုအီၣ်ဝဲအဆၣ်န့ၣ်နီၤ. ဟးဃုအီၣ်ဝဲအဆၣ်ဒီး မ့မ့ၢ်လၢနတဲဒ်သိးလၢ ဖိၣ်ဃဲထိၣ်ဒ့ၣ်အီၤန့ၣ်နီၤ တဲဝဲဒၣ်ဖံန့ၣ်, ဖံဧၢ အဒုးတဲဝဲတနံၤညါဒုးတဲဝဲ ယကလဲၤကွၢ်က့ၤယကါဒ်ဧါနီၤ. ဒီးဖံကဒိးကါလိာ်ဖဲလဲၣ်, ယဒိးကါမဟါဒုးလၢသ့ၣ်ခံန့ၣ် ဖံတဲဝဲ. ပှၢ်ဖိၣ်ဃဲထိၣ်ဒ့ၣ်ဧၢ နၤရၤဒုးမ့ၢ်နခိၣ်နူာ်နခိၣ်သၣ်တအိၣ်ဘၣ်ဟီဧါ, တၢ်လၢကါလၢဘၢဒီး ပှၤဒိးဝဲဒ်သိးလၢထံမုၢ်ထံကျါဒီး န့ၣ်ဒၣ်ဒီးနထီၣ်ဒိးဒီးလၢသ့ၣ်ခံဒီး နထီၣ်ဒိးဃုအီၣ်က့ၤမတၤဒုးလဲၣ်နၤတဲဝဲ. တမ့ၢ်ဘၣ်ဖံဧၢ, ဒီးတၢ်ဃုအီၣ်ဃးအီၣ်တဘၣ်ဒီး တဲဝဲ ဆိကမိၣ်သးကဒိးပၠးလၢသ့ၣ်ခံဒ်ဧါနၤတဲဝဲ. ပှၢ်နီၤ ဖဲန့ၣ်ဆၢကတီၢ်န့ၣ် ဝဲလဲၤကွၢ်က့ၤဝဲဒၣ်နတဲအကါဖျၢၣ်န့ၣ်နီၤ, ဖံကွၢ်ဃီဒုးနီၤ ဖံသူၣ်လၢသးလၢ တဲဝဲ န့ၣ်ဒီးလံၤဖိတၢ်ဒုးကမၣ်လံဧါဒီး ထံၣ်ညါဝဲလဲၤလဲၤတုၤလၢတဲသ့ၣ်ခီၣ်ထံးဝဲန့ၣ်ဒုး ဝဲထီၣ်ဝဲလၢချၢၣ်ခံန့ၣ်နီၤ. ဝဲထီၣ်ဝဲဒၣ်လၢချၢၣ်ခံဒီး ဝဲထီၣ်ထီၣ်တုၤဝဲန့ၣ် ဝဲကွၢ်လီၤဝဲ ဒီးပှၤအိၣ်မးလၢထိၣ်ဒ့ၣ်တဖျၢၣ် ကနၣ်ဒီးဝဲဒီး ပှၤတၢ်ဒုးဘၣ်က့ၤမၤအီၣ်ဂံၢ်ဖံဒ်နီၤ. တထံၣ်ညါန့ၣ်နီၤ ဝဲကၠီၤထီၣ်ဒီးအကါဖျၢၣ်န့ၣ် ဝဲဟးက့ၤလီၤဝဲဒၣ်န့ၣ်, ဝဲဟးက့ၤလီၤဟးက့ၤလီၤတုၤညီလၢသ့ၣ်ခီၣ်ထံးနီၤ. ဝဲဟးက့ၤလီၤတုၤလၢ ဝဲဟးက့ၤလီၤတုၤလၢသ့ၣ်ခီၣ်ထံးတဘျီညါန့ၣ်ဒီး ဝဲက့ၤဝဲဒၣ်လၢနတဲလၢအဖံအအိၣ်န့ၣ်နီၤ. ဝဲဟးက့ၤဟးက့ၤတုၤလၢအဖံအအိၣ်န့ၣ်နီၤ ဝဲတဲဝဲဒၣ်ဖံန့ၣ် ဖံဧၢ, အဒုးတဲဝဲယဟးက့ၤကၠီၤအုၣ်နၤလၢထိၣ်ဒ့ၣ်တဖျၢၣ်တဲဝဲ. ဖဲလဲၣ်နၤတဲဝဲ, အံၤမီတဲဝဲ, ဘၣ်ပိတဲဝဲ အဒုးတဲဝဲဒၣ် နဲဒၣ်ဒုးနီၢ်ဆံးဒံး, နီၢ်ဆံးဝဲလဲၣ်နီၤ အကဲဒ်သိးနဲဒၣ်ဒုးနီၤ နဖိသၣ်ဒံးတဲဝဲ နအီၣ်တန့ၢ်ဒံးဘၣ်တဲဝဲ, အဒုးတဲဝဲ ကဘၣ်လၢဖံအီၣ်လီၤတဲဝဲ မ့မ့ၢ်ဒ်သိးနၤဒုးနအီၣ်တန့ၢ်ဘၣ်. တထံၣ်ညါန့ၣ်ပှၤနီၤ လၢတၢ်ဒ်တဖျၢၣ်န့ၣ်ဒီး ဖံဒုး ဆိကမိၣ်တၢ်ဒုးကမၤအီၣ်မၤအီဝဲဒၣ်လၢဂီၤဒီးနီၤ ခးန့ၢ်ဒုးတမၤဒံးဘၣ်နီၤ. ပှၤနီၤ တထံၣ်ညါန့ၣ်နီၤ ဝဲပာ်ဃာ်ဒၣ်ဃဲနီၤ တၢ်ဒ်တဖျၢၣ်န့ၣ် မ့မ့ၢ်ဒ်သိးလၢနတဲ ဖိၣ်ဃဲထိၣ်ဒံၣ်အီၤန့ၣ်နီၤ ဖံတဲအီၤ, အအံၤတၢ်လံၤဖိနီၤ ခဲမုၢ်ဆ့ၣ်ဒုးတဲဝဲ ပှၤနီၤ, နၤဒုးတဲဝဲမၢအီၣ်နၤလၢဃၣ်ဃၢၤဒီး တသ့တဘၣ်နီတဘျီ ခဲမုၢ်ဆ့ၣ်ဒုး ပှၤ အဒုးလဲၤလီၤဒ်သိးလၢသဝီပူၤန့ၣ် တဲဝဲ လဲၤဃုပၠးဘၣ်တၢ်ဖံးတၢ်မၤန့ၣ်အိၣ်ယၤ, တၢ်ဖံးတၢ်မၤမ့ၢ်အိၣ်အီၤဒီး ဖံးအီၣ်မၤအီၣ်နီၤ, လဲၤဃုဘူးတူၢ်ငါ ဖံးအီၣ်မၤအီၣ်မးတဲဝဲ အဟံၣ်တဲဝဲ, လံၤဖိၣ်ဃဲထိၣ်ဒံၣ်ဧၢ, နၤဒုးမၢအီၣ်နၤလၢဃၣ်ဃၢၤဒုးတဲဝဲ မၢအီၣ်နၤတသ့နီတပူၤဘၣ်တဲဝဲ, ခဲမုၢ်ဆ့ၣ်ဒုးတဲဝဲ နၤဒီးယၤဒုး ပှၤ ပကဘၣ်လဲၤကျီနီၣ်ကျီမံၤလီၤနီၤ လၢခုၣ်န့ၣ်တဲဝဲ, မ့မ့ၢ်ထိၣ်ဒံၣ်ဖျၢၣ်အီၤဒုးလၢဖံမ့ၢ်ဟးက့ၤ ခဲမဟါမၢ်ဒီးဖံန့ၣ်ကဖီ ဖံန့ၣ်ကတ့ၤအီၤ လၢမုၢ်ဆ့ၣ်ဒီးတဂီၤန့ၣ်နီၤ ဒီးဖံလံၤခံဂၤန့ၣ် ဝဲလဲၤဝဲဒၣ်လၢတီၤလၢဒဲန့ၣ်နီၤ, ဝဲလဲၤဝဲဒၣ်လၢတီၤလၢဒဲဒီး ဝဲလဲၤကျီဝဲဒၣ်နီၣ် လဲၤကျီဝဲဒၣ်မံၤန့ၣ်နီၤ ဒ်သိးလၢတဲထိၣ်ဒံၣ်ဖျၢၣ်န့ၣ်ဘၣ်ဒီး ကဲဝဲထိၣ်ဒံၣ်လၢအသူအပူၤအံၤလီၤနီၤ. တထံၣ်ညါန့ၣ် တုၤလၢမုၢ်ဘၣ်လီၤဝဲန့ၣ် သ့ၣ်ညါဝဲဒၣ်လၢပှၤဒီဖံလံၤခံဂၤန့ၣ် ကဟးက့ၤလီၤနီၤ. ပှၤဒီဖံလံၤခံဂၤန့ၣ် ကဟးက့ၤန့ၣ် ဒ်သိးလၢနတဲ ထိၣ်ဒံၣ်တဖျၢၣ်န့ၣ်နီၤ လၢအကိာ်ပူၤန့ၣ် အိၣ်ဒီးလၢမုၣ်ကနီၤဖိန့ၣ် လၢဃံဃံလၤလၤနီၤ လၢဒိၣ်တၢ်ဂ့ၤတဂၤယဲနီၤ. ဂဲၤဆၢထၢၣ်တထံၣ်ညါန့ၣ် ဖီအီၣ်တ့ၤအီၣ်န့ၢ်ဝဲပှၤဒီဖံလံၤခံဂၤန့ၣ်နီၤ. တၢ်အီၣ်တၢ်အီဒုးမံလၢကၠီနီၤ မ့ၢ်ဖိထံဖိဒုးမံကနၤ ကနၣ်ဝဲဒၣ်လၢပှၤဒီဖံလံၤခံဂၤဒုး ပှၤတၢ်ကဟးက့ၤလီၤနီၤ. အတၢ်ကဟးက့ၤတထံၣ်ညါန့ၣ် အဝဲက့ၤဝဲနုာ်လီၤလၢတဲအဒံၣ်ကိာ်ပူၤန့ၣ်ဃဲနီၤ. ပှၤနီၤလၢမုၢ်ဘၣ်လီၤန့ၣ် ဒီဖံလံၤခံဂၤန့ၣ်ဒီးဟးက့ၤလံနီၤ. ဒီဖံလံၤခံဂၤန့ၣ် ဟးက့ၤဟးက့ၤဒီး ပှၤနီၤတထံၣ်ညါန့ၣ် ဖံန့ၣ်နီၤ တဲဝဲဒၣ်လံၤဖိၣ်ဃဲထိၣ်ဒံၣ်န့ၣ် ကဲတဲဝဲလံၤဖိၣ်ဃဲထိၣ်ဒံၣ်ဧၢနီၤ ဖီမ့ၤဖီထံတခီ ပှၤ လီၤဘဲထီၣ်ကယီကယီလံမးနီၤ. တထံၣ်ညါန့ၣ်ဒီး ဖိၣ်ဃဲထိၣ်ဒံၣ်န့ၣ်ဒီး မၤက့ၤလီၤမ့ၣ်အူဝံၤလံဒီး မၤက့ၤလီၤမ့ၣ်အူဝံၤဒီး ကသ့ဃၢၤထီၣ်ကပၢၤဒီး ဝဲကုၢ်ထီၣ်လၢမ့ၢ်ကပၢၤခိၣ်နီၤ. ပှၤမ့ၢ်ဖိထံဖိဒုးမံညီလၢကၠီနၤနီၤ. အ့ဟ့ဒီးတဲဝဲဖံဧၢ, မ့ၢ်ယမရၤဟဲဖီန့ၢ်ဒီး ပမ့ၢ်ပထံတဂၤလဲၣ်နီၤတဲဝဲ. မ့ၢ်ဖိထံဖိမံလၢကၠီဒီးနီၤ ဝဲကွၢ်ထီၣ်လၢတၢ်အီၣ်တၢ်အီဒီး အ့တၢ်အီၣ်တၢ်အီတကျါဒီး ပှၤနီၤ ဝဲဒုးဝံၣ်ကးနၤဒီး ပှၤဖံတၢ်ဒုးမ့ၢ်ယမရၤဟဲဖီန့ၢ်ပှၤတဂၤလဲၣ်နၤ, တမ့ၢ်ဘၣ်အံၤနၤ လံာ်ဖိၣ်ဃဲထိၣ်ဒံၣ်ဧၢ တဲဝဲ, အိၣ်အိၣ်ယမရၤကဟဲဖီန့ၢ်နမံၤတဂၤလဲၣ် တဲဝဲ, ပှၤတဟဲဖီန့ၢ်နီတဂၤဘၣ်. အဖံမ့ၢ်တပှၢ်တၢၢ် တဲဝဲ နဟဲက့ၤကွၢ်ပၠးဒ်နီၤ, တထံၣ်ညါန့ၣ်ဒီး ဖံက့ၤကွၢ်ဒၣ်ဒီး မ့ၢ်ညီတပှၢ်တၢၢ်နၤ, အ့ဟ့ၣ်န့ၣ် မ့ၢ်ယမတဂၤတဂၤလဲၣ်နီၤ, တထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲန့ၣ်နီၤ ဖိၣ်ဃဲထိၣ်ဒံၣ်န့ၣ် လဲၤကးဝဲဒၣ်ဒ်သိးလၢဒူပူၤတဝီပူၤန့ၣ်, ပှၤတဲဝဲတမ့ၢ်ဘၣ်အံၤနီၤ မုၢ်ဂၤဖါတံၢ်ဧၢ ဒီးသုအိၣ်ဘူးဖဲဒၢးဖဲလီၢ်ဒီး မ့ၢ်သုလဲၤဖီန့ၢ်ညီယမံၤယထံအီၤမဟါန့ၣ်, အပှၤတဲဝဲဖိဒိၣ်ဖိၣ်ဃဲထိၣ်ဒံၣ်ဧၢ ပလဲၤဖီန့ၢ်နမံၤထံကချုးဒ်လဲၣ် ကမ့ၢ်ပတၢ်ဖံးတၢ်မၤမးပမၤန့ၣ် ကစၢ်မံၤမးဖီပီချုးပီချုးဒီး ပလဲၤ, တမ့ၢ်လၢပလဲၤဖီန့ၢ်နၤဘၣ်တဲဝဲ ပှၤနီၤ တထံၣ်ညါဖိၣ်ဃဲထိၣ်ဒံၣ်ဒီး ကနၣ်ကနၣ်အံၤ တၢ်တခါဒီးတၢ်လီၤဆီနီၤ အဝဲလဲၤကးဒ်သိးလၢနီၤ ပှၤကညီလၢ တအဲၣ်တကွံအီၤဘၣ်န့ၣ် အိၣ်တနီၤအံၤနီၤ အဝဲလဲၤကးဒီးဝဲတမ့ၢ်ဘၣ်နီၤ ဖါတံၢ်ဧၢတဲဝဲ, ယအဲၣ်ဒိးကးနၤတၢ်တမံၤဧါ, ဒီးနကကးမတၤဒုလဲၣ်နီၤ တဲဝဲ ဖိၣ်ဃဲထိၣ်ဒံၣ်န့ၣ် မ့ၢ်အဲၣ်ဒိးကးဒီးနကးဒီးတဲဝဲ, တထံၣ်ညါန့ၣ် တမ့ၢ်ဘၣ်တဲဝဲ, ဒီးလၢယတအိၣ်ဘၣ်လီၢ်ခံန့ၣ် မ့ၢ်သုလဲၤဖီန့ၢ်ညီ ဒ်သိးလၢယမံၤထံယၤ အါတလဲၤဖီန့ၢ်နၤဘၣ် တဲဝဲ နဒၢးခီၣ်ထံးမးပတလဲၤနီတဘျီ တဲဝဲ ပကလဲၤဖီန့ၢ်လၢနမ့ၢ်မၤလဲၣ် တဲဝဲ, နဟံၣ်နဃီဒီးတဂ့ၤတဝါဒီးနအိၣ်ဒီးနဖံခံဂၤဒီး နမိၢ်တအိၣ်နပၢ်တအိၣ်ဒီး ပှၤကဲထီၣ်ဖိၣ်ဃဲဆၢခိၣ်ဒီး အိၣ်အိၣ်ဒီးကဘၣ်လဲၤဖီန့ၢ်လၢနမ့ၢ်ဒီး ပှၤတလဲၤဖီန့ၢ်နၤဘၣ် တဲဝဲ. ဒီးလဲၤကးတၢ်တခါဒီးကမၣ်လံဧါဒီး လဲၤကးတၢ်တခါဒီးပှၤရူးဖးထီန့ၣ်ပသ့ဝဲ နတဲဖိၣ်ဃဲနီၤ, ပှၤဖိၣ်ဃဲနီၤ ကစၢ်ဟးက့ၤနတဲဝၤခိၣ်ဘၣ်နၤ, အဖံကးဒီးဖဲလီၤန့ၣ်ကး, ပှၤဖံတဲဝဲကးဒုတကျၢၤနီတဂၤဘၣ် တဲဝဲ, မ့မ့ၢ်ဒ်သိးလၢနတဲ မံၤတလိၣ်ဒီးနီၤ, ဒီးတၢ်အီၣ်တလိၣ်တဘၣ်ဒီးပအီၣ်တဘူၣ်ဘၣ်နီၤ, တထံၣ်ညါန့ၣ် ဝဲကျၢၤကွံာ်ဒၣ်လၢကၠီနီၤ, ဝဲကျၢၤကွံာ်ဒၣ်လၢာ်ဝဲန့ၣ်နီၤ, ဝဲဂဲၤဆၢထၢၣ်ဒီးလၢ ဝဲကျၢၤကွံာ်ဒၣ်လၢာ်ဝဲန့ၣ်နီၤ, ကစၢ်န့ၣ်ဖီအီၣ်တ့ၤအီၣ်က့ၤဝဲဒၣ်လၢသီန့ၣ်, ဖီအီၣ်တ့ၤအီၣ်ဝံၤတထံၣ်ညါန့ၣ်နီၤ, ပှၤအီၣ်ဝဲဒီးဖံလံၤခံဂၤန့ၣ်နီၤ, ဝဲအီၣ်အီၣ်ဝံၤတဘျီညါန့ၣ်နီၤ, ဝဲမံဝဲန့ၣ် မုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤဒီးဖံလံၤခံဂၤဒီးတဲလိာ်သး ပှၤတဲဝဲတၢ်ဒုးပကဘၣ်လဲၤကျီဒီးနီၣ်ဒီးလီၤ တဲဝဲအံၤဒုး, တထံၣ်ညါန့ၣ်နီၤ ပှၤနီၤ ဝဲဟးထီၣ်ဝဲဒီးဖံလံၤခံဂၤဒီးဝဲလဲၤဝဲန့ၣ်, ဝဲလဲၤလဲၤဝဲလဲၤကျီဝဲဒၣ် ဒ်သိးလၢနတဲနီၣ်လၢအဃုာ်န့ၣ်နီၤ, ဝဲကျီကျီကျီပှၤနီၤ တၢ်အံၤဒုးမုၢ်ဘၣ်ထီၣ်လံဒီး တဲဝဲတၢ်လံၤဖိနီၤ, ပကဘၣ်က့ၤဒီးလၢဒီးနီၤ, တချုးလၢဝဲဟးက့ၤတဘၣ်န့ၣ် မုၣ်ကနီၤလၢအိၣ်လၢနတဲထိၣ်ဒံၣ်ကိးပူၤနီၤန့ၣ်, တၢ်ဂဲၤဆၢထၢၣ်ဖီအီၣ်တ့ၤအီၣ်ဂုာ်တၢ်အီၣ်တၢ်အီဒီးလံနီၤ, တၢ်ဖီအီၣ်ဂုာ်တ့ၤအီၣ်ဂုာ်ဒီးမံလၢာ်လံ, မံလၢာ်တထံၣ်ညါန့ၣ်နီၤ ပှၤတၢ်က့ၤဝဲလီၤဒီးလၢအကိးမူန့ၣ်ဃဲနီၤ, ဝဲဟးက့ၤတုၤဝဲန့ၣ် ဝဲကွၢ်ဒီးဝဲအ့ဟ့နီၤ, မ့ၤဖိထံဖိဒီးမံဒီးမူးမူးနီၢ်နီၢ်ဒီးလံနီၤ တၢ်တခါဒုးတၢ်လးလဲနီၤ ဝဲကွၢ်ဝဲ, ပှၤနီၤတထံၣ်ညါန့ၣ်ဒုး လီၤတိၢ်လီၤဆီဘၣ်လံနီၤ တၢ်ဒုးပှၤ ကအီၣ်ဝဲဒၣ်ဒီးအီၣ်ဝဲတဘူၣ်ဒီးမၤဝဲဒၣ်ဒ်သိးလၢအပူၤကွံာ်န့ၣ် လူၤဝဲဒၣ်လၢာ်နီၤ လူၤဝဲဒၣ်လၢာ်ဝဲန့ၣ် ဖီတ့ၤအီၣ်က့ၤဝဲဒၣ်လၢအသီန့ၣ်, ဒ်သိးလၢအဖံအီၤန့ၣ် တူၢ်ဘၣ်ဝဲတမုာ်ဘၣ်နီၤ, တမ့ၢ်ဘၣ်နီၤ တဲဝဲလံၤဖိၣ်ဃဲထိၣ်ဒံၣ် တၢ်တခါဒုးလီၤတိၢ်လီၤဆီနီၤ, တၢ်ဒုးနီၤ ပကဘၣ်လဲၤဒွးကွၢ်ပၠးလၢဝံၤလၢမီၢ်ထံဧါဒီး, ပမ့ၢ်တဒွးကွၢ်ပၠးဘၣ်ဒီး တၢ်တခါဒုးနီၤ ဖးလီၤဆီညါ, ပကးလၢဒူဖိတဝီဖိဒီးနီၤ တကျၢၤတကျံၤတၢ်နီတမံၤနီၤ, တထံၣ်ညါန့ၣ်နီၤ ဒီးဖံလံၤခံဂၤန့ၣ် ပစံၣ်လီၤဝဲဒၣ်န့ၣ်, ပစံၣ်လီၤဝဲန့ၣ်နီၤ ဝဲလဲၤလဲၤဒီးဟးဃုဝဲန့ၣ်ဒီးပှၤတဝီန့ၣ်နီၤ တဖျၢၣ်ဘၣ်တဖျၢၣ်နီၤ တဖျၢၣ်ဘၣ်တဖျၢၣ်, ကးဝဲဒ်သိးလၢနတဲသရၣ်လၢဒွးတၢ်သ့န့ၣ်နီၤ, လဲၤတုၤဖဲန့ၣ်ဝဲန့ၣ် ကးဝဲဒၣ်တမ့ၢ်ဘၣ် ဖိဒိၣ်မုၣ်ဖိဒိၣ်ခွါသ့ၣ်နီၤ ဒ်သိးလၢတရူးသရၣ်ဖဲတဝီဖျၢၣ်ပူၤန့ၣ်မ့ၢ်အိၣ်ယၤ, ဒီးပှၤတဲအီၤအိၣ်မတဂၤမး သရၣ်ဒုးအိၣ်မးလၢနတဲဟံၣ်ခံလီၤတပၤန့ၣ် ကဲဝဲဒၣ်နလဲၤကွၢ်ကၠူၣ်ပၠးန့ၣ် အိၣ်ဖဲန့ၣ်လီၤနီၤ. တထံၣ်ညါန့ၣ် ဝဲဃိးထီၣ်ဒီးဝဲလဲၤဝဲဒၣ်န့ၣ်, ဝဲလဲၤလဲၤတုၤဝဲဒၣ်လၢနတဲသရၣ်အအိၣ်န့ၣ်နီၤ လဲၤတုၤဝဲန့ၣ်ဒီး ဝဲလဲၤထီၣ်ဒၣ်လၢအအိၣ်န့ၣ်, ဝဲလဲၤထီၣ်ဝဲဒၣ်လၢအအိၣ်န့ၣ်ဒီး တၢ်ကးဒီးနဟဲလၢယအိၣ်ဒီးဘၣ်တၢ်တမံၤမံၤဧါဖံတဲဝဲ, တမ့ၢ်ဘၣ်အံၤဒီး ဆိကမိၣ်သးယကမၢနဒွးန့ၢ်ပၠးယၤတၢ်တထံၣ်နၤ, အ့ဟ့ဒီး ယဒၢးတဖျၢၣ်ဒီး မုၢ်ဆါခါန့ၣ် ယလဲၤဖံးယလဲၤမၤဒီး ပှၤကူပှၤကညီဒီး တအိၣ်နီတဂၤဂၤဒီးတဲဝဲ, တုၤလၢယဟးက့ၤလၢမုၢ်ဘၣ်လါဘၣ်န့ၣ် မ့ၤဖိထံဖိန့ၣ် မံညီလၢကၠီထံတဲဝဲ, ယတယာ်တၢ်ခိၣ်တၢ်ခံတဘၣ်နီတမံၤလဲၣ်နၤတဲဝဲ, ဒီးနတၢ်န့ၣ်ဒုး အလိၣ်သးယၤလီၤဖံတဲဝဲ, ပှၤယတသ့ၣ်ညါယဘၣ်ဒီးနီၤ, တထံၣ်ညါန့ၣ်နီၤ ပှၤမၤတသ့မၤတဘၣ်လၢၤဘၣ်နီၤ, အၢဒီး ယမ့ၢ်ဘၣ်ဒွးန့ၢ်နၤဒီး ယကဒွးန့ၢ်နၤ ဖဲန့ၣ်ဆၢကတီၢ်န့ၣ်ဒီး တၢ်ဒွးန့ၢ်ဝဲအီၤန့ၣ်, တၢ်ဒွးဒွးဒွးအိၣ်တကၠိဖိနီၤ, အတၢ်ဒွးဒီးဆၢထီၣ်လံနီၤ, အတၢ်ဒွးဆၢထီၣ်န့ၣ်နီၤ တဒံးဘၣ်အဂၤဘၣ်နီၤ, တၢ်ဒွးဆၢထီၣ်န့ၣ် တၢ်တဲအီၤ အအံၤ တဒံးဘၣ်အဂၤဘၣ်တဲဝဲ, လၢနလံၤဖိန့ၣ်နီၤ, လၢအပူၤကွံာ်န့ၣ် အဝဲလဲၤဒိးဝဲအကါတဖျၢၣ်န့ၣ် ဝဲထီၣ်ပာ်တၢ်လၢချၢခံန့ၣ်မ့ၢ် အထီၣ်ပာ်ဝဲဒၣ်လၢချၢခံန့ၣ် ဒ်သိးထိၣ်ဖးဒိၣ်န့ၣ်အိၣ်တဘ့ၣ်နီၤ, ထိၣ်ဖးဒိၣ်တဘ့ၣ်န့ၣ်နီၤ တၢ်ဟးက့ၤဃုဒံၣ်ဃုလီၢ်ဃုကျဲဒီး ဝဲထံၣ်ဝဲဒၣ်လၢနလံၤအ ကါလီၢ်န့ၣ်ဒီး ပှၤ ဒီးအဝဲဟးအ့ၣ်န့ၢ်ဝဲဒၣ်အကသွံဖဲန့ၣ်နီၤ, အဝဲဟးအ့ၣ်န့ၢ်ဝဲဒၣ်အကသွံဖဲန့ၣ် အဝဲဒံၣ်လီၤဝဲဒၣ်ဖဲန့ၣ်လီၤ. ဒီးနလံၤခွါန့ၣ် အဝဲဟးက့ၤကၠီၤဝဲဒၣ်နတဲထိၣ်ဒံၣ်ဘျၢၣ်န့ၣ် ကဲဝဲထိၣ်ဒံၣ်လၢအသူအပူၤလီၤ. အအံၤဒုးတဲဝဲတၢ်လၢထိၣ်ဒံၣ်တဖျၢၣ်န့ၣ်အကိပူၤန့ၣ် အိၣ်ဝဲဒၣ်ဒီးပှၤပိာ်မုၣ်လၢနီၤ အဒိၣ်တၢ်ဂ့ၤသံဝါဂီၤတဂၤလီၤ တဲဝဲ. ပှၤတထံၣ်ညါန့ၣ် အဖံန့ၣ် အဝဲကနၣ်ထံတၢ်ရီနၤ, အ့ၣ်ဟ့ၣ် မ့ၢ်သရၣ်တဲတၢ်တခါဒီး မ့ၢ်လီၤတံၢ်မ့ၢ်လီၤဆဲးယၤတၢ်ဒီး နီၤ သရၣ်တဂၤန့ၣ် တၢ်တဲအီၤဒီး ဒ်သိးလၢအဂၤဒုးတအိၣ်နီတမံၤဘၣ်နီၤ, နမ့ၢ်အဲၣ်ဒိးလၢနတဲထိၣ်ဒံၣ်တဖျၢၣ်န့ၣ်နီၤ ပှၤမုၣ်ကနီၤတဂၤက့ၤဝဲလီၤလၢအကိပူၤတသ့လၢၤဘၣ်ဒုးတဲဝဲ, ခါကန့ၣ်ဒုးတဲဝဲ ယကဟ့ၣ်ကူၣ်နၤ, ဒီးနကဟ့ၣ်ကူၣ်ယၤဒ်လဲၣ်နၤတဲဝဲ, ယဟ့ၣ်ကူၣ်နၤဒုးဘၣ်လံနီၤ, တဒံးဘၣ်ဂၤဘၣ်တဲဝဲ. အအံၤတဲဝဲ ခဲမုၢ်ဆ့ၣ်န့ၣ်နီၤ, နမ့ၢ်လဲၤကျီနီၣ်လဲၤကျီမံၤလၢနဃုာ်နသံၣ်န့ၣ်တဲဝဲ, လၢမုၢ်တချုးဘၣ်တဘၣ်န့ၣ် နဟးက့ၤအီၤတဲဝဲ, နဟးက့ၤန့ၣ် အဝဲကဖီတ့ၢ်အီၣ်ဂုာ်နတၢ်န့ၣ်နီၤ, နဟးက့ၤမ့ၢ်ချုးန့ၢ်အခံဘီန့ၣ်နီၤ ဘၣ်ဃးလၢအဒံၣ်တဖျၢၣ်န့ၣ်တဲဝဲ, အစံၣ်ထီၣ်ဝဲဒၣ်လၢအကိပူၤမ့ၢ်ဝံၤအီၤန့ၣ် အဒံၣ်တဖျၢၣ်န့ၣ်ဒီး နမၤတဲဖးဝဲနီၤ, နမၤတဲဖးမ့ၢ်ဝံၤအီၤန့ၣ် နဘျုးလီၤလၢမ့ၣ်အူပူၤန့ၣ်နီၤ, ဝဲန့ၣ်ဒုးဝဲက့ၤဝဲလီၤဝဲဒၣ်တသ့လၢၤဘၣ်နီၤ. ပှၤတထံၣ်ညါန့ၣ် ဖံဒုးကနၣ်န့ၢ်ဝဲဒၣ်ဃဲနီၤ, တထံၣ်ညါန့ၣ်ဒုး ဝဲစံးဘျုးစံးဖှိၣ်က့ၤဝဲနတဲလၢနီၤ သရၣ်န့ၣ်နီၤ, စံးဘျုးစံးဖှိၣ်က့ၤဝဲဒၣ်ဝံၤတထံၣ်ညါန့ၣ် ဝဲဟးက့ၤဝဲဒၣ်န့ၣ်နီၤ, ဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢအဒၢးန့ၣ်, ဟးက့ၤတုၤလၢအဒၢးတထံၣ်ညါန့ၣ်နီၤ ပှၤတဲဝဲ အအံၤ ဖံဧၢနီၤ, ခဲမုၢ်ဆ့ၣ်ဒုးနီၤ ပကဘၣ်လဲၤကျီနီၣ်လဲၤကျီမံၤလီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီဖံလံၤခံဂၤန့ၣ် နဃိထီၣ်ဒီးလဲၤကျီဒီးဝဲဒၣ်နီၣ်န့ၣ်, လဲၤကျီနီၣ်ကျီကျီ ကျီဝဲတမုၢ်ထူလီၤနီၤ, ကျီဝဲတမုၢ်ထူဒီးတဲလိာ်သးဒီဖံလံၤခံဂၤန့ၣ်နီၤ, ကဲပက့ၤအီၤတဲဝဲ, ဒ်သိးသရၣ်တဲဝဲအသိးဒီး ပက့ၤဆီကွၢ်ပၠးန့ၣ်နီၤ, တထံၣ်ညါဒီးဝဲဃိထီၣ်ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်ဒ်သိးလၢ နတဲ အဒၢးခီၣ်ထံးန့ၣ်နီၤ ဆီကွၢ်ဝဲဒၣ်ဃဲဃဲဃဲ, ကွၢ်ဝဲဒၣ်ဒီးအ့ၣ်ဟ့ၣ်နီၤ ပှၤဖီအီၣ်တ့ၤအီၣ်လၢဒဲပူၤတၢ်ဒုးကနါနီၤ, ဝဲကွၢ်ကွၢ်ကဲ အဒုးပက့ၤတရံးအီၤနီၤ, ဝဲက့ၤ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 ဒီးဝဲက့ၤထီၣ်လၢဒဲပူၤန့ၣ်နီၤ, ပှၤနီၤ တၢ်မုၣ်ဖိတၢ်န့ၣ် ဖီတၢ်တဝံၤဒီး က့ၤက့ၤဝဲနုာ်လၢ အဒံၣ်ကိးပူၤဒီးက့ၤဝဲနုာ်တသ့နီၤ, ဝဲက့ၤတုၤလၢ နတဲမ့ၣ်အူခီၣ်ထံးအီၤန့ၣ် ဝဲဟံးထီၣ်ဝဲနတဲထိၣ်ဒံၣ်အကွံဖျၢၣ်န့ၣ် ဝဲဘံးဘျဲးဒၣ်ပြးပြးန့ၣ် ဝဲစၢလီၤဒၣ်လၢမ့ၣ်အူပူၤန့ၣ်နီၤ, ဝဲတဲဝဲနီၤ တၢ်လံၤမုၣ်ဧၢ ဒီးနဲဒၣ်တဂၤဒီး နမ့ၢ်ပာ်သးလၢနကဲပှၤကူပှၤကညီဒီးနီၤ လိၣ်ဖျါဒီးနသးအံၤဒီး တဲဝဲနအိၣ်ဒ်အံၤဒီးနဖီတ့ၢ်အီၣ်ဂုာ်ပတၢ်ဒီးနီၤ ပကြၢးတဘၣ်နီၤ ပတယာ်တဘၣ်ဘၣ် ဒီးပကအီၣ်ဒီးပအီၣ်တဘူၣ်ဘၣ်နီၤ, တထံၣ်ညါဘၣ်န့ၣ် ကက့ၤဝဲနုာ်လၢဒံၣ်ကိးပူၤဒီးနီၤ က့ၤဝဲနုာ်တသ့လၢၤဘၣ်နီၤ, ပှၤ ဒ်သိးလၢပှၤမုၣ်ကနီၤတဂၤန့ၣ် တၢ်တဲအီၤတမ့ၢ်ဘၣ်နီၤ, အဒုးဖံဧၢ တဲဝဲ, ဒီးနမၤဟးဂီၤမးလၢယဒံၣ်ဖျၢၣ်န့ၣ်လၢကၠီနီၤ, တဲဝဲ နကဘၣ်အိၣ်ဒီးဖံဖဲလီၤ တဲဝဲ နတလိၣ်က့ၤဝဲနုာ်လၢၤဘၣ်နီၤ, ဒ်သိးဖံအိၣ်သ့န့ၣ် တဲဝဲ နအိၣ်သ့လီၤနီၤ တဘၣ်တၢ်နီတမံၤဘၣ်နီၤ. ပှၤနီၤ တထံၣ်ညါန့ၣ် မ့မ့ၢ်လၢနတဲပှၤမုၣ်ကနီၤတဂၤန့ၣ် အိၣ်က့ၤဝဲဒၣ်ဒီးဖံမုၣ်ကမဲဖဲန့ၣ်နီၤ, အိၣ်ဝဲဒၣ်ဖဲန့ၣ်နီၤ ပှၤန့ၢ်ညီလၢနတဲဒီဒီလါယဲနီၤ, တၢ်တဲဒီးဝဲဒ်သိးလၢနတဲကစီၤပၤန့ၣ်နီၤ အိၣ်ဒီးဖဲန့ၣ်တဝ့ၢ်ယဲနီၤ, ကစီၤပၤန့ၣ်အိၣ်ဖဲန့ၣ်တဝ့ၢ်န့ၣ် ဘၣ်တနံၤနီၤ အပျဲၢ်န့ၣ်ဟဲဟးဝဲဒ်သိးလၢနတဲဒူပူၤတဝီပူၤနီၤ, လဲၤစၢ်ဝဲဒၣ်န့ၣ် ဘၣ်လိာ်ဒီးလၢနတဲ ဖိၣ်ဃဲထိၣ်ဒံၣ်န့ၣ်အဒၢးမဲာ်ညါယဲနီၤ, ဘၣ်ဒီးဝဲဒၣ်လၢနတဲဖိၣ်ဃဲထိၣ်ဒံၣ်န့ၣ်အဒၢးမဲာ်ညါဒီး ဝဲကွၢ်ကၠိဃီၤဝဲဒၣ်ဒီး အ့ၣ်ဟ့ၣ်ဒီး ပှၤပိာ်မုၣ်အိၣ်ညီလၢနတဲဖိၣ်ဃဲထိၣ်ဒံၣ်အဒၢးပူၤတဂၤဒီးနီၤ ဒိၣ်တၢ်ဒုးဂ့ၤသံဝါဂီၤဒီးပှၤတဂၤဒီး ကြၢးဘၣ်မၤလၢကဲညီလၢကစီၤပၤမၤလဲၣ်နီၤ, ကစီၤပၤပျဲၢ်န့ၣ်တဲထီၣ်ဝဲဒၣ်, ပှၤတထံၣ်ညါဝဲန့ၣ် ဝဲဟးစၢ်ကွၢ်ဝဲန့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးတုၤဝဲဒၣ်လၢနတဲလၢအဒၢးန့ၣ်နီၤ, ဟးက့ၤတုၤလၢနတဲကစီၤပၤခူအဝ့ၢ်တထံၣ်ညါန့ၣ် က့ၤဝဲဒၣ်လၢကစၢ်စီၤပၤအအိၣ်န့ၣ်နီၤ ဘၣ်လီၤဝဲဒၣ်ဃဲနီၤ, တမ့ၢ်ဘၣ် တဲဝဲကစၢ်စီၤပၤဧၢ, ဖဲမုၢ်ကီၢ်ဒုးယလဲၤဟးကသုၣ်ယလဲၤဟးကသီဒီးနီၤ ဒ်သိးလၢဖိၣ်ဃဲထိၣ်ဒံၣ်ဧါန့ၣ် မ့ၢ်နသ့ၣ်ညါယၤ, ဖိၣ်ဃဲထိၣ်ဒံၣ်ဒုးသ့ၣ်ညါမးလၢအဒၢးပူၤန့ၣ် အိၣ်ဒီးပှၤပိာ်မုၣ်တဂၤလၢဒိၣ်တၢ်ဂ့ၤသံဝါဂီၤလီၤ တဲဝဲ, မ့ၢ်အမါတမ့ၢ်အမါဘၣ်ဒီးပှၤတဲဝဲ သးတယာ်တဘၣ်ဘၣ်တဲဝဲ အမ့ၢ်ဝဲလၢနၤပျဲၢ်ဖိတဲဝဲ, အမ့ၢ်ဝဲတဲဝဲ ပထံၣ်လၢပမဲာ်သၣ်ချံဒီး, ကဲ အဒုးခဲမုၢ်ဆ့ၣ်ဒုးနလဲၤကိးန့ၢ်ယၤဖိၣ်ဃဲထိၣ်ဒံၣ်တၢ်ဒၣ်, မ့ၢ်ဟဲလၢယအိၣ်ထံနီၤ, တထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဒီးန့ၣ် ကစီၤပၤပျဲၢ်ဖိဘီၣ်ဖိဒုးဟဲလီၤလံနီၤ, ဟဲလီၤန့ၣ် ဟဲကိးဝဲ ဝဲအံၤဖိၣ်ဃဲ, ဝဲအံၤဖိၣ်ဃဲ, ဝဲအံၤဖံမုၣ်ကမဲ, ဟၢ ဒီးနလံၤဖိၣ်ဃဲထိၣ်ဒံၣ်မးတဲဝဲ, ဒီးယလံၤဖိၣ်ဃဲထိၣ်ဒံၣ်ဒီးအိၣ်မး ခါကန့ၣ်ဒုးတမ့ၢ်ဘၣ် ကစီၤပၤဒုးမၢလီၤတဲဝဲ, ဒီးအတမၤကမၣ်ဘၣ်ကစီၤပၤတၢ်နီတဘျီဒီးတဲဝဲ ဖံတဲ, ဖံတူၢ်ဖံတဲကျၢၤဘၣ်တဲဝဲ ခါကန့ၣ်ဒုးကစီၤပၤဒုးမၢလီၤ မ့ၢ်လဲၤလၢအိၣ်ခါအံၤလီၤတဲဝဲ, ပှၤတထံၣ်ညါန့ၣ် ဖိၣ်ဃဲထိၣ်ဒံၣ်န့ၣ် မၤသ့မၤတဘၣ်ဘၣ်နီၤ, အဝဲလဲၤဝဲဒၣ်န့ၣ် ဝဲလဲၤလဲၤတုၤလၢ တဲကစီၤပၤအအိၣ်န့ၣ် ဘါလီၤဝဲကစၢ်စီၤပၤဒီးကနၤနီၤ, ဘါလီၤဝဲဒၣ်ကစၢ်စီၤပၤဝံၤတထံၣ်ညါန့ၣ်နီၤ ပှၤဒီး အဘၣ်လဲၣ်နီၤ တဲဝဲတံၤစီၤပၤနကိးယၤ, ဒီးနတၢ်လိၣ်တၢ်ထးအအိၣ်ဒီးယၤမနုၤလဲၣ်နီၤ, တမ့ၢ်လၢယမၤကမၣ်နၤနီတမံၤဘၣ်, တဒံးဘၣ်ဂၤဘၣ်, ယနၢ်ဟူဒုနီၤ ပှၤတဲယၤလၢ နဒၢးပူၤန့ၣ် အိၣ်ဒီးပှၤပိာ်မုၣ်လၢဒိၣ်တၢ်ဂ့ၤသံဝါဂီၤန့ၣ် အိၣ်တဂၤတဲဝဲ, ဘၣ်ဃးလၢပှၤပိာ်မုၣ်နၤဒု နကဘၣ်ဟ့ၣ်ယၤ, နမ့ၢ်တဟ့ၣ်ယၤဘၣ်ဒီး မ့ၢ်ဘၣ်ဃးလၢနၤဒုတဲဝဲန့ၣ် ယကမၤသံဝံၤနၤလီၤ. အံၤဟ့ဒီးနီၤ ဖိၣ်ဃဲထိၣ်ဒံၣ်ကနၣ်ထံဒီး တၢ်ဒုဟ့ၣ်ဒီးနၤကၢ်လဲၣ်နီၤ တံၤစီၤပၤ တၢ်န့ၣ်ဒု အဟဲအိၣ်ဒီးယၤဖဲန့ၣ်ဒီး ပှၤတဟ့ၣ်နၤဘၣ်တဲဝဲ, အါ နကဘၣ်ဟ့ၣ်ယၤ နမ့ၢ်ဟ့ၣ်ယၤဘၣ်ဒုတသ့ဘၣ်တဲဝဲ နကဘၣ်ဟ့ၣ်ယၤလီၤ. အါ တဟ့ၣ်ဘၣ်တဲဝဲ, အံၤဟ့ဒီး ဝဲတဲဖိၣ်ဃဲနီၤ တဲဝဲတန့ၢ်ဘၣ်နီၤ, တၢ်ဒုဘၣ်မၤနၤကၢ်လဲၣ်နီၤ, ဖိၣ်ဃဲဒၣ်ဒုနီၤ ဃ့ယၤဒုဃ့တန့ၢ်ဒီးနီၤ ပှၤတၢ်ဒုကဘၣ်မၢပြၢဒၣ်မံၤမံၤယၤဒီးနီၤ, နကမၢဒီးပြၢမနုၤဒုလဲၣ်နီၤ တံၤစီၤပၤဧၢ, ယဲဒၣ်ဒု ယတၢ်တအိၣ်နီတမံၤဘၣ်တဲဝဲ, အါ တဲဝဲ ခဲမုၢ်ဆ့ၣ်န့ၣ် ဒုးခွဲးပနၢ်တဲဝဲ, နပနၢ်မ့ၢ်တအိၣ်ဘၣ်ဒု နၤဒု ဘၣ်ဃးလၢပှၤပိာ်မုၣ်နၤဒု ယကဘၣ်ဟံးနၢ်လီၤ. ဒ်သိးလၢနပနၢ်မ့ၢ်အိၣ်ဒီးအဘျၢၣ် ဒ်သိးယပနၢ်မ့ၢ်နၢၤဒု အတလိၣ်ဘၣ်မး, ဘၣ်ဃးလၢတၢ်မုၣ်နၤဒီး နမ့ၢ်သးအဲၣ်ဒု နအဲၣ်န့ၣ်လီၤ. တထံၣ်ညါနီၤ ပှၤဖိၣ်ဃဲထိၣ်ဒံၣ်နီၤ အဝဲသးအိၣ်ဝဲဒဲး ဒ်သိးလၢနတဲ ထိၣ်ဖးဒိၣ်ဖိမုၣ်နၤန့ၣ် တစဲးတစဲးယဲနီၤ တထံၣ်ညါန့ၣ် အဝဲဟးက့ၤလံ. အဝဲဟးက့ၤဒီးနီၤ မဲာ်တမုာ်နါတမုာ်နီၤ သီတမုာ်သဲတမုာ်, ပှၤဖံကးဒီး နဘၣ်ဒီးယတၢ်မနုၤလဲၣ်နၤ လံၤဖိၣ်ဃဲတဲဝဲ, ဖံသ့ၣ်ညါသ့ၣ်ခီလၢၤဘၣ်တဲဝဲ ဘၣ်ဃးလၢ ဒ်သိးလံၤမုၣ် တၢ် ဒ်သိးလၢ နလံၤမုၣ်တၢ်ဒီး ဆိကမိၣ်သးဒီးခါဆူညါဒီးလၢ ပကအိၣ်ဃုာ်ဆိဃုာ်ဒီး ခါကန့ၣ်ဒီးကစီၤပၤဒီးသ့ၣ်ညါဝဲဒၣ်ဒီး ပှၤနီၤ မၢဒုးဘျၢၣ်လၢပနူ မၢဒုးဘျၢၣ်လၢ ဒ်သိးလၢပနၢ်တဲဝဲ ပနၢ်အိၣ်ဝဲလဲၣ်နီၤ တၢ်ပကဲထီၣ်ဖိၣ်ဃဲဆၢခိၣ်ဒီး ပမိၢ်တအိၣ်ပပၢ်တအိၣ်ဒီး ပှၤဒီး ပအိၣ်ဒီးဖံလံၤခံဂၤဒီး ဒီးတၢ်နးလံဒီး ပှၤအဲၣ်ဒိးမၤနးဒံးဝဲဒီး တဲဝဲမၤတသ့မၤတဘၣ်ဘၣ်နီၤ တထံၣ်ညါဝဲန့ၣ် ဒ်သိးလၢနတဲ တၢ်မုၣ်နၤန့ၣ် တၢ်နၢ်ဟူဒီးဝဲဒၣ်ယဲဒီး အတလိၣ်ဘၣ် အဒုးတဲဝဲခွါဖိၣ်ဃဲဧၢနီၤ ဘၣ်ဃးလၢတၢ်သ့ၣ်တဖၣ်န့ၣ်ဒီး ယမ့ၢ်အဲၣ်ဒိးမၤစၢၤနၤတဲဝဲ ယမၤစၢၤနၤသ့လီၤ ဒီးနကမၤစၢၤယၤဒ်လဲၣ် တဲဝဲခွါမုၣ်ဧၢနီၤ တလိၣ်ဘၣ်တဲဝဲ ဘၣ်ဃးလၢပနၢ်န့ၣ် တဲဝဲယဃုန့ၢ်နၤဘၣ်လီၤ. ပှၤတထံၣ်ညါဒီး ဖိၣ်ဃဲတဲအီၤဒီး ပှၤနဃုန့ၢ်ယၤမ့ၢ်တဘၣ်ဒီး နၤဒီး နကဘၣ်အဲၣ်က့ၤဒီးစီၤပၤလီၤနီၤ. အအံၤဒီးဆိကမိၣ်သးလၢနီၤ ဆူမဲာ်ညါဒီး ဝဲဒၣ်ဒီး နၤဒီးယၤန့ၣ်မး ပကအိၣ်ဃုာ်ဆိဃုာ်ဒီး ခါကန့ၣ်ဒီး ဘၣ်ဒီးနၤဒီး နကဘၣ်က့ၤကဲက့ၤစီၤပၤအမါလီၤ. အါ တလိၣ်ဘၣ်တဲဝဲ မုၢ်ဆ့ၣ်ထီၣ်န့ၣ် နပနၢ်အိၣ်လီၤ. လၢမုၢ်ဆ့ၣ်ထီၣ်ဒီးတဂီၤဝဲန့ၣ် ပှၤမ့မ့ၢ်ဒ်သိးလၢ တၢ်မုၣ်ဒီးန့ၣ် အိၣ်ဒီးအစိဒီးအကမီၤယဲနီၤ တကၠိဖိန့ၣ်ဒီးလၢ ဝဲက့ၤထုးထီၣ်ဒၣ်လၢနတဲပသံးတဘိနီၤ. ဝဲက့ၤထုးထီၣ်ဝဲဒၣ်လၢပသံးတဘိဒီး ဝဲကွံာ်လီၤဝဲဒၣ်န့ၣ် ကဲထီၣ်ညီလၢနတဲပနၢ်န့ၣ်တဒုနီၤ. ကဲထီၣ်ညီလၢပနၢ်န့ၣ်တဒုအီၤန့ၣ် ပှၤနီၤ တထံၣ်ညါန့ၣ်နီၤ ဖိၣ်ဃဲန့ၣ်ဒုး ဟူးထီၣ်ဒုးနီၤ မဲာ်တမုာ်နါတမုာ်နီၤ. ဟူးထီၣ်မဲာ်တမုာ်နါတမုာ်ဒီး အဝဲကွၢ်လီၤတၢ်လၢနတဲဒၢးခီၣ်ထံးဒီး ဝဲကွၢ်ကွၢ်ဒီး ဝဲထံၣ်ဝဲဒ်သိးလၢနတဲပနၢ်တဒုကွၢ်တၢ်နီၤ. အ့ဟ့ဒီး တၢ်ဒုးလၢမဟါဒီး ပနၢ်တအိၣ်နီတဒုဒီး ဒီးတဂီၤညါဒုးအိၣ်ဒီးလၢပနၢ်တဒုဒီး လီၤတိၢ်လီၤဆီရၤလံနီၤ. ပှၤနီၤ တထံၣ်ညါဒီး တၢ်ဒုးယကဘၣ်လဲၤလီၤနီၤ. နၣ်ရံၣ်နၢ်ဖီဒီးဘၣ်ထီၣ်လံ. ဝဲမူထီၣ်ဝဲဒၣ်ဒီးနတဲပနၢ်တဒုဒီး ဝဲလဲၤ အဝဲလဲၤလဲၤတုၤဝဲဒၣ်လၢနတဲတံၤစီၤပၤအိၣ်န့ၣ်နီၤ. ဝဲလဲၤတုၤဝဲဒၣ်လၢတံၤစီၤပၤအိၣ်တထံၣ်ညါန့ၣ်ကဲ အဒုးဖိဒိၣ်ဖိၣ်ဃဲ ခါန့ၣ်ဒုးနဟဲမူဒီး ကဲဝဲဒ်သိးလၢနပနၢ်လံဧါနီၤ. တဲဝဲခါန့ၣ်ဒုး တဲဝဲသးဟဲမူဒီးသးပနၢ်လံဒီးနီၤ. တထံၣ်ညါန့ၣ်နီၤ ပှၤနီၤ ကဲခါန့ၣ်ဒုး ပကဘၣ်စးဒီး ဒုးဘျၢၣ်လီၤတဲဝဲ နပနၢ်န့ၣ်နီၤ ဘၣ်အဘျၢၣ်ယပနၢ်မ့ၢ်နီၤ မ့ၢ်ဘၣ်ဃးလၢခူလၢဝ့ၢ်န့ၣ် တဲဝဲ ယကဟ့ၣ်လီၤနၤခဲလၢာ်လီၤ. လ့ၤတက့ၤတဲဝဲ ယတမၤလၢၤဘၣ်နီၤ. တထံၣ်ညါန့ၣ်နီၤ ပှၤနီၤ ပနၢ်နီၤ ပျၢ်လီၤလံနီၤ. ပျၢ်လီၤဝဲတကၠိဖိဒီးနီၤ ဒုးဘျၢၣ်လံနီၤ. ဒုးဘျၢၣ် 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 ဒုးဘျၢၣ်နီၤ ဘျၢၣ်ဘျၢၣ်အိၣ်တကၠိဖိန့ၣ် ဒ်သိးလၢနတဲကစီၤပၤပနၢ်နီၤ ဖိၣ်ဃဲပနၢ်ဒီး ပှၤခွဲးဘျ့ဘျ့ဒၣ်ဖဲန့ၣ်နီၤ အတၢ်ကလီၤညီဖဲန့ၣ်ဒုးပီနီၤ. တၢ်လီၤညီဖဲန့ၣ် ပြိဒုးပှ့ၤနီၤ. တထံၣ်ညါန့ၣ် တၢ်တတၢၤညီခီၣ်ခံထံၣ်သၢထံၣ်ဒီး အတၢ်သံညီန့ၣ် အ့ဟ့နီၤ တၢ်သံတထံၣ်ညါဝဲဒီး ကစီၤပၤဒုးသးတမုာ်ဘၣ်နီၤ. ပှၤအဒုးတဲဝဲ ကဲဖိဒိၣ်ဖိၣ်ဃဲ နၤဒုး နနၢၤဒုး ခါန့ၣ်ဒုးတူၢ်လိာ်နီၤ. တၢ်မ့ၢ်တၢ်ဒုးတၢ်ပြၢဒုးနီၤ ယမၤတအါဘၣ် ယကမၤခံဝီလီၤ. အဒုး အိၣ်တ့ၢ်ယၤလၢအကတၢၢ်တဝီလီၤ လီၤတံၢ်ဧါ. တဲဝဲကတၢၢ်တဝီန့ၣ်နီၤ ပကဒုးဘျၢၣ်ဒ်သိးလၢကျီၢ်တဲဝဲ နကျီၢ်န့ၣ် ဘျၢၣ်ယကျီၢ်မ့ၢ်နၢၤန့ၣ်တလိၣ်ဘၣ်. ဘၣ်ဃးလၢယခူယဝ့ၢ်န့ၣ်နီၤ ယကဟ့ၣ်နၤဝဲန့ၣ် ဒီးကဲဒၣ် ယကစံၣ်လီၤဝံၤလီၤနီၤ. တထံၣ်ညါလၢနတဲလိာ်သးဒ်ဝံၤလံနီၤ, တဲလိာ်သးဝံၤတထံၣ်ညါန့ၣ် ဖိၣ်ဃဲန့ၣ် မူၤထီၣ်က့ၤဝဲဒၣ်ဒီးပနၢ်န့ၣ် ဟးက့ၤဝဲဒၣ်န့ၣ်, ဟးက့ၤဒီးတုၤဝဲဒၣ်လၢအဖံအိၣ်န့ၣ်နီၤ, ဟးက့ၤတုၤလၢအဖံအိၣ်ဝဲန့ၣ်နီၤ, ပှၤနီၤ ဖိၣ်ဃဲဒီး မဲာ်တမုာ် နါတမုာ်ဒံးဘၣ်နၤ အ့ဟ့ၣ်နၤတၢ်ဒီး, ပှၤဒီးယလံၤဖိၣ်ဃဲဒၣ်ဒီး ဘၣ်ဒီးယတၢ်မနုၤလဲၣ်နၤတဲဝဲ အအံၤ တဲဝဲဖံဧၢ တဲဝဲ ဒုးဘျၢၣ်လၢပနၢ်ဒီး ဒုးဘျၢၣ်ဝံၤလံတဲဝဲ, ဒုးဘျၢၣ်ဒီးလၢကျီဒီးတဲဝဲ, ပှၤ ဝဲမၤဒီးလၢကျီဒီး ကျီအိၣ်နီတဒုဝဲလဲၣ် တဲဝဲတၢ် နသ့ၣ်ညါနဘၣ်စးလၢနခွါမုၣ်ဧါန့ၣ်, ပှၤတဲဝဲခွါမုၣ်နီၤ တဒံးဘၣ်ဂ့ၤဘၣ် ခါန့ၣ်ဒုး ကစၢ်စီၤပၤဒီး ဒုးဘျၢၣ်ပနၢ်ဒီးဝံၤလံနီၤ, ဝဲမၤဒီးလၢကျီတဲဝဲ ကျီတအိၣ်နီတဒုဒီး တၢ်ဒုးမၤသ့မၤဘၣ်ဝဲလဲၣ်နၤတဲဝဲ, အါ နတလိၣ်သးဆံးဘၣ်တဲဝဲ, ကျီန့ၣ်အိၣ်ဒၣ်တၢ်လီၤနီၤ, ပှၤနီၤ ဖဲန့ၣ်ဆၢကတီၢ်ဒီး ဝဲသူၣ်ခုဝဲသးခုယဲ ကျီမ့ၢ်အိၣ်ဒီးကဲဝဲဒီးနီၤ, ပှၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ တထံၣ်ညါန့ၣ်နီၤ ပှၤနီၤ တၢ်ဒ်သိးလၢအခွါမုၣ်နီၤ တၢ်မၤကဲထီၣ်နီၤလၢကျီတဒုနီၤ, ကျီတဒုဒီး ပှၤနီၤ ဖိၣ်ဃဲနီၤ အီၣ်မ့ၤအီထံဝံၤဒီး ပစံၣ်လီၤမုၢ်ဝဲဒၣ်အကျီန့ၣ်နီၤ ကစီၤပၤနီၤ တဆံးထီၣ်ပာ်ကျီလၢန့ၣ်ဒုးကနးအံၤလီၤနီၤ, တထံၣ်ညါန့ၣ်နီၤ ဖိၣ်ဃဲဝဲလဲၤလဲၤလဲၤဝဲတုၤနီၤ, လဲၤဝဲတုၤန့ၣ် ကစီၤပၤစးဖဲလဲၣ်နၤ နကျီဖိၣ်ဃဲ, အံၤမ့ၢ်တဲဝဲသးကျီတဲဝဲ ပှၤတထံၣ်ညါဒီး ကတဲာ်ကတီၤသးဒီးဝံၤလံဧါနီၤ ဖိၣ်ဃဲ, တဲဝဲကတဲာ်ကတီၤသးဒီးဝံၤလံနီၤ မ့ၢ်ဝံၤန့ၣ်ကဲနီၤ တထံၣ်ညါကစီၤပၤကျီဒီး ဝဲဒီးကျီမံၤဒိၣ်ကျီသးတုၤဝဲနီၤ, ဘၣ်ဃးလၢခူလၢဝ့ၢ်နီၤ ဘျၢၣ်န့ၢ်ဝဲဒၣ်ဒီး န့ၢ်ခူန့ၢ်ဝ့ၢ်တဘျုးဖျၢၣ်လံနီၤ တထံၣ်ညါန့ၣ်နီၤ ပျၢ်လီၤလံနီၤ တထံၣ်ညါတၢ်ဘျ့လီၤသးဒီးဖိၣ်ဃဲကျီန့ၣ်နီၤ တဘျ့ဒီးတဘျ့ တဘျ့ဒီးတဘျ့နီၤ, ပှၤတဘျ့အိၣ်တကၠိ ဖိယဲနီၤ, အိၣ်တကၠိဖိဒီးဒ်သိးလၢတဲကစီၤပၤကျီနီၤ ပှၤနီၤ ဖိၣ်ဃဲခွဲးဒီးခွဲး ခွဲးဒီးခွဲး ပှၤ တဖၠၣ်ဖိဒီးတၢ်လီၤညီ တၢ်ရ့လီၤညီပၢၢ်နီၤ, တၢ်ရ့လီၤညီပၢၢ်နီၤ ပှၤနီၤ အိၣ်တကၠိဖိဒီးတၢ်သံနီၤ, ပှၤနီၤ ကစီၤပၤနီၤ အ့ဟ့ဒီးမ့ၢ်ဝဲလဲၣ်နီၤ ယကျီတဒုဒီး ဘျၢၣ်ဂ့ၤဘျၢၣ်ဝါဒီး ဘျၢၣ်ညီတဲဖိၣ်ဃဲ ထိၣ်ဒံၣ်အကျီတဒုမးနီၤ ဘျၢၣ်တနၢၤဘၣ်ဒ်ဒီး ပှၤနီၤ တထံၣ်ညါဒီး မၤသ့မၤတဘၣ်ဘၣ်နီၤ, ပှၤနီၤ ကစီၤပၤဒီးနီၤ ဒ်သိးလၢအတၢ်အၢၣ်လီၤ တၢ်အၢၣ်လီၤတၢ်အီလီၤအိၣ်အသိးဒီးနီၤ အဝဲအၢၣ်လီၤဝဲဒၣ်ဖိၣ်ဃဲယါန့ၣ် ကဘၣ်မၤဝဲဒၣ်ယါနီၤ ကဲ အဒုးတဲဝဲဖိဒိၣ်ဖိၣ်ဃဲ မ့ၢ်ဘၣ်ဃးလၢခူလၢဝ့ၢ်တဖျၢၣ်န့ၣ် ခဲမုၢ်ဆ့ၣ်န့ၣ်နီၤ တဲဝဲ သးဒီးနီၤ သးကစံၣ်လီၤက့ၤလီၤနီၤ, သးဒီးသးမါန့ၣ် သးကစံၣ်လီၤက့ၤလီၤနီၤ, ဘၣ်ဃးလၢနီၤ ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ဒ်သိးလၢနီၤ ဖါတံၢ်နီၤ ကဟ့ၣ်လီၤနၤခဲလၢာ်လီၤ, ဘၣ်ဃးလၢဖါတံၢ်ပျဲၢ်သ့ၣ်တဖၣ်ဒီးခူဒီးဝ့ၢ်န့ၣ် ပှၤနီၤ တထံၣ်ညါန့ၣ်နီၤ ပှၤနီၤ ဖိၣ်ဃဲနီၤ သူၣ်ခုသးခုနီၤ, ဖိၣ်ဃဲသူၣ်ခုသးခုဒီး အဝဲဟးက့ၤဝဲဒၣ်နီၤ, အဝဲဟးက့ၤဟးက့ၤဒီးတုၤဝဲဒၣ်လၢအဖံအိၣ်န့ၣ်နီၤ တဲဝဲဖံဧၢ, အအံၤဒုးခဲမုၢ်ဆ့ၣ်ဒီး တဲဝဲ ပကဘၣ်က့ၤအိၣ်ကဒါက့ၤလၢ စီၤပၤအခူအဝ့ၢ်လီၤ, ဒီးက့ၤအိၣ်ဘူးဝဲလဲၣ်ဖံတဲအီၤ, အါ က့ၤအိၣ်ဘူးဝဲ, တၢ်ကစီၤပၤန့ၣ် အပြၢလိာ်သးဒီးယၤနီၤ, ခါကန့ၣ်ဒီးအဝဲစိာ်ယၤခံဝီဒဲးလံနီၤ, ဘၣ်ဃးလၢအခူအဝ့ၢ်မ့ၢ်ဂ့ၤနီၤ, အပျဲၢ်ဖိဘီၣ်ဖိမ့ၢ်ဂ့ၤနီၤ အဝဲကဟ့ၣ်လီၤက့ၤယၤလီၤတဲဝဲ, အလီၤတံၢ်ယၤနီၤ ဖံတဲအီၤ အလီၤတံၢ်ဝဲဒီးနီၤ တထံၣ်ညါနီၤ အဝဲက့ၤတဲလၢအခွါမုၣ်နၤန့ၣ် ပှၤခွါမုၣ်နီၤ ခဲမုၢ်ဆ့ၣ်ဒီး တဲဝဲ ပတဘၣ်အိၣ်လၢ ဒဲဃးဃးဖျၢၣ်ပူၤလၢၤဘၣ်, တဲဝဲ နၢ်ဒီးယၤဒီးနီၤ ပကဘၣ်ကဲထီၣ်က့ၤလၢကၠီၤလိၣ်လၢကၠီၤပၤလီၤနီၤ, ဘၣ်ဃးလၢကၠီၤပၤအခူအဝ့ၢ်တဖျၢၣ်န့ၣ်နီၤ ပကဘၣ်က့ၤပၢကဒါက့ၤလီၤ, မ့ၢ်ယၤနီၤ အလီၤတံၢ်လံနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဖံလံၤခံဂၤသၢဂၤနီၤ ဘိၣ်ထီၣ်ဝဲဒၣ်ဒီးတၢ်ဘိၣ်တၢ်စၢၤဒီး ပလဲၤဝဲဒၣ်လၢကၠီၤပၤခူဝ့ၢ်န့ၣ်နီၤ, လဲၤဝဲတုၤတထံၣ်ညါန့ၣ်နီၤ ပှၤကၠီၤပၤဒုးနီၤ ကစံၣ်လီၤက့ၤလၢအလီၢ်ကျဲလီၤနီၤ မၢလီၤပိာ်ထွဲဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ, မ့ၢ်ဘၣ်ဃးလၢ တဲဝဲခူဝ့ၢ်တဖျၢၣ်အံၤနီၤ, အအံၤဒုးတဲဝဲသးဒုးနီၤ သးကစံၣ်လီၤလီၤ, တဲဝဲသးတပၢလၢၤဘၣ်နီၤ, သးကလဲၤအိၣ်က့ၤလၢတၢ်လီၢ်လၢအဃၣ်ဃၢၤတတီၤလီၤနီၤ. ဖဲန့ၣ်ဆၢကတီၢ်ဒီး ကၠီၤပၤဒီးဖိဒီးမါန့ၣ် ပစံၣ်လီၤက့ၤဝဲဒၣ်လၢနတဲဝ့ၢ်တဖျၢၣ်န့ၣ်နီၤ, မ့မ့ၢ်လၢအပျဲၢ်ဖိဘီၣ်ဖိန့ၣ် အိၣ်တ့ၢ်က့ၤဝဲဒၣ် ဒီးနတဲဖိၣ်ဃဲထိၣ်ဒံၣ်ဖဲန့ၣ်နီၤ, ဖိၣ်ဃဲထိၣ်ဒံၣ်န့ၣ်ဒီး ပၢက့ၤဝဲဒၣ်နတဲ ခူဝ့ၢ်ဖဲန့ၣ်နီၤ, ပၢက့ၤဝဲဒၣ်ဖဲန့ၣ်နီၤ နတဲထီၣ်ဘးညါလၢ နတဲဒီဒီလါယဲနီၤ, ထီၣ်ဘးလၢဒီဒီလါဒီးပှၤနီၤ မ့မ့ၢ်ဒ်သိးလၢနတဲ အခွါမုၣ်တဂၤဟီန့ၣ်နီၤ တၢ်ဒုးနီၤ မၤတသ့မၤတဘၣ်ဘၣ် တၢ်ဒုး ပကဘၣ်တ့ဃုာ် ပကဘၣ်ဖျီဃုာ်သးလီၤနီၤ. ပှၤအိၣ်ဝဲဒၣ်ဖဲန့ၣ်နီၤ ဆဲးလံဆဲးလဲၢ်ဒီးမၤဝဲဒၣ်မူနီၤနီၤ, တထံၣ်ညါဒီးဟးတဲဘၣ်ဒီးဒူဖိတဝီဖိနီၤ, ပှၤဒူဖိတဝီဖိလၢနီၤ တဲဆူးတဲဆါလၢညါသ့ၣ်တဖၣ်ဒီး ပှၤထံၣ်က့ၤဝဲဒၣ်လၢ ဖိၣ်ဃဲထိၣ်ဒံၣ်နီၤ အိၣ်ထီၣ်က့ၤဒီးခူဒီးဝ့ၢ်ယါနီၤ, ပှၤဒီးမဲာ်သးကီသးဒီးယဲနီၤ, မ့မ့ၢ်လၢနတဲဖိၣ်ဃဲထိၣ်ဒံၣ်နီၤ တပာ်ဒ့ၣ်ပာ်ကမၣ်သုသ့ၣ်နီတမံၤဘၣ်နီၤ. ပှၤတထံၣ်ညါအီၤန့ၣ် မုၢ်နံၤမုၢ်သီတဘၣ်လံနီၤ, မုၢ်နံၤမုၢ်သီဘၣ်တထံၣ်ညါန့ၣ်နီၤ ပှၤနီၤ ပှၤတ့ဃုာ်ဝဲနတဲဖိၣ်ဃဲထိၣ်ဒံၣ်ဒီးနတဲဒၣ်မါန့ၣ်နီၤ, ပှၤတ့ဃုာ်ဖျီဃုာ်ဝဲဒၣ်ဝံၤတထံၣ်ညါန့ၣ်ဒီး ပှၤအီၣ်တကိး ပှၤအီၣ်တကိးဝဲဒၣ်ဖဲန့ၣ်နီၤ, ပှၤအီၣ်တကိးဝဲဒၣ်ဖဲန့ၣ်ဝံၤလၢာ်တထံၣ်ညါဝဲပှၤက့ၤဝဲနတဲတဂၤလၢဒၢးတဂၤလၢလီၢ်န့ၣ်နီၤ, မ့မ့ၢ်လၢနတဲဖိၣ်ဃဲထိၣ်ဒံၣ်အီၤန့ၣ် အိၣ်က့ၤဝဲဒၣ်ဒီးအမါလၢအသူအပူၤဒီးအဖံဖဲန့ၣ်နီၤ, ဒီးကစီၤပၤပျဲၢ်ဖိဘီၣ်ဖိန့ၣ်နီၤ, ဖိၣ်ဃဲထိၣ်ဒံၣ်န့ၣ် ကဲထီၣ်က့ၤဝဲဒၣ်လၢစီၤပၤန့ၣ်, ကဲထီၣ်က့ၤဝဲဒၣ်လၢစီၤပၤဖဲန့ၣ်ဆၢကတီၢ်ဒီး ပှၤနီၤ ဒူဖိသဝီဖိန့ၣ် ဘၣ်သူၣ်ဘၣ်သးဂ့ၤမးနီၤ, ဝဲပၢဒၣ်ဝဲပြးဒၣ်န့ၣ်ဒီး ပှၤနီၤ ဝဲအဲၣ်ဝဲဒူဖိသဝီဖိဒုဂ့ၤမးနီၤ, တၢ်လၢအပူၤကွံာ်န့ၣ်နီၤ အကစၢ်ဒုနီၤ ကဲဝဲဒီးပှၤနီၢ်ဖှီၣ်ပှၤနီၢ်ယာ်ဒီး ကဲဝဲဒၣ်ဖိၣ်ဃဲယ့ၣ်လီၤနီၤ, အခိၣ်ဃိန့ၣ် ဝဲထီၣ်က့ၤဒ်သိးလၢစီၤပၤန့ၣ်နီၤ, ဝဲမ့ၢ်ပှၤတၢ်လၢနီၤ သူၣ်ဂ့ၤသးဝါဒီးအမါန့ၣ်နီၤ ကဲဝဲဒၣ်လၢပှၤသူပှၤပူၤဒီး တထံၣ်ညါနီၤ ဒ်သိးလၢနတဲဖိၣ်ဃဲထိၣ်ဒံၣ်န့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်နီၤ, အိၣ်ဘၣ်က့ၤဝဲဒၣ်လၢနတဲလၢအမုာ်လၢအခုၣ်နီၤ ဒီးဖံခံဂၤန့ၣ်ဒီး အိၣ်ဘၣ်က့ၤဝဲဒၣ်ဒီးလၢအဘီၣ်လၢအညီန့ၣ်နီၤ, ခီဖျိလၢအမါနီၤ အမါလၢအသူအပူၤတၢ်န့ၣ်နီၤ အတၢ်မၤစၢၤဒီးအတၢ်ထီၣ်ဒိၣ်အီၤန့ၣ်နီၤ တထံၣ်ညါနီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, အီၣ်ဘၣ်က့ၤဝဲဒၣ်လၢအဝံၣ်လၢအဘဲနီၤ, အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ် ဒီးအိၣ်ဃူအိၣ်ဖိးက့ၤဝဲဒၣ်ဒီး နတဲအိၣ်ထီၣ်က့ၤဝဲဒၣ်ဒီး အဒံၣ်ဒီးအဖိဒီးနတဲ ဖိၣ်ဃဲထိၣ်ဒံၣ်နီၤ အဲၣ်ဘၣ်အမါလၢနတဲ တၢ်သူတၢ်ပူၤဒီး အဂ့ၢ်အကျိၤနီၤ ကတၢၢ်ဖဲလီၤနီၤ, တမူတကိးမုၢ်ဂၤဖးတံၢ် ဖံဖံဖုဖုကိးဒံနီၢ်ဂၤဒဲးနီၤ, လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ ကိးဒံနီၢ်ဂၤဒဲး မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ.